ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်ဖံဖုသ့ၣ်တဖၣ်ကိးဒ်နီၢ်ဒဲးနီၤ. တနံၤညါန့ၣ် စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢ ကစီၤပၤဝံနါ ကစီၤပၤဝံနါဒီးကၠီဖီၣ်ဃဲလီၤ တဲဝဲဒၣ်. အဃိန့ၣ်ဒုးဒီးတၢ်လၢပျၢၤတယုၢ်ဒုးကမၤသးဒ်လဲၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ တဲဝဲ လၢကစီၤပၤဝ့ၢ်တဝ့ၢ်န့ၣ်အပူၤန့ၣ် တဲဝဲဒၣ် ကစီၤပၤတဝ့ၢ်န့ၣ်ဒုး တမ့ၢ်ဝဲဒၣ်လၢကစီၤပၤဝ့ၢ်ဖိဝ့ၢ်ကဲဘၣ်, ဝ့ၢ်ဖးဒိၣ် တဲဝဲဒၣ်. ဝ့ၢ်တဝ့ၢ်န့ၣ်ဒုး တမ့ၢ်ဝ့ၢ်ဖိဝ့ၢ်ကဲဘၣ်, ဝ့ၢ်ဖးဒိၣ်န့ၣ်တကးဒံးဘၣ်န့ၣ် တဲဝဲဒၣ် ဝ့ၢ်နွံဝ့ၢ်န့ၣ် ကစီၤပၤနွံဝ့ၢ်န့ၣ် တဲဝဲဒၣ် ဝ့ၢ်နွံဝ့ၢ်န့ၣ် ဆဲးဖှိၣ်လိာ်သး တဲဝဲ တဝ့ၢ်ဒီးတဝ့ၢ် တဝ့ၢ်ဒီးတဝ့ၢ်န့ၣ် အိၣ်ဘူးလိာ်သးလီၤ တဲဝဲ တၢ်နွံဝ့ၢ်န့ၣ် တကၠီစုယံၤလိာ်သးဒိၣ်ဒိၣ်ဘၣ်နၤ. မ့ၢ်ဘၣ်တဲတီတီန့ၣ် အိၣ်ဝဲဒၣ်တဝ့ၢ်ဒီးတဝ့ၢ်န့ၣ်န့ၣ် နမ့ၢ်ဘၣ်လဲၤလၢခီၣ်န့ၣ် တဲဝဲ မ့ၢ်ဘၣ်တဲန့ၣ် တနံၤခံနံၤန့ၣ် တုၤလၢကစီၤပၤအသီတဝ့ၢ်လီၤ. ဒီးနမ့ၢ်လဲၤဒီးတနံၤခံနံၤကျဲန့ၣ် တုၤဒီးလၢအသီတဝ့ၢ်လီၤ တဲဝဲ. အိၣ်ဝဲဒၣ်ကစီၤပၤအိၣ်ဝဲဒၣ်နွံဝ့ၢ်န့ၣ် ဖဲန့ၣ်ဘျီန့ၣ် တဲဝဲဒၣ်လၢကစီၤပၤအကျါတဂၤန့ၣ် အဝဲဒၣ်န့ၣ်ဒုးမ့ၢ်ဘၣ်ဃးလၢကစီၤပၤနွံဂၤအကျါန့ၣ် မ့ၢ်ပှၤလၢအညါပှၢ်ကတၢၢ်, ဒီးမ့ၢ်ပှၤတဂၤလၢသူၣ်ပှၢ်သးပှၢ်ဒိၣ်ကတၢၢ်လီၤ. ဒီးအဝဲပၢဝဲဒၣ်လၢကစီၤပၤအကျါန့ၣ် မ့ၢ်ပှၤလၢအပၢဒၣ်ယ့ဒိၣ်ကတၢၢ်စ့ၢ်ကီးလီၤနီၤ. ဒီးဖဲန့ၣ်န့ၣ် တဲဝဲဒၣ် ကစီၤပၤတဂၤအံၤန့ၣ် အဝဲဒၣ်န့ၣ်န့ၣ် လၢအနီၢ်ဆံးခါန့ၣ် တဲဝဲဒၣ် အမိၢ်ဒီးအပၢ်သ့ၣ်တဖၣ်န့ၣ်န့ၣ် မ့ၢ်ပှၤဟဲလီၤစၢၤဝဲဒၣ်လၢပှၤဝံပှၤနါ တဲဝဲဒၣ်. ကစီၤပၤတဂၤအံၤအီၤ လၢအမိၢ်အပၢ်လၢညါကိၤန့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢဝံနါဒိၣ်မး, ဒီးပှၤပျံၤဘၣ်အဝဲသ့ၣ်န့ၣ် ဒီဒူၣ်ဒီထၢလီၤနီၤ. ဒီးလၢလီၢ်ခံန့ၣ် ကစီၤပၤတဂၤအံၤန့ၣ် ပှၤတုၤမ့ၢ်လၢအမိၢ်အပၢ်ရဲၣ်န့ၣ် တအိၣ်လၢၤဘၣ်ဘျီန့ၣ် တဲဝဲဒၣ် တၢ်လီၤစၢၤလီၤသွဲၣ်န့ၣ် တဲဝဲဒၣ် ဟဲက့ၤလီၤကဒါဝဲဒၣ်ဘၣ်ဝဲဒၣ်လၢအကစၢ်နၤ. လီၤဘၣ်လၢအကဲအကစၢ်ဘျီန့ၣ် စးထီၣ်မ့ၢ်လၢအဝဲအမိၢ်အပၢ်ဒ်သိးတၢ်ဝံတၢ်နါတၢ်တဂ့ၤတၢ်တဘၣ်သ့ၣ်တဖၣ်န့ၣ် လီၤဒီးကဒါလၢအလိၤဘျီန့ၣ် အဝဲစးထီၣ်ထီၣ်ဘၣ်က့ၤကစီၤပၤလီၤ တဲဝဲဒၣ်ဖဲန့ၣ်. ဒီးတုၤမ့ၢ်လၢအက့ၤထီၣ်ဘၣ်က့ၤကစီၤပၤဘျီန့ၣ်နီၤ, ပှၤအဝဲဒၣ်န့ၣ်ဒုး အထံဖိကီၢ်ဖိတဝ့ၢ်န့ၣ်ဒုးန့ၣ် ပှၤတဲဝဲဒၣ်တနံၤဘၣ်တနံၤန့ၣ် ပှၤမ့ၢ်လဲၤဝဲဒၣ်လၢကစီၤပၤနူၢ်ပူၤစီၤပူၤ ကစီၤပၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး အါတက့ၢ်လၢပှၤလီၤမၢ်ဝ့ၢ်လီၤ တဲဝဲ. ဒီးပှၤလီၤမၢ်ဝ့ၢ်တဂၤတဂၤ, ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တနံၤဘၣ်တနံၤန့ၣ် လီၤမၢ်ဝ့ၢ်တဂၤတဂၤဘျီန့ၣ် တဲဝဲဒၣ် ဘၣ်ဃးဒီးကစီၤပၤတဂၤန့ၣ်နာ်က့န့ၣ် အိၣ်စ့ၢ်ကီးဒီးအဖိမုၣ်ဒီးအဖိခွါလီၤ တဲဝဲ. အိၣ်ဒီးအဖိမုၣ်ဒီးအဖိခွါန့ၣ် တဲဝဲဒၣ် အဝဲန့ၣ် ဘၣ်ဃးလၢအဖိမုၣ်အဖိခွါသ့ၣ်တဖၣ်န့ၣ် တသ့ၣ်ညါဝဲဒၣ်လၢအပၢ်န့ၣ်ကဲပှၤဝံပှၤနါဘၣ်. ဒီးဘၣ်ဃးလၢကစၢ်စီၤပၤတဂၤန့ၣ် မ့ၢ်အီၣ်ဝဲဒၣ်ပှၤကညီသ့ၣ်တဖၣ်န့ၣ် တဲဝဲဒၣ် အီၣ်ခူသူၣ်အီၣ်ခူလ့ၣ်ဝဲလီၤနၤ. လၢအဖိအလံၤတထံၣ်ဘၣ်အလီၢ်, လၢအဖိအလံၤတသ့ၣ်ညါဘၣ်အလီၢ်, ဒီးလၢအပျဲၢ်ဖိပျဲၢ်လံၤတသ့ၣ်ညါဘၣ်အလီၢ်န့ၣ် တဲဝဲဒၣ် ကစီၤပၤတဂၤန့ၣ် ကျဲၤခူသူၣ်ဝဲဒၣ်ပှၤကညီမးမးလီၤ. အီၣ်ဝဲဒၣ်န့ၣ် တဂၤဝံၤတဂၤ တဂၤဝံၤတဂၤမးမးလီၤနီၤ. ဒီးလၢလီၢ်ခံဘျီန့ၣ် ကစီၤပၤတဂၤန့ၣ် အထံဖိကီၢ်ဖိန့ၣ် ဘၣ်တဲတီတီန့ၣ် ဒီဒူၣ်ဒီထၢနာ်က့ လီၤမၢ်တနံၤတဂၤ တနံၤတဂၤလီၤ အသီ 10 ဒီးပှၤဂၤ 10, အသီ 100 ဒီးပှၤကညီ 100 လီၤမၢ်လီၤနၤ. အနံၣ်ယံာ်လါယံာ် 6 နံၣ် 7 နံၣ်ဘျီန့ၣ် ပှၤကညီသ့ၣ်တဖၣ်န့ၣ် လီၤမၢ်ရုၢ်ရုၢ်ဘျီန့ၣ် တဲဝဲဒၣ်လၢအကျါန့ၣ် တဲဝဲဒၣ် အဖိခွါတဂၤယံၤနၤ ကစီၤပၤတဂၤအံၤ အဖိခွါတဂၤန့ၣ်ဒုး ဒွးဝဲအပၢ်အပှၢ်ဖိထံဖိကီၢ်ဖိတရၢၢ်ဒုးန့ၣ် ပှၤလီၤမၢ်ညါရုၢ်ရုၢ် တနံၤဘၣ်တနံၤန့ၣ် ပှၤမ့ၢ်သီနါသီမ့ၢ်ဟဲထီၣ်ဘၣ်လၢအပၢ်နူၢ်ပူၤစီၤပူၤ မ့ၢ်ဟဲကဲထီၣ်ဘၣ်သုးဖိသံၣ်ဖိန့ၣ် လီၤမၢ်ကွံာ်မးမးအဃိန့ၣ် လဲၤက့ၤဖဲလဲၣ်နၤ. ကစီၤပၤတဂၤန့ၣ် အဖိခွါန့ၣ် ဘၣ်တနံၤန့ၣ် ဆိကမိၣ်ထီၣ်နၤ တၢ်သံကွၢ်ပၢ် တဲဝဲဒၣ် တၢ်ကွၢ်ထီၣ်အပၢ်မဲာ်န့ၣ် တဲဝဲဒၣ်ဒ်နၤ ပၢ်ဧၢ, ဒီးမ့ၢ်နထံဖိကီၢ်ဖိနသုးမုၢ်သံၣ်ဘိတရၢၢ်ဒီးလၢညါဒီး အိၣ်မးဒီဒူၣ်ဒီထၢဒီး ယကွၢ်လီၤဖဲ နနူၢ်ပူၤစီၤပူၤတၢ်ပၢတၢ်ပြးဖဲန့ၣ် တၢ်ပျီဖဲန့ၣ်အပူၤန့ၣ် နပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်ညါဒီဒူၣ်ဒီထၢဒီး တဘျီညါမ့ၢ်လီၤစှၤကွ့ၢ်ကွ့ၢ်လဲၤက့ၤဖဲလဲၣ်နၤ. တုၤမ့ၢ်လၢကစီၤပၤတဂၤအံၤန့ၣ် အဖိခွါတဂၤသံကွၢ်ဝဲဒၣ်ဝံၤဘျီန့ၣ် ပှၤအဝဲန့ၣ်ဒုးပာ်မဲာ်တဘၣ်လၢၤဘၣ်နၤ တဲဝဲ. ပာ်မဲာ်တဘၣ်လၢၤဘၣ်န့ၣ် တၢ်စံးဆၢအဖိခွါဒ်နၤ တဲဝဲဒၣ် ဖိခွါ, နဘၣ်ဟးသံကွၢ်တၢ်ယၤတဂ့ၤ. နဟးသံကွၢ်ယၤန့ၣ်တဂ့ၤနီတစဲးလၢနဂီၢ်ဘၣ် တဲဝဲ. တကးဒံးဘၣ်န့ၣ် ပှၤဒီးပှၤဟဲဒီးပှၤလီၤမၢ်ဒီး ပှၤကဲနပၢ်ပျဲၢ်ဖိပျဲၢ်လံၤတမုာ်လၢၤဘၣ်ရၢၢ်န့ၣ်ဒီး ကက့ၤဝဲလၢအဟံၣ်ကက့ၤလၢအဃီဒီး ကလီၤမၢ်ဝဲယၤန့ၣ်အသးနၤ. ဘၣ်ဃးဝဲဒၣ်လၢအဖိခွါန့ၣ် ကွၢ်ထီၣ်ပၢ်မဲာ်န့ၣ် တဲဝဲပၢ်တမ့ၢ်ယၤန့ၣ်ဘၣ်နၤ, ပှၤဒူၣ်န့ၣ်လၢအဟံၣ်လၢအဃီနာ်က့န့ၣ် ပှၤကတၢၢ်ထီၣ်လံ တဲဝဲဒၣ်ခဲခဲန့ၣ် လၢထံဖိကီၢ်ဖိအမိၢ်အပၢ်နာ်က့န့ၣ် တၢ်သံကွၢ်က့ၤအဖိအလံၤလၢယအိၣ်နၤ တဲဝဲဒၣ် ယလဲၤလီၤဟးလၢ ခူပူၤဝ့ၢ်ပူၤ နခူနဝ့ၢ်လၢ ဒူၣ်သဝီသ့ၣ်တဖၣ်အပူၤန့ၣ် ဘၣ်ဃးလၢပှၤမိၢ်ပှၤပၢ်ပှၤဖိပှၤလံၤအမိၢ်အပၢ်ဒၣ်န့ၣ် သံကွၢ်က့ၤလၢယၤ တဲဝဲ ဒီးမ့ၢ်သးဖိခွါတဂၤလဲၤကဲဝဲဒၣ်ကစီၤပၤအပျဲၢ်ဒီး လဲၤတလီၤမၢ် လဲၤတလီၤမၢ် တပၢထီၣ်လၢၤဘၣ် တနီၤနီၤန့ၣ် ယဲၢ်နံၣ်ဃုနံၣ်နွံနံၣ်လံ တဟဲက့ၤဟးလၢဟံၣ်လၢဃီလၢၤဘၣ်. ဒီးအဖိအမါန့ၣ် တနီၤနီၤဒီးအဖိအလံၤအဖိအမါအမိၢ်အပၢ်အပုၢ်ဝဲၢ်န့ၣ် အဲၣ်ဒိးထံၣ်ဘၣ်ဃီ အဃိန့ၣ်န့ၣ် နဲနကဲလၢကစီၤပၤဖိခွါတဂၤအသိးန့ၣ်န့ၣ် နက့ၤဃုသ့ၣ်ညါဒီး နက့ၤဃုကွၢ်ကွၢ်ထံၣ်နၤ, မ့ၢ်အိၣ်ဒီး မ့ၢ်ဟဲက့ၤဟးဂီၤလၢအဖိအလံၤ အမိၢ်အပၢ်အပုၢ်ဝဲၢ်အိၣ်နၤဧၢ, အမိၢ်အပၢ်အပုၢ်ဝဲၢ်သ့ၣ်တဖၣ်နာ်က့ဒီး သ့ၣ်နီၣ်ဘၣ်ဝဲအဝဲသ့ၣ်လီၤနၤ. ဒီးတုၤမ့ၢ်လၢတဲဝဲကစီၤပၤဖိခွါန့ၣ် တၢ်ကွၢ်ထီၣ်ပၢ်မဲာ်တၢ်တဲယါဘျီန့ၣ် အပၢ်န့ၣ် တၢ်ကွၢ်လီၤအဖိခွါတဂၤန့ၣ် မ့ၢ်တဲဝဲဒၣ်ဒ်န့ၣ် တဘၣ်ဃးနၤဘၣ်တဲဝဲ, ဘၣ်ဃးလၢယတၢ်ပၢတၢ်ပြးန့ၣ် ယတၢ်ပၢတၢ်ပြးလီၤ. နတကဲကစီၤပၤဘၣ်, နကဲလၢယဖိလီၤအဃိန့ၣ် တဘၣ်ဃးနၤဘၣ်, နတလိၣ်ဘၣ်သံကွၢ်တဂ့ၤ တဲဝဲ. အါ စးထီၣ်ဖဲန့ၣ် ကစီၤပၤဖိခွါန့ၣ်ဒုး တသံကွၢ်ပၢ်လၢၤဘၣ်, စးထီၣ်ဖဲန့ၣ်ဘျီန့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် ကစီၤပၤဖိခွါတဂၤန့ၣ် ပှၤ ဘၣ်ဃးလၢအဒ့မုၣ်အိၣ်တဂၤတဲဝဲ, ဒီးပၢ်ဒီးမိၢ်နာ်က့န့ၣ် အိၣ်တဘျုးဂၤနၤ. ဖဲန့ၣ်ဘျီန့ၣ် တၢ်ကွၢ်ထီၣ်မိၢ်ကျါန့ၣ် မ့ၢ်တဲဝဲဒၣ်ဒ်နၤ ကစီၤပၤဖိခွါန့ၣ် ပှၤ သုအံၤဒုး ယအိၣ်ဒီးလၢသု ဒီးလၢနူၢ်ပူၤစီၤပူၤဘျဲထီၣ်ယံာ်လံနၤ အဃိန့ၣ်ဒုးဒီး ယဖိသၣ်ခွါထီၣ်ဂီၤလံ အဃိန့ၣ်ဒုး ယအဲၣ်ဒိးဟးလိာ်ကွဲနၤ, ယကဘၣ်ဟးလီၤလၢ ခူပူၤဝ့ၢ်ပူၤလၢ သဝီသ့ၣ်တဖၣ်ကစၢၢ်ခံကလိကျါ လၢယပၢ်တၢ်လီၢ်တၢ်ကျဲ လၢကစၢၢ်ခံကလိကျါသ့ၣ်တဖၣ်တၢ်လီၢ်တၢ်ကျဲတဘဲနၤ, ကဟးလိာ်ကွဲတပျၢ်နၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် တဲဝဲဒၣ်တုၤမ့ၢ်လၢကစီၤပၤဖိခွါတဂၤအံၤ တၢ်တဲထီၣ်တၢ်ကါန့ၣ်ဝံၤလီၢ်ခံန့ၣ် အပၢ်န့ၣ် တၢ်တဲအီၤဖိခွါဧၢ နမ့ၢ်အဲၣ်ဒိးဟးန့ၣ်ဟးအီၤနၤ, အိၣ်လၢခူပူၤဝ့ၢ်ပူၤ အိၣ်လၢနပၢ်သိးကျါမၢတမၢလၢၤဘၣ်န့ၣ် ကွၢ်လၢနအဲၣ်ဒိးလဲၤ နအဲၣ်ဒိးဟးန့ၣ်လဲၤဝဲ, ပှၤ နစိာ်ပ့ၤပိာ်နဘှံးဘှါအီထီရၤမးနၤဒိၣ်နၤတဂၤအံၤန့ၣ် လဲၤဟီလဲၤကွ့ၢ်. ဖဲလီၤန့ၣ် တဲဝဲဒၣ်ကစီၤပၤဖိခွါန့ၣ် ကၢထီၣ်ခံန့ၣ်ဖျိးလီၤတဲဝဲ, ဖျိးနာ်က့န့ၣ် တဟးကွဲဝဲဒၣ်ဒီးအပၢ်ပျဲၢ်ဖိနီတဂၤဘၣ်နၤ, ကစီၤပၤဖိခွါဒၣ်လဲာ်တဂၤန့ၣ် ကၢထီၣ်ခံန့ၣ်ဖျိးဒၣ်ဝဲလၢအကစၢ်ကျီတဂၤလီၤ ဒိးထီၣ်ဒီးကသ့ၣ်တဒုတဲဝဲဒၣ်, ဒီးဒီတဘ့ၣ်ဒီးဃဲတဘ့ၣ်ဒီးချံၣ်တခိၣ်န့ၣ်လဲၤလီၤနၤ. တုၤမ့ၢ်လၢအဝဲဟးဝံၤလီၢ်ခံဘျီန့ၣ် တဲဝဲဒၣ်ကစီၤပၤဘၣ်ဃးလၢအပၢ်ဝံနါဝဲန့ၣ် ကစီၤပၤဝံနါဝဲန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဒုးသူၣ်ကတၢသးကတၢ သူၣ်ကိၢ်လိာ်သးကိၢ်လိာ်ထီၣ်လံနၤ. တဘျီညါန့ၣ်ဒုး ပှၤမၢလီၤပှၤဖိပှၤလံၤ ပှၤကွဲးက့ၤလဲၤဆူကစီၤပၤအိၣ်န့ၣ် လၢပှၤကဟဲက့ၤဆှၢန့ၢ်က့ၤအဝဲသ့ၣ်အဖိအလံၤဖိမါသ့ၣ်တဖၣ်န့ၣ်လီၤနၤ. တဟဲက့ၤတပၢၢ်ထီၣ်ဒီး လ့လဲၢ်ထီၣ်ဒီးလဲၤတုၤနာ်က့လၢကစီၤပၤအိၣ်ဒီးကစီၤပၤတခဲ အဃိန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် တဲဝဲဒၣ် ပှၤမိၢ်ပှၤပၢ်သ့ၣ်တဖၣ်န့ၣ်ဒုး ဒုးပာ်ဖှိၣ်ထီၣ်သးလံ တဘျီညါန့ၣ် ဒုးပာ်ဖှိၣ်ထီၣ်သးတဂၤတဂၤ သဝီတဖျၢၣ်တဘးတဖျၢၣ်ဒီးကစီၤပၤဝ့ၢ်ဖးဒိၣ်ဒီဝ့ၢ်ပူၤန့ၣ် ပှၤကတၢၢ်ထီၣ်လံနၤ. ပှၤဖိပှၤလံၤရၢၢ်န့ၣ်လဲၤက့ၤဖဲလဲၣ်, ပှၤဖိပှၤလံၤရၢၢ်န့ၣ် လီၤမၢ်ကွ့ၢ်ကွ့ၢ်န့ၣ်လဲၤက့ၤဖဲလဲၣ်နၤ. ယံာ်ထီၣ်ယံာ်ထီၣ်ဘျီန့ၣ် တဲဝဲဒၣ်လၢအကျါန့ၣ် ပှၤနၤ တဲဝဲဒၣ် ပှၤအိၣ်တဂၤအံၤနၤ, ဖါတံၢ်အိၣ်တဂၤအံၤနၤ. ဖါတံၢ်တဂၤန့ၣ်ဒုးဘၣ်တနံၤန့ၣ် အတၢ်လဲၤဟးလၢကစီၤပၤနီပူၤ တဲဝဲဒၣ်လၢတၢ်လီၢ်ခံကပၤန့ၣ် လဲၤဟးလိာ်ကွဲဒီး တၢ်လဲၤဟးတၢ်ဘၣ်လၢ တဲဝဲအဲၣ်ဒိးထီၣ်တၢ်ဟးလီၢ်နၤ. လဲၤအဲၣ်ဒိးလၢ အဲၣ်ဒိးလီၤဂာ်လၢအဲၣ်ဒိးထီၣ်တၢ်ဟးလီၢ်ဘျီန့ၣ် အဝဲလဲၤကစူၣ်လဲၤခူသူၣ်ဝဲဒၣ်လၢကစီၤပၤနီလီၢ်ခံန့ၣ် တဲဝဲဒၣ် လဲၤကွၢ်လၢတၢ်လီၢ်ခံတကပၤန့ၣ် ပှၤတၢ်ထံၣ်ဝဲဒၣ်လၢ ပှၤဃံပှၤကွဲသ့ၣ်တဖၣ်န့ၣ် အိၣ်ညါတပူၤတပူၤတပူၤန့ၣ် တစှၤဘၣ်နၤ. ဘျီန့ၣ် ဖါတံၢ်တဂၤန့ၣ် တုၤမ့ၢ်လၢတၢ်ထံၣ်ထီၣ်ဝဲဒၣ်ပှၤဃံတပူၤတပူၤတပူၤ အိၣ်ပူၣ်ထီၣ်တပူၤတပူၤဘျီန့ၣ် ပှၤဒွးဝဲဒုး ပှၤဖိပှၤလံၤလၢအလီၤမၢ် တရၢၢ်ဒုးကဘၣ်မ့ၢ်ဝဲဒၣ်တီတီဖဲပှၤဃံထီၣ်ပူၣ်တကျါအံၤလီၤ. ဒီးပှၤခိၣ်သၣ်ဃံအဃံဒၣ်န့ၣ် အိၣ်ညါတဖျၢၣ်တဖျၢၣ်တဖျၢၣ်န့ၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲတီတီန့ၣ် ဖါတံၢ်တဂၤန့ၣ်ဒုးန့ၣ် ကၢထီၣ်ခံလၢကဟဲက့ၤဃီၤန့ၣ် တဲဝဲဒၣ် ကဟဲက့ၤဃီၤကၢထီၣ်ခံဒီး ကဟဲက့ၤဃီၤလၢကဟဲက့ၤစံၣ်ကတဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲက့ၤဃီၤဒီးတိၢ်ကီၢ်ဝဲဒၣ်ဒီး ကစၢ်စီၤပၤန့ၣ်လီၤ တဲဝဲ. ပှၤကစၢ်စီၤပၤန့ၣ်ဒုး တဖျါလၢကစၢ်စီၤပၤလၢၤဘၣ် တဲဝဲ. ပှၤမဲာ်သၣ်ချံန့ၣ် အိၣ်ညါသူတခီဂီၤတခီ တဲဝဲ အိၣ်ညါမၢယၢလၢန့ၣ် ကွၢ်ထံဝဲဒၣ်ဖါတံၢ်တဂၤဘျီန့ၣ် ဖါတံၢ်တဂၤန့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ကစၢ်စီၤပၤတဂၤန့ၣ် မဲာ်သၣ်အိၣ်ချံအိၣ်သူတခီဂီၤတခီဘျီန့ၣ် ကၠီၣ်ထံလီၤအသးလီၤ တဲဝဲဒၣ် အဝဲဒၣ်န့ၣ်န့ၣ် ပှၤကစံၣ်ဒီးကီကီ တစံၣ်ဒီးကီကီနၤ ကွၢ်ဝဲခီခီန့ၣ် လီၤဂာ်ကစၢ်စီၤပၤက့ၤ ဒီးကွၢ်ဝဲတခီခီန့ၣ် တလီၤဂာ်ကစၢ်စီၤပၤလၢၤဘၣ်နၤ လီၤဂာ်လၢပှၤအၢသံလိၣ်သံပှၤ လီၤပျံၤလီၤဖုးပှၤကတၢၢ်လီၤ. ဖဲန့ၣ်န့ၣ် ဖါတံၢ်တဂၤန့ၣ် စံၣ်တဘၣ်လၢၤဘၣ်ဘျီန့ၣ် တဲဝဲ ကစၢ်စီၤပၤတဂၤန့ၣ် ဟဲဃီၤညါလၢအအိၣ်ကၠီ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 န့ၣ် တဲဝဲဒၣ် ပှၤဝံပှၤနါဒုးနဒွးဘၣ်လီၤ တၢ်ဖီၣ်ထီၣ်ဝဲဒၣ်ပှၤန့ၣ်န့ၣ် ကိာ်ဘိန့ၣ် တၢ်ဘီးကၢ်ညါပြးန့ၣ် ဘီးကၢ်ဒၣ်ဖါတံၢ်တဂၤန့ၣ် ကိာ်ဘိန့ၣ်ပြးဘျီန့ၣ် တၢ်အီၣ်သံသိဝဲဖဲန့ၣ်လီၤနၤ. အီၣ်သံသိဝဲလၢကၠီထးခိၣ်န့ၣ် ကဲဒီးတၢ်သွံၣ်တၢ်ကၠီကလၢ်ဘျီန့ၣ် ဟဲက့ၤထီၣ်လီၤတဲဝဲ ကၢလီၤဝဲဒၣ်ဖဲပှၤဃံပှၤကွဲကျါဖဲန့ၣ် ဖီလီၤန့ၣ် ဟဲက့ၤထီၣ်ဆူအနူၢ်ပူၤစီၤပူၤ ဟဲက့ၤထီၣ်လၢအဟံၣ်ဖိဃီဖိအကျါလီၤန့ၣ် ပှၢ်အမါတၢ်ကွၢ်လီၤနၤ ဒီးတၢ်ဖုပှၢ်ဧၢ ဒီးနထးခိၣ်ဒီးကဲဒီးတၢ်သွံၣ်တၢ်ကၠီတၢ်လံနၤ နၤအံၤဒုး ပှၢ်ဖဲဘျီန့ၣ် ကစၢ်စီၤပၤန့ၣ် တၢ်ကွၢ်ဃီဝဲဒၣ်အမါမဲာ်တဲဝဲဒၣ်ဒ်နၤ ဒီးဖဲမုၢ်ကၢၢ်ဒီးယလဲၤအီၣ်တၢ်ဆံၣ်ထံတခါဒီး ပှၢ်မ့ၢ်တၢ်ဆံၣ်ထံအတၢ်ထံတၢ်နိခါဒီး ထးခိၣ်ကဲတ့ၢ်လီၤယၤလီၤနၤ တမ့ၢ်ကီးလၢတၢ်သွံၣ်တၢ်ကၠီဘၣ်တၢ်ခါအံၤန့ၣ် ဒီးအမါတဂၤန့ၣ် တပာ်သူၣ်ပာ်သးယံၤဘၣ် တဲဝဲဒၣ်. ဘၣ်ဘျီန့ၣ် ဘၣ်တနံၤန့ၣ် အမါတဂၤနာ်က့ဒုး ကွၢ်ဝဲဒၣ်အဝၤန့ၣ် လီၤဆီထီၣ်ရုၢ်ရုၢ်လီၤနၤ. ဖဲဘျီန့ၣ် လၢမုၢ်နၤခီန့ၣ် အမါတဂၤန့ၣ် ကွၢ်ကၠူၣ်ဝဲဒၣ်အဝၤမံလၢတၢ်လီၢ်တတီၤန့ၣ် လၢအခါတဖျၢၣ်န့ၣ်အပူၤန့ၣ် လဲၤကွၢ်ကၠူၣ်ဝဲဃဲဃဲဒၣ် အမါန့ၣ် ကွၢ်ကၠူၣ်ဝဲန့ၣ် ဝ့ၢ်အဝၤတဂၤအီၣ်ပှၤကညီမးနၤ. ကစီၤပၤတဂၤအီၣ်ပသ့ၣ်ပှၤကညီတဂၤဒီး တၢ်အီၣ်ဝဲညါပြီပြီပြီန့ၣ် ဖဲဘျီန့ၣ် ကစၢ်စီၤပၤတဂၤန့ၣ် အမါဒီးအဖိမုၣ်သ့ၣ်တဖၣ်န့ၣ်ဒုးန့ၣ် အိၣ်ဃိဃဲသီၣ်တဘူၣ်လၢၤဘၣ် ဖဲန့ၣ်ဆၢကတီၢ်န့ၣ် ထံၣ်ချုးဝဲလံ တဘျီညါန့ၣ်န့ၣ် ဘျီန့ၣ် တဲဝဲဒၣ်ဘၣ်တနံၤန့ၣ် ဒီးတၢ်တဲဝဲလၢတၢ်ဝံတၢ်နါန့ၣ် သ့ၣ်ညါတၢ်ဆိတၢ်မး တုၤမ့ၢ်လၢအမါတဂၤန့ၣ် ကၢထီၣ်ခံဒီးတၢ်တနံၤန့ၣ် အမါန့ၣ် ဒွးလၢကစံၣ်ဖျိးလီၤနၤ ဒီးအဖိလံၤရၢၢ်န့ၣ်န့ၣ် ကစံၣ်ဖျိးလီၤနၤ ကစံၣ်တဲဘၣ်ပှၤဒူဖိသဝီဖိသ့ၣ်မ့ၢ်ဂ့ၤ ကတဲဘၣ်ဒၣ်အဝဲကစီၤပၤပျဲၢ်ဖိပျဲၢ်လံၤရၢၢ်န့ၣ် လၢကစီၤပၤန့ၣ် အီၣ်ပှၤကညီအဃိန့ၣ်န့ၣ် ပှၢ်ဒွးလၢကစံၣ်ဖျိးနၤ ကတဲာ်ကတီၤဒီးအဖိလီၢ်ဖိကျဲ ဒီးအဖိမုၣ်ကျါန့ၣ် စံၣ်လီၤလံတဲဝဲ စံၣ်လီၤလၢကစီၤပၤနူၢ်ပူၤစီၤပူၤန့ၣ် မ့မ့ၢ်လၢတဲဝဲဒၣ် ကစီၤပၤမါန့ၣ်ဒုး လၢကစံၣ်လီၤန့ၣ် ကစၢ်စီၤပၤန့ၣ် ကဂီၤထုးအီၤဝဲန့ၣ် ကဂီၤကနၤတဲဝဲ တုၤလၢကဂီၤထုးအီၤကၠီဘျီန့ၣ် ကစၢ်စီၤပၤတၢ်သံကွၢ်နၤ နကလဲၤဘီၣ်က့ၤမုၣ်ဖဲလဲၣ်နၤ နဘျီနကျဲန့ၣ် အိၣ်ဃာ်လၢနဂီၢ်လံ ခဲခဲန့ၣ်တဲဝဲ တၢ်ဖီၣ်ထီၣ်ဝဲဒၣ်မါတဂၤန့ၣ်ဘျီန့ၣ် တၢ်အီၣ်သံသိဝဲအမါဝဲဖဲပှၤမဲာ်ညါဖဲန့ၣ်န့ၣ် အဖိမုၣ်ကျါန့ၣ်မဲာ်ညါလီၤနၤ ဖဲလီၤန့ၣ် အဖိမုၣ်ကျါဒုးန့ၣ် စံၣ်တၢၢ်လီၤလံ တဲဝဲဒၣ် စံၣ်လီၤလၢကစီၤပၤနူၢ်ပူၤစီၤပူၤလီၤန့ၣ် စံၣ်ကိးပသူညါမၤစၢၤ မၤစၢၤနၤ ဒီးဖဲန့ၣ်တကၠိၢ်ဖိဘျီန့ၣ် အပၢ်န့ၣ်တဲဝဲဒၣ် အဖိမုၣ်အိၣ်ဒံးဖဲန့ၣ်သၢဂၤန့ၣ် စံၣ်ပူၤဖျဲးချုးတဂၤလီၤနၤ မ့မ့ၢ်လၢအဖိမုၣ်အဝဲခံဂၤန့ၣ်ဒုးတဲဝဲဒၣ် ကစီၤပၤဝံနါတဂၤန့ၣ် အီၣ်ဝဲဒၣ်အဖိမုၣ်ခံဂၤန့ၣ်လီၤတဲဝဲ အီၣ်ဝဲဒၣ်မိၢ်တဂၤတကးဘၣ်န့ၣ် တဘျဲဘၣ်အီၣ်ဒီးအဖိမုၣ်ချုးခံဂၤနၤ ဒီးအဖိမုၣ်န့ၣ်စံၣ်ပူၤတဂၤလီၤ တဘျီယၤန့ၣ်န့ၣ် အဖိမုၣ်အိၣ်တဂၤလၢအစံၣ်ပူၤတဂၤဘျီန့ၣ် တဲဝဲဒၣ်တၢ်စံၣ်လီၤလၢပှၤဒူဖိသဝီဖိကျါန့ၣ် တၢ်တဲဝဲဒၣ်ဒ်နၤ ယပၢ်ကဲ ယပၢ်ကစီၤပၤန့ၣ် တဲဝဲဒၣ် တၢ်အီၣ်ပှၤကညီနၤဧၢ တဲဝဲဒၣ် တၢ်ကိးပသူပသ့န့ၣ် ဝ့ၢ်ဖဲန့ၣ်ဘျီဒီး ပှၤထံဖိကီၢ်ဖိကမျၢၢ်သ့ၣ်တဖၣ်နာ်က့ဒုး တၢ်လဲၤစံၣ်ဃီၤလၢကစီၤပၤဖိမုၣ်တဒါအိၣ်န့ၣ် ကစီၤပၤဖိမုၣ်အတဒါတဂၤန့ၣ် အအိၣ်န့ၣ် တဲဒီး ဖိဒိၣ်မုၣ်ဒီး နမၤယါလီၤ နပၢ်ဘၣ်လဲၣ်နတဲ ဘၣ်လဲၣ်နပၢ်ဘၣ်မနုၤလဲၣ်နၤ ယပၢ်အီၣ်ပှၤကညီ ယပၢ်အီၣ်ဝံၣ်ပျၢ်ဒီး ယမိၢ်ဒီးယနီၢ်ခံဂၤလံနၤ အိၣ်တ့ၢ်ယၤတဂၤလီၤ မၤစၢၤ မၤစၢၤနၤ ဖဲလီၤန့ၣ် တုၤမ့ၢ်လၢကစၢ်စီၤပၤဖိမုၣ်တဒါတဂၤန့ၣ် ကိးပသူထီၣ်ယါန့ၣ်ဘျီန့ၣ် တဲဝဲဒၣ်ပှၤထံဖိကီၢ်ဖိဒီတဝ့ၢ်ပှၤ ကစၢ်စီၤပၤတဂၤန့ၣ် အပျဲၢ်ဖိပျဲၢ်လံၤနၤဒုး ကၠီထံထီၣ်သးလံနၤ ထုးထီၣ်ဃဲထုးထီၣ်ဘီထုးထီၣ်နးန့ၣ် ဝါထီၣ်ထူ ဝါထီၣ်ဝဲဒၣ်ဆူ ကစၢ်စီၤပၤနူၢ်ပူၤစီၤပူၤလီၤနၤ တုၤမ့ၢ်လၢတၢ်လဲၤထီၣ်လၢကစီၤပၤနူၢ်ပူၤစီၤလၢနတၢ်ကွၢ်ထီၣ်ကစီၤပၤတဂၤန့ၣ်ဒုး ကစီၤပၤတဂၤဒုး တကစီၤပၤလီၤမးလဲၣ်နၤ တဘၣ်နီတမံၤမးလဲၣ်နၤ တဖျါဝံဖျါနါမးလဲၣ် တဘၣ်အၢဘၣ်သီနီတမံၤလဲၣ်နၤ ဒီးတၢ်သွံၣ်တၢ်ကၠီၤရၢၢ်ဒီးတအိၣ်လၢၤလဲၣ်နၤ နာ်က့န့ၣ် တဲဝဲဒၣ် လၢအကျါတဂၤန့ၣ် ပှၤထံဖိကီၢ်ဖိ ကစီၤပၤသုးမုၢ်သံၣ်ဘိအကျါတဂၤန့ၣ် တၢ်လဲၤဃီၤလၢတၢ်လဲၤဆှၣ်တၢ်နၤ တၢ်လဲၤဃီၤလၢ နီၢ်လီၢ်ခံန့ၣ် လၢကစီၤပၤအနူၢ်ပူၤစီၤပူၤအနီၢ်လီၢ်ခံန့ၣ် ကွၢ်ညါပှၤခိၣ်သၣ်ဃံအသံသိအအိၣ် ပှၤသံသီသီအအိၣ်တဲဝဲ ပှၤဃံပှၤကွဲသ့ၣ်တဖၣ်န့ၣ် အလၢပျၢၤလၢကစၢၤအအိၣ်တဲဝဲ ဝ့ၢ်တၢ်ဃံလဲၤလဲၤဝဲန့ၣ် ကၠီထံထီၣ်အသးလံဘျီန့ၣ် ဟဲက့ၤဃီၤစံၣ်ဃီၤဆူအသမူသကိးတဖၣ်န့ၣ်အကျါန့ၣ် တဲဝဲဒၣ် ဝ့ၢ်တံၤဖိသကိးဖိသ့ၣ်ဧၢ နလဲၤဃီၤကွၢ်လၢကစၢ်စီၤပၤနီၢ်လီၢ်ခံန့ၣ် တဲဝဲဒၣ် ပှၤခိၣ်သၣ်ဃံမ့ၢ်ဂ့ၤ ပှၤသံသီမ့ၢ်ဂ့ၤ တၢ်သွံၣ်တၢ်ကၠီၤသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢနၤ တၢ်နၢအုၣ်နၢဖုးကဖၢလၢာ်ဝဲန့ၣ်ဖဲန့ၣ်ဒုး တံၤဖိသကိးဖိသ့ၣ်ဧၢ မတနၤအီၤဒုးသုလဲၤကွၢ်စၢ်ဝဲန့ၣ်တဲဝဲ တုၤမ့ၢ်လၢပှၤလဲၤကွၢ်လီၤန့ၣ် ပှၤကၠီထံပှၤသးဒီဒူၣ်ဒီထၢဘျီန့ၣ် တဲဝဲဒၣ် ပှၤတၢ်လၢကစီၤပၤတဂၤန့ၣ် တဲဝဲဒၣ် မၤရဲၣ်မၤတၢ်သ့ၣ်တဖၣ်န့ၣ်သ့ဒိၣ်မးတဲဝဲ ပှၤဝံပှၤနါန့ၣ် တဲဝဲဒၣ်သ့ဒိၣ်မး ပှၤတဂၤန့ၣ် အဝံကစီၤပၤတဂၤန့ၣ် အဝံနါန့ၣ်သ့ဒိၣ်မး မ့ၢ်ကိးဘၣ်ပှၤကညီတထံၣ်ဃီန့ၣ် ပှၤအဲၣ်ဒိးဟဲလီၤတဲဝဲ တ တကးဒံးဘၣ်န့ၣ် ပှၤမ့ၢ်တဟဲဘၣ်န့ၣ် ပှၤအိၣ်တသ့လၢၤဘၣ်နၤ, ပှၤဘၣ်ဟဲလၢအအိၣ်လီၤနၤ. ကစီၤပၤတဂၤန့ၣ် ဒိးဝဲဒၣ်ပှၤကညီသ့ၣ်တဖၣ်န့ၣ်လၢကၢၢ်လီၤတဲဝဲ. ပှၤမ့ၢ်ဒိးပှၤညီန့ၣ် ပှၤမ့ၢ်နၢ်ဟူထီၣ်ဘၣ်ကစၢ်စီၤပၤ ပှၤမ့ၢ်ကိးထီၣ်ဘၣ်ကစၢ်စီၤပၤန့ၣ် ကစီၤပၤမ့ၢ်ကိးထီၣ်ဘၣ်ဝဲန့ၣ် အါတက့ၢ်လၢပှၤဘၣ်ဟဲလၢကစီၤပၤအိၣ်ဒီး ကစၢ်စီၤပၤန့ၣ် အီၣ်ဝဲဒၣ်ကိးမုၢ်နံၤလီၤနၤ. ဖဲလီၤကစၢ်စီၤပၤဖိမုၣ်န့ၣ် စံၣ်ထီၣ်ဆူတၢ်လီၢ်အဂၤဘျီန့ၣ် တၢ်တဲဘၣ်ထံဖိကီၢ်ဖိကမျၢၢ်န့ၣ် တဲဝဲဒၣ်မၤဘူးယပၢ်လၢၤတဂ့ၤ, တဲဝဲယပၢ်တဂၤန့ၣ် ဝံနၤ ကစီၤပၤဝံနၤန့ၣ် မၤဘူးလၢၤတဂ့ၤနၤ, ဝံသးစူၤလီၤထံဖိကီၢ်ဖိသ့ၣ်ဧၢ, လဲၤကဲလၢအပျဲၢ်အဘီၣ်လၢၤတဂ့ၤနၤ, မၤဘူးနီတဂၤလၢၤတဂ့ၤ. စးထီၣ်ဖဲထံဖိကီၢ်ဖိမ့ၢ်ကစီၤပၤတဝ့ၢ်န့ၣ်ဒုး မ့ၢ်ဘၣ်တဲတီတီန့ၣ် တဲဝဲဒၣ် အထံဖိကီၢ်ဖိသ့ၣ်တဖၣ်န့ၣ် သုးလီၢ်သုးကျဲ သုးဆူကစီၤပၤလၢအဂၤတဝ့ၢ်, မ့ၢ်ဒၣ်န့ၣ် သုးထီၣ်ဆူကစၢၢ်ခံကလိကျါ ထီၣ်လၢတၢ်လီၢ်တၢ်ကျဲဘၣ်ဃးလၢကစၢၢ်ခံကလိကျါလၢပှၤလဲၤတတုၤက့ၤတတုၤဘၣ်, ပှၤလံၣ်ထီၣ်လံၣ်လိၤကီအလီၢ်တၢ်လီၢ်တၢ်ကျဲလၢသဝီလၢကစၢၢ်ခိၣ်သ့ၣ်တဖၣ်န့ၣ်လီၤတဲဝဲ. ဒီးဖဲန့ၣ်ဘျီန့ၣ် တဲဝဲဒၣ် ကစီၤပၤဖိခွါဘၣ်ဃးလၢအဟးတဂၤနာ်က့ဒီး ပှၤနၢ်ဟူထီၣ်လၢပှၤတဲပှၤဒူဖိသဝီဖိမ့ၢ်ဂ့ၤ ပှၤထံဖိကီၢ်ဖိန့ၣ် တဲအီၤလၢနပၢ်န့ၣ် ကဲပှၤဝံပှၤနါအီၣ်ဝံပှၤထံဖိကီၢ်ဖိဘူးကလၢဒီသဝီဒီထံဒီကီၢ်လံအဃိန့ၣ်န့ၣ် မၤဘူးနပၢ်လၢၤတဂ့ၤ, နမ့ၢ်က့ၤဒုးန့ၣ်သံတၢ်ဟီဝဲန့ၣ်ဒုး ပှၤတဲဘျီန့ၣ် တဲဝဲဒၣ် ကစီၤပၤဖိခွါန့ၣ် တၢ်သံကွၢ်ဒၣ်ပှၤထံဖိကီၢ်ဖိကမျၢၢ်ဒီး ယဒ့မုၣ်သ့ၣ်တဖၣ်မးတဲဝဲ. ပှၤတဲနဒ့မုၣ်အိၣ်တ့ၢ်က့ၤ ဒ့မုၣ်တဒါတဂၤလီၤ, နမိၢ်န့ၣ်နပၢ်အီၣ်လၢာ်လံ. ဒီးနဒ့မုၣ်လၢနခါလၢခံဂၤန့ၣ် တဲဝဲဒၣ် နပၢ်အီၣ်ဝဲလၢာ်စ့ၢ်ကီးလံနၤ. အိၣ်တ့ၢ်ကလီနဒ့မုၣ်တဒါတဂၤလီၤနၤ, အဃိန့ၣ်ဒုး နကမၤဂ့ၤကလဲၣ်ဝဲဒုးန့ၣ် စးထီၣ်ဖဲလီၤန့ၣ် ကစီၤပၤဖိခွါန့ၣ်ဒီး ဒွးဒီးကဘၣ်လူၤဃုဂၤဒ့မုၣ်လီၤနၤ. ဖဲလီၤန့ၣ် ကစီၤပၤဖိခွါတဂၤန့ၣ် တၢ်လူၤဃုဂၤဒ့မုၣ်လီၤန့ၣ် ပှၤထီၣ်အိၣ်လၢကစၢၢ်ခံကလိကျါအံၤလီၤ. ဖဲန့ၣ်န့ၣ် တဲဝဲဒၣ် လဲၤထီၣ်လၢကစၢၢ်ခံကလိကျါန့ၣ် တဲဝဲဒၣ် ဘၣ်ဆဲးဘၣ်တီၤနၤ တၢ်လဲၤတုၤလၢကစၢၢ်ခိၣ်သဝီတဖျၢၣ်တဲဝဲ. လၢကစၢၢ်ခိၣ်သဝီတဖျၢၣ်ဘျီန့ၣ် တဲဝဲဒၣ် သဝီပူၤနာ်က့အိၣ်ဝဲဒၣ်ဒီး ကၠီဖီၣ်ဃဲတဂၤနၤ. ကၠီဖီၣ်ဃဲတဂၤန့ၣ်ဒုး တဲဝဲဒၣ်အဝဲဒၣ်န့ၣ်ဒုး ဖိသၣ်ခွါခရုတဲဝဲ. ပှၤ မၤယုၢ်လၢ်လီၤပှၤန့ၣ်ဒုး ဘၣ်ဃးလၢဖီၣ်ဃဲတဂၤန့ၣ်ဒုး တၢ်ပိၢ်တၢ်တဲတအါနီတစဲးဘၣ်နၤ. တတဲကြီတၢ်ဒီးပှၤကညီဘၣ်, ဒီးပှၤကညီနာ်က့သ့ၣ်န့ၣ် တတဲကြီတၢ်ဒီးဘၣ်, ဘၣ်မနုၤဃိလဲၣ်န့ၣ် ဖီၣ်ဃဲတဂၤန့ၣ် ကလုၢ်တအါကထါတအါဘၣ်နၤ. ဘၣ်ဆၣ်သနာ်က့ ကလုၢ်တအါကထါတအါဘၣ်နာ်က့န့ၣ် တၢ်တဲဝဲဒၣ်ဖီၣ်ဃဲတဂၤန့ၣ် ပှၤ ပ့ၣ်လံက့ၤပှၤတဲဝဲဒၣ်, ပှၤကညီလၢပ့ၣ်လံက့ၤယါမျိုးန့ၣ် ကစုကစုနာ်က့န့ၣ် လၢပှၤပ့ၣ်ယါမျိုးတဲဝဲ. ပှၤဒူဖိသဝီဖိသ့ၣ်တဖၣ်န့ၣ်န့ၣ် တဲဝဲဒၣ် ဘၣ်ဃးလၢတၢ်လီၢ်တၢ်ကျဲလၢပှၢ်လၢပှၤလဲၤတမုာ်ဘၣ်န့ၣ် ကၠီဖီၣ်ဃဲတဂၤန့ၣ် လွဲၤကၠီ တၢ်သွၣ်ခိၣ်ဒၣ်တလဲၤတဲဝဲဒၣ် ပှၤလဲၤတဘူၣ်က့ၤတဘူၣ်န့ၣ် ကၠီဖီၣ်ဃဲတဂၤန့ၣ် လွဲၤဘူၣ်လၢကၠီတဲဝဲ. တကးဒံးဘၣ်န့ၣ် တဲဝဲပှၤကညီလၢပှၤထိတဘူၣ်ပှၤကျီတဘူၣ်ဘၣ်နာ်က့န့ၣ် ကၠီဖီၣ်ဃဲတဂၤန့ၣ် ယါဘူၣ်လၢကၠီနၤ. အဃိန့ၣ်ဒီး ဖဲသဝီတဖျၢၣ်န့ၣ်အပူၤန့ၣ် ပှၤပာ်ဂံၢ်ပာ်ဘါကၠီဖီၣ်ဃဲတဂၤန့ၣ် ဖးဒိၣ်ညါက့နၤ. ဘၣ်မနုၤဃိလဲၣ် တဲဝဲဒၣ် ကၠီဖီၣ်ဃဲတဂၤန့ၣ် မ့ၢ်ပှၤလၢအသ့ယ့ၢ်လီၤလၢကျီလၢကျါန့ၣ် ကျၢတစဲးတမှဲၤယ့ၢ် ဘၣ်ဃးလၢတၢ်ထိတၢ်ကျီသ့ၣ်တဖၣ်န့ၣ် ကျၢလီၤတဲဝဲ. ဘၣ်ဃးလၢ မိၢ်ပှၢ်နာ်က့သ့ၣ်ဒုး ပံကျၢၤတစဲးတမှဲၤယ့ၢ် ဘၣ်ဃးလၢကၠီဖီၣ်ဃဲတဂၤန့ၣ် တမ့ၢ်ပှၤယိယိဖိပှၤထါမဒါဖိယိယိဖိတမ့ၢ်ယ့ၢ်ဘၣ် တဲဝဲဒၣ်အဝဲဒၣ်န့ၣ် မ့ၢ်ပှၤတဂၤလၢကျၢၤယ့ၢ်လီၤနၤ. အဃိန့ၣ်ဒီး ပှၤနၤနၤ တုၤမ့ၢ်လၢကစီၤပၤဖိခွါန့ၣ် တၢ်လဲၤတုၤဝဲဒၣ်လၢ အသဝီတဖျၢၣ်န့ၣ်အပူၤဘျီန့ၣ် တဲဝဲဒၣ် ကစီၤပၤဖိခွါနာ်က့ဒုး တၢ်ကွၢ်ထီၣ်သဝီသးပှၢ်မဲာ်ဖဲန့ၣ် တဲဝဲဒၣ်ဒ်နၤ အတံၤသဝီသးပှၢ်ဧၢ, တဘျီညါဒုး ယကဟဲထီၣ်ဟးအိၣ်လၢသုသဝီ ကဟဲဟးအိၣ်ခုၣ်ဖဲတကၠိဖိတဲဝဲ. အဃိန့ၣ်လၢယပၢ်နူၢ်ပူၤစီၤပူၤဒုး ပှၤထံဖိကီၢ်ဖိတဖၣ်န့ၣ်ဒုး သံဒီဒူၣ်လံ, စံၣ်ပူၤစံၣ်ဖျဲးသးလၢာ်လံ. ဘၣ်မနုၤဃိလဲၣ်န့ၣ် ပှၤယက့ၤတဘူၣ်လၢၤဘၣ် လၢယပၢ်အိၣ်န့ၣ်. ပှၤဖဲမ့ၢ်လီၤဒုး ကစၢ်စီၤပၤန့ၣ် တၢ်ကွၢ်ထီၣ်ဝဲဒၣ်ကစီၤပၤဖိခွါတမဲာ် တဲဝဲဒၣ်ဒ်နၤ, ဒီးတၢ်ဖိဒိၣ်, တၢ်ဖိဒိၣ်ခွါဧၢနၤ, ဝ့ၢ်ဒီးနတၢ်န့ၣ်လဲၤလိၣ်ယါလီၤ နက့ၤတဘူၣ်လၢၤဘၣ်ယါလဲၣ်နၤ, ဒီးနတၢ်န့ၣ် ဒီးနပၢ်ကဲကစီၤပၤညါဒီး နက့ၤတဘူၣ်လဲၤလိၣ်ယါနဟီဟီ. ဖါတံၢ်ဧၢ, ယပၢ်န့ၣ်ကဲပှၤဝံပှၤနါနၤဧၢနၤ, ပှၤတဲယၤလၢအီၣ်ပသ့ၣ်အထံဖိကီၢ်ဖိန့ၣ် ဘူးကလၢာ်ဒီခူဒီဝ့ၢ်ညါ, အဃိန့ၣ်န့ၣ် ယက့ၤတဘူၣ်လၢၤဘၣ်. ယပၢ်န့ၣ်ဒုး ယမၤတနၢၤနီတဘျီဘၣ်, ဘၣ်မနုၤဃိလဲၣ် ပှၤအဂံၢ်ဆူၣ်ရၤယပၢ်တဂၤန့ၣ်, ပှၤဖီၣ်ထီၣ်ယစုဒ့န့ၣ် အစုမုၢ်တဘိနာ်က့န့ၣ် ယစုဒ့န့ၣ် ဘိကကၢ်အီၤနၤ, အဃိန့ၣ်န့ၣ် ယပျံၤတဲာ် ယက့ၤတဘူၣ်လၢၤဘၣ်, ယမ့ၢ်က့ၤဒုးကအီၣ်ယၤအဃိန့ၣ်န့ၣ် ယက့ၤတဘူၣ်လၢၤဘၣ်. ဒီးယဲနာ်က့ဒုး ယစံၣ်ခူသူၣ် ယဟဲထီၣ်အိၣ်ဝ့ၢ်လၢကစၢၢ်ခံကလိကျါ ယဟဲထီၣ်အိၣ်လၢနသဝီဖဲအံၤနၤ. ဒီးတံၤဧၢ, ယကအိၣ်ဒီးနၤဖဲနသဝီဖဲတကၠိတလီၢ်နၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် ဖါတံၢ်သဝီသးပှၢ်န့ၣ် တၢ်ကွၢ်ထီၣ်ကစီၤပၤဖိခွါမဲာ် တဲဝဲဒၣ်ဒ်နၤ, တၢ်ဖိဒိၣ်ခွါ တၢ်ဖိဒိၣ်မုၣ်သ့ၣ်ဧၢနၤ, သုအိၣ်သ့လီၤ. နတဘၣ်ကိၢ်ဘၣ်ဂီၤနီတမံၤတဂ့ၤ, သုမ့ၢ်ဟဲအိၣ်လၢပတၢ်လီၢ်တၢ်ကျဲလၢကစၢၢ်ခံကလိကျါဖဲန့ၣ် တဘၣ်ကိၢ်ဘၣ်ဂီၤဘၣ်, ဟဲအိၣ်ဟီ ဟဲအိၣ်ဟီ ဘၣ်နီတမံၤတဂ့ၤနၤ. ဒီးနမ့ၢ်လိၣ်ဘၣ်ဟံၣ်လၢပကတ့နၤန့ၣ် ပကတ့ဝဲနၤဟံၣ်တဖျၢၣ်နၤ, တဘၣ်ကိၢ်ဘၣ်ဂီၤတဂ့ၤ. ဒီးဖဲန့ၣ်ဘျီန့ၣ် ပှၤကစီၤပၤဖိခွါတၢ် တမ့ၢ်ဟးအိၣ်ညီနုၢ်လၢကစၢၢ်ခံကလိကျါအံၤဘၣ်လီၤဒီး လဲၤအိၣ်ယဲန့ၣ် တၢ်ကၠီၣ်ထံသးယဲနၤ, ဖီမ့ၤဖီထံတသ့ဘၣ်နၤ. မ့ၢ်ဘၣ်ဃးလၢကစီၤပၤဖိခွါန့ၣ်ဒုး နာ်က့န့ၣ် တဲဝဲဒၣ်မ့မ့ၢ်လၢ အဒ့မုၣ်ကစီၤပၤဖိမုၣ်တဒါတဂၤန့ၣ် ကျၢၤဒိၣ်မးတဲဝဲ, ဖီမ့ၤအသ့, မၤမနုၤလဲၣ်သ့တဲဝဲ, ပှၢ်န့ၢ်ကိးမံၤဒဲးလီၤ တဲဝဲဒၣ်ဒ့မုၣ်တဒါတဂၤန့ၣ်ဒုး, တုၤမ့ၢ်လၢလဲၤအိၣ်ဝဲဒၣ်ဖဲ ကၠီဖှိၣ်ဃဲသဝီဖဲန့ၣ်ဘျီန့ၣ် တဲဝဲဒၣ် ပှၤတ့ထီၣ်န့ၢ်အဟံၣ်လီၤ. စးထီၣ်ဖဲဘျီန့ၣ် ပှၤတ့ထီၣ်န့ၢ်ကစီၤပၤဖိမုၣ်ဖိခွါအဟံၣ်လီၤနၤ. ပှၢ်ဖဲန့ၣ်န့ၣ် ကစီၤပၤဖိမုၣ်ဖိခွါန့ၣ်ဒုး ပှၤလဲၤကျီသ့ၣ်ကျီဝၣ်န့ၣ် တဲဝဲ ဒူဖိသဝီဖိဖဲန့ၣ်ဒီး သဝီသးပှၢ်ဒီသဝီဒီးကၠီဖှိၣ်ဃဲနာ်က့န့ၣ် လၢပှၤကျါန့ၣ် ဝၣ်လီၤယံၤလီၤတဲဝဲ လဲၤယီၤစၢၤလဲၤမၤစၢၤဝဲဒၣ် ကစီၤပၤဖိမုၣ်ဖိခွါခံဂၤန့ၣ်အဟံၣ်န့ၣ် ကၠီဖှိၣ်ဃဲန့ၣ် ပှၤယီၤဝၣ်တဒူန့ၣ် ကၠီဖှိၣ်ဃဲယီၤလွံၢ်ဒူတဲဝဲ. ပှၢ်ကၠီဖှိၣ်ဃဲ ကၠီဖှိၣ်ဃဲနာ်က့သ့ၣ် တမ့ၢ်ပှၤယိဖိထါမဒါဘၣ်ဘၣ်န့ၣ်ဒုး ပှၢ်နၤဂံၢ်ဆူၣ်ဘါဆူၣ်လီၤ ဒိၣ်ပိာ်ခွါဒုးဖိသၣ်ခွါခရုယဲန့ၣ်န့ၣ် ပှၤယီၤဖုဒါတဘ့ၣ်န့ၣ် တဲဝဲဒၣ် ကၠီဖှိၣ်ဃဲယီၤဘ့ၣ် 10 တဲဝဲ. အဃိန့ၣ်ဒီး လဲၤမၤစၢၤဝဲဒၣ်ကစီၤပၤဖိခွါဒၣ်ဖဲန့ၣ် ကစီၤပၤဖိခွါကွၢ်ထံနၤ ပှၢ်ပှၤတဂၤဒုးအိၣ်ဒီးဒုၣ်ဒီးဒ့ ဖးဒိၣ်ဖးထီနၤ ပှၤတဂၤဒုးထံဆါနၤ ပှၢ်ဒုၣ်ဒ့ဒီးဂ့ၤနၤ ပှၤတဂၤဒုး ပှၢ်တမ့ၢ်ပှၤယိဖိဘၣ် ပှၤတဂၤဒုး ပှၤဂံၢ်ဆူၣ်ဘါဆူၣ် ပှၤမၤတၢ်လၢလၢကပၤလၢကဝါ ပှၤတဂၤဒုး အီၣ်ကပၤအီၣ်ကဝါနၤ မၤတၢ်နာ်က့အီၣ်ဂံၢ်အီၣ်ဘါထံဆါလီၤ. ကစီၤပၤဖိခွါန့ၣ် ကၠီၣ်ထံဝဲဒၣ်ကၠီဖှိၣ်ဃဲဃဲဃဲနာ်က့န့ၣ် တသံကွၢ်ဝဲဘၣ်နၤ. ဒီးတုၤမ့ၢ်လၢပှၤတ့ထီၣ်န့ၢ်ပှၤဟံၣ်ပှၤဃီဝံၤလီၤန့ၣ် ကၠီဖှိၣ်ဃဲန့ၣ် အဟံၣ်အိၣ်လၢတၢ်ကပၤနၤတဲဝဲ လၢသဝီကပၤန့ၣ် ကၠီဖှိၣ်ဃဲအိၣ်တဂၤလီၤတဲဝဲ. အိၣ်လၢသဝီကပၤန့ၣ် တၢ်က့ၤဃီၤလၢအဟံၣ်န့ၣ် ကိးမုၢ်ဟါ ကိးမုၢ်ဟါဟဲဃီၤလၢသဝီမ့ၢ်ဝံၤန့ၣ် တၢ်က့ၤဃီၤဆူအဒၢးနၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် ကစီၤပၤဖိခွါန့ၣ် တၢ်သံကွၢ်တၢ်သဝီသးပှၢ်န့ၣ် တဲဝဲဒၣ်ဒ်နၤ ပှၢ်တံၤသဝီသးပှၢ်ဧၢ, ဒီးပှၤအိၣ်တဂၤနၤ ယထံၣ်တဘျီတဘျီ ယထံၣ်တဘျီတဘျီ ပှၢ်မၤတၢ်ဆူၣ်ရၤမးပှၤတဂၤန့ၣ် ဒီးယထံၣ်အက့ၤဃီၤကျဲတဘိဒီး က့ၤဃီၤဆူသဝီချၢဃံလ့န့ၣ်တကပၤန့ၣ်, ဒီးအဃိန့ၣ်ဒီးပှၤတဂၤမ့ၢ် အအိၣ်ဖဲလဲၣ်အိၣ်ဖဲလဲၣ်ဒီး မ့ၢ်တအိၣ်လၢသဝီပူၤဘၣ်နၤ, တဲဝဲဒၣ်သဝီသးပှၢ်န့ၣ် တၢ်ကွၢ်လီၤဝဲဒၣ်ကစီၤပၤဖိခွါဒီးန့ၣ်မ့ၢ်တဲဝဲဒၣ်ဒ်နၤ ဖိဒိၣ်ခွါဧၢ ပှၤန့ၣ်န့ၣ် ကၠီဖှိၣ်ဃဲမး, အမံၤလၢကၠီဖှိၣ်ဃဲန့ၣ်, ဒီးဝဲဒၣ်န့ၣ်ဒုး ကန့ၣ်လီၤ ပှၤတဂၤန့ၣ်ဒုး တၢ်ကလုၢ်တအါကထါတအါဘၣ်နၤ တတဲတၢ်ကြီကြီဘၣ်. နာ်က့န့ၣ် မ့ၢ်ဘၣ်ဃးလၢတၢ်ဖံးတၢ်မၤတကပၤန့ၣ်ဒုး မ့ၢ်ပှၤတဂၤလၢအီၣ်ဂံၢ်အီၣ်ဘါအီၣ်ဖံးအီၣ်မၤနၤ, မၤထံဆးလီၤ, မၤထုးထုးအီၣ်ထုးထုးလီၤ မ့ၢ်ပှၤတဂၤန့ၣ်ဒုးထံဆး, ပှၤဒူဖိသဝီဖိဒၣ်လဲာ်န့ၣ် ပတြၢၤကိးဒ်နီၢ်ဂၤဒဲးလီၤ. တကးဒံးဘၣ်နာ်က့လၢပှၤမ့ၢ်တဘူၣ်ဘၣ်အလီၢ်န့ၣ် အလဲၤဝဲဘူးတဲဝဲ တုၤမ့ၢ်လၢတဲဝဲဒၣ် ဖါတံၢ်သဝီသးပှၢ်တၢ်န့ၣ် တၢ်တဲဝဲဒၣ်လၢကစီၤပၤဖိခွါန့ၣ် ဘၣ်ဃးလၢကၠီဖှိၣ်ဃဲအဂ့ၢ်အကျိၤဘျီန့ၣ်, ပှၢ်ကစီၤပၤဖိခွါတၢ်န့ၣ်ဒုး အိၣ်တသ့အိၣ်တဘၣ်လၢၤဘၣ်နၤ တၢ်တဟါန့ၣ်ဒုး, ဘၣ်လၢလါကပီၤကြၢးန့ၣ်တဲဝဲဒၣ်, ပှၢ်နကွၢ်ဘၣ်ဟးဒုးအ့စ့ဖျါမူနီၢ်န့ၣ် ကွၢ်လိာ်သးမဲာ်ဒုးဖျါညီမူနီၢ်နၤ လါကပီၤတခါဒုးတမ့ၢ်လါကပီၤဖိလါကပီၤကဲဘၣ်ဒီး, လါပှဲၤမုၢ်ပှဲၤဝါဆၣ်န့ၣ်တဲဝဲဒၣ်, တၢ်တဟါန့ၣ်န့ၣ် တဲဝဲဒၣ် ကၠီဖှိၣ်ဃဲန့ၣ်က့ဒုးအိၣ်လၢဟံၣ်န့ၣ်မံတန့ၢ်ဘၣ်နၤ, ဖဲလီၤန့ၣ် ကစီၤပၤဖိခွါန့ၣ်မံတန့ၢ်ဘၣ် တၢ်ဝၣ်ဃီၤဆူကၠီဖှိၣ်ဃဲအိၣ်နၤ တဘျီညါန့ၣ်ဒုး, လဲၤဃီၤဆူကၠီဖှိၣ်ဃဲအိၣ်န့ၣ် တၢ်လဲၤကွဲဒၣ်ဒ့မုၣ်နၤ ကစီၤပၤဖိခွါန့ၣ် တၢ်ကွဲဒၣ်ဒ့မုၣ်တဒါန့ၣ် တၢ်လဲၤဃီၤဆူကၠီဖှိၣ်ဃဲဟံၣ်လီၤန့ၣ် တၢ်လဲၤကိးလံနၤ, ဝ့ၢ်ခွါ ဝ့ၢ်ခွါ, ပျီ, မံလံဧါ မံလံဧါ, ဒီးမုၢ်ဟါလီၤလၢသီဒံးလီၤဒုး မံဒံးဘၣ်လဲၣ်နၤ, ကၠီဖှိၣ်ဃဲဒုးကနၣ်ဃဲနၤ မတၤဟဲကိးသီၣ်ဝ့ၢ်ခွါဝ့ၢ်ခွါဒီး ကိးမုၢ်နံၤကိးမုၢ်နံၤ တၢ်ယၤရၤန့ၣ် ပှၤတဟဲဟးအိၣ်ကိးယၤကြီကြီဘၣ်, ဒီးမ့ၢ်ပှၤတၢ်လိၣ်တၢ်လဲၤအိၣ်မ့ၢ်မ့ၢ်ဧါနၤ, ပှၤကိးဒီးလံ ကစီၤပၤဖိခွါကိးဒီးလံနၤ, ဝ့ၢ်ခွါ ဝ့ၢ်ခွါ, ပျီပျီ နမံလံဧါနၤ, အါ ဟဲဟးအိၣ်ကိးနၤတကဲးနီၤ နကအဲၣ်ယၤနၤ, ပှၤကၠီဖှိၣ်ဃဲတဲဝဲဒၣ် အၢ ဒီးပျီပျီ, မတၤလီၤမနုၤလီၤအံၤ, ဟဲထီၣ်သု န့ၣ်လီၤမးလဲၣ်နၤ တမံတဂဲၤဒံးဘၣ် ခဲခဲဒုးန့ၣ်, ပှၤတဲဝဲဒၣ်ဖဲန့ၣ်ဘျီန့ၣ် ကစီၤပၤဖိခွါန့ၣ် လဲၤထီၣ်ဆူကၠီဖှိၣ်ဃဲဟံၣ်နၤ, ကၠီဖှိၣ်ဃဲတဲဒီး အၢ ဟဲထီၣ် ဟဲထီၣ် ဟဲထီၣ်နၤ, ပှၤခွါသ့ၣ် အၢ ဒ့မုၣ်သ့ၣ် ဟဲထီၣ် ဟဲထီၣ် ဟဲထီၣ်, ဒီးပလီၢ်သုသးအီၤ ဟဲထီၣ်ဒီးသုခီၣ်ကလီၤဖီၣ် စုကလီၤဖီၣ်, ဘၣ်ဃးလၢကၠီဖှိၣ်ဃဲဟံၣ်ဒုး စၤလဲၤလီၤနၤ, ဟံၣ်ဒုး ကစၢ်ဟးမ့ၢ်ဘၣ်န့ၣ်ဘၣ်လီၤ သုဟးမ့ၢ်တဘၣ်ဒုး သုခီၣ်လီၤဖီၣ်ဒီး သုခီၣ်ဒ့ကတဘျီဝဲဒုး, မၤတဘၣ်ဘၣ် မၤမူနီၤ ဟးမူနီၤနၤ ဖဲလီၤဒီးတဲဝဲဒၣ် ပှၤဒူၣ်နာ်က့ ပဝဲကစီၤပၤဖိခွါဒီး အဒ့မုၣ်တဒါတဂၤန့ၣ် တၢ်ထီၣ်လၢကၠီဖှိၣ်ဃဲဟံၣ်ဘျီန့ၣ်, လဲၤအိၣ်သကလံၤဒီးကၠီဖှိၣ်ဃဲန့ၣ် ဘှၢဘှၢနၤ, ပှၤကၠီဖှိၣ်ဃဲတဲဝဲ ပှၤအိၣ်လၢဒၢးပူၤခါစံးတပံၤဧါနၤ တၢ်အိၣ်တၢ်ကဲတၢ်နၤ, လဲၤအူလံလၢလါကပီၤကျါလၢတၢ်ချၢဃံန့ၣ် လၢဟံၣ်ခီၣ်ထံးလၢတၢ်ပျီပူၤန့ၣ် မုာ်တၢ်အီၤဒံး, တၢ်ပျီပူၤန့ၣ် အူလံလၢလါကပီၤကျါန့ၣ် ဘှၢဘှၢနၤ ဖဲဘျီန့ၣ် တဲဝဲဒၣ်ကၠီဖှိၣ်ဃဲန့ၣ် ဖီၣ်ဒီးအဝဲဒၣ် အဆှါတကဒိၣ်နၤ ဘၣ်ဃးလၢကထ့ချီၣ်န့ၣ်, လၢမုၢ်နၤခီနာ်က့သ့ၣ်န့ၣ် တၢ်တဟါန့ၣ် ကၠီဖှိၣ်ဃဲကၠီဝဲဒၣ်ဆှါတကဒိၣ်န့ၣ် တစှၤဘၣ်နၤ, ထ့ဝဲဒၣ်ချီၣ်တဘ့ၣ်ဃဲဃဲန့ၣ်, အူကလံၤဝဲဒၣ်ကစီၤပၤဖိခွါ အူကလံၤဝဲဒၣ်ဒီးကစီၤပၤဖိမုၣ်တဒါန့ၣ် ဘှဲဘှဲနၤ ဘၣ်ဃးလၢကၠီဖီၣ်ဃဲန့ၣ်ဒုး ဖဲဘျီန့ၣ် ကၠီဖီၣ်ဃဲန့ၣ် ကွၢ်ထီၣ်ဝဲဒၣ်ကစီၤပၤဖိခွါန့ၣ် အမဲာ်တဲဝဲဒၣ်ဒ်နၤ, ဒီးခွါဒီးနတၢ်အံၤလဲၤလိၣ်ယၤလီၤ, နပၢ်နကဲလၢကစၢ်စီၤပၤညါဒီး အဖိခွါညါဒီး နဟဲထီၣ်လၢကစၢၢ်ခံကလိကျါဒီး ဟဲအိၣ်မုာ်ဝဲလဲၣ်နၤ, နဟဲအိၣ်မုာ်ဘၣ်နၤဒ်လီၤ. ဒီးနက့ၤလၢနမိၢ်နပၢ်တၢ်လီၢ်တၢ်ကျဲလၢကစီၤပၤတၢ်လီၢ်တၢ်ကျဲဧါနၤ. ဝဲဒၣ်ဒုးပနၢ်ဟူဘၣ်လၢကစၢ်စီၤပၤလီၤ, ကစီၤပၤ ကစီၤပၤ ပလဲၤထံၣ်ဘၣ်လၢကစီၤပၤနီတဘျီဘၣ်ဝဲဒၣ်အံၤဒုး, ဒီးဒိၣ်ထီၣ်နာ်က့ဒုး နတချုးအ့ၣ်လီၤ မ့ၢ်ဘၣ်ဃးဒ်သိးယၤတဂၤအံၤဒုးန့ၣ်, တဲတဂ့ၤ, သဝီတဖျၢၣ်အပူၤမးန့ၣ် ယသ့ၣ်ညါပှၤညီပီၣ်လၢလီၤနၤ, ဒီးပှၤတဲယၤမုာ်မုာ်တမုာ်မုာ်ဒီး ယတဲဒၣ်ပှၤညီမုာ်မုာ်တမုာ်မုာ်အံၤလီၤ မ့ၢ်ဘၣ်ဃးလၢယၤအံၤဒုး. ဒီးဖဲဘျီန့ၣ် ကစီၤပၤဖိခွါန့ၣ် တၢ်ကွၢ်ထီၣ်ကၠီဖီၣ်ဃဲမဲာ်တဲနၤ, ပှၤယပၢ်န့ၣ်ဒုး ခဲခဲဒုးအထံဖိကီၢ်ဖိကမျၢၢ်န့ၣ်ဒုး စံၣ်ဒၣ်ဝဲအီၤလၢာ်လံ, ဘၣ်မနုၤဃိလဲၣ်န့ၣ် ပှၤတဲယၤလၢယပၢ်န့ၣ် မ့ၢ်ပှၤလၢအဝံအနါဒီးအီၣ်ပှၤကညီနၤဧၢ, အီၣ်ဝဲအီၣ်ပျၢ်ဒီးယဒ့မုၣ်ခံဂၤဒီးယမိၢ်တဂၤန့ၣ် တဲဝဲအီၣ်ဝဲလၢာ်လံ, အိၣ်တ့ၢ်က့ၤဒ့မုၣ်တဒါတဂၤစံၣ်ပူၤလီၤ, မ့ၢ်တပူၤဘၣ်န့ၣ် ယပၢ်အီၣ်လၢာ်ကၠီလံ. ပှၤစးထီၣ်ဖဲလီၤန့ၣ် မ့ၢ်ဘၣ်ဃးလၢကၠီဖီၣ်ဃဲန့ၣ်ဒုး ခိၣ်ကဖီထီၣ်ဟုးနၤ မၤတဂ့ၤအီၤ, နမၤလၢနပၢ်အီၣ်တၢ်ဒုး နပၢ်အီၣ်ပှၤကညီဒုး ပမၤဘူးဘူၣ်နၤဘူၣ်ဝဲလဲၣ်နၤ, ခဲကနဝံ နကဝံနကနၢ်ဟူဒ်သိးနပၢ်ယၤသုနၤအံၤ, ဟဲမၤဘူးလၢယသိးယကျါယတီၤတဂ့ၤ, မၤတဂ့ၤ ယၤအံၤဒုး, နဟဲမၤကလံကလံနကဘျး, ဝံၣ်, ကၠီဖီၣ်ဃဲတဂၤ တဲကစီၤပၤဖိခွါန့ၣ်ထံၣ်ဃီန့ၣ်, ကစီၤပၤဖိခွါတဂၤကွၢ်ထီၣ်ကၠီဖီၣ်ဃဲမဲာ်တဲဝဲဒၣ်, အါလၢခွါတဂၤ, ပတဲနၤတမ့ၢ်လၢပဝံပနါဝဲလဲၣ်, ဝဲဒၣ်ဒုးပတဝံပတနါဘၣ်နၤ, ပှၤဝံပှၤနါန့ၣ်လၢယပၢ်ဟီ အါ ကၠီဖီၣ်ဃဲတဲဝဲဒၣ်, ပှၤဝံပှၤနါလၢနပၢ်နာ်က့ နပၢ်သွံၣ်အထံဃီန့ၣ်န့ၣ် လီၤစၢၤလၢသုခံဂၤသ့, လီၤစၢၤလၢသုသ့. အဃိန့ၣ်န့ၣ် အိၣ်ခိးအိၣ်ခိးအိၣ်ခိး က့ၤဆိဘၣ်စၢၤ က့ၤဆိဘၣ်ယၤတၢ်တဟါန့ၣ်, ပှၤလါပှဲၤကန့ၣ် တၢ်အိၣ်သးတဂ့ၤဒိၣ်ဒိၣ်မးနၤ, ခဲမုၢ်ဆ့ၣ်ဟါန့ၣ် လါတပှဲၤလၢၤဘၣ်အဃိန့ၣ် ခဲမုၢ်ဆ့ၣ်ဟါမး ဟဲလၢယအိၣ်န့ၣ်, ဟဲဒီးနဒ့မုၣ်ခံဂၤန့ၣ် ယကကွၢ်ဘၣ်သုဒ်သုခံဂၤဒ်နၤ, ယကွၢ်ယကစးကွၢ်သုမူနီၣ်ဒ် မ့မ့ၢ်သုမ့ၢ်ဝံမ့ၢ်နါတဂၤဒုး သုကဘၣ်က့ၤအိၣ်လၢသုပၢ်အိၣ်လီၤတဲဝဲ. နမ့ၢ်ဝံမ့ၢ်နါတဂၤဒုး ဘၣ်က့ၤအိၣ်လၢအပၢ်အိၣ်လီၤဝဲဒုး ကဘၣ်ဖျဲၣ်တဂၤဒုး ကဘၣ်ဘၣ်တဂၤဂၤ သုခံဂၤဒုး အကျါတဂၤဒုးန့ၣ် ကဘၣ် နဘၣ်ထွဲဝဲဒၣ်ဒီးသုပၢ်ဝဲဒၣ် တၢ်ဝံတၢ်နါတၢ်လီၤစၢၤလီၤသွဲၣ်န့ၣ်ဒုး ကဘၣ်ကဲဘူးလၢသုလိၤတဂၤ. ဖဲန့ၣ်ဘျီန့ၣ် တဲဝဲဒၣ် ကစီၤပၤဖိခွါနၤဒီးဒ့မုၣ်တဒါန့ၣ်ဒုး ပှၢ် တဘျီဒုးကၢထီၣ်ခံက့ၤလီၤနၤ က့ၤဃီၤဆူသဝီန့ၣ်, ပှၤက့ၤမံတန့ၢ်လၢၤဘၣ် မ့ၢ်ကစီၤပၤဖိခွါန့ၣ်ဒုး, ဒီးဒ့မုၣ်တဒါတဂၤန့ၣ် မံတန့ၢ်လၢၤဘၣ်နၤ တၢ်နၤန့ၣ်ဒုးခံဂၤန့ၣ် မံတန့ၢ်လၢၤဘၣ်. ဘၣ်ဆံးဂ့ၤလၢမုၢ်ကဝါလဲၣ်, ဘၣ်ဆံးလၢဆီၣ်ဖးကိၣ်အိၣ်လဲၣ်နၤ, ဝါ မံတန့ၢ်လၢၤဘၣ် ဘၣ်လၢလါကပီၤကြၢးပျါယါန့ၣ်ဘျီန့ၣ်, တၢ်ဆိကမိၣ်ဆိကမိၣ်တၢ်တပျၢ်ဒီးနၢ်လီၤဘျ့နၤ မ့မ့ၢ်လၢကၠီတဂၤဒုး, အဒ့မုၣ်တဂၤနာ်က့ ကွၢ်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 တၢ်ဒီးနၢ်လီၤဘျ့လီၤဒီး ဆီၣ်ဖးအိၣ်အိၣ်လီၤနၤ. ဆီၣ်ဖးအိၣ်အိၣ်မုၢ်ဝါထီၣ်ဘျီန့ၣ် တဲဝဲဒၣ် ကစီၤပၤဖိခွါဒီးအဖိမုၣ်တဒါခံဂၤန့ၣ်န့ၣ် တၢ်ကွၢ်လီၤသးတၢ်ဒီပုၢ်ဝဲၢ်ခံဂၤန့ၣ်, အဘၣ်လဲၤဃီၤလၢကၠီဖီၣ်ဃဲလီၤဝဲဒုး ကဘၣ်လဲၤဃီၤလၢဖီၣ်ဃဲအိၣ်တဘဲနၤ, ပှၢ်ပှၤတဂၤတဲဒၣ်မၤဟါတခါဒုးမံတန့ၢ်လၢၤဘၣ်နၤ, ပှၢ် ပဝံပနါညီဒုးမၤပ့ၢ်ဝဲလဲၣ်နၤ အဃိန့ၣ်ဒုးန့ၣ်, ပှၢ်တၢ်ဒီပုၢ်ဝဲၢ်ခံဂၤန့ၣ် လဲၤဃီၤဆူကၠီဖီၣ်ဃဲအအိၣ်န့ၣ် မုၢ်ဝါထီၣ်သီသံၣ်ဘှဲန့ၣ်, ထိၣ်ဖိလံၣ်ဖိကမဲာ်စံၣ်စိထီၣ်ဖဲန့ၣ်န့ၣ် ပှၢ်တၢ်ဒီပုၢ်ဝဲၢ်ခံဂၤန့ၣ် လဲၤဃီၤဆူကၠီဖီၣ်ဃဲအဟံၣ်နၤတဲဝဲ. တုၤမ့ၢ်လၢလဲၤဃီၤလၢကၠီဖီၣ်ဃဲအဟံၣ်ဘျီန့ၣ် ကၠီဖီၣ်ဃဲတဲဝဲဒၣ် အိၣ်ခိးဒံး အိၣ်ခိးဒံး ဟဲထီၣ်လၢဒၢးပူၤဒံးဒံး သုခံဂၤန့ၣ် အိၣ်ခိးဒံး ယကစးဝဲဒၣ်တမံၤတဲဝဲ. ဖဲဘျီန့ၣ် ကၠီဖီၣ်ဃဲန့ၣ် ကဲလီၤဝဲဒၣ်လုၢ်ဝါတခါလုၢ်ဘဲနၤတဲဝဲ. တၢ်ကဲလီၤဝဲဃဲဃဲဘျီန့ၣ် တဲဝဲဒၣ် တၢ်မၤကွၢ်ဝဲနၤ, ပှၤကၠီဖီၣ်ဃဲတဂၤန့ၣ် ကျၢၤအံၤတဲဝဲ လၢကျီလၢကျါန့ၣ် ကၠီဖီၣ်ဃဲတဂၤန့ၣ် ပှၢ်သ့ယဲလီၤ လၢကျီလၢကျါန့ၣ် စးကွၢ်နၤနၤတဲဝဲ. တၢ်စးကွၢ်ဝဲန့ၣ် ပှၢ်တၢ်မၢဝဲဒၣ်လၢအကၠီတဂၤန့ၣ် ဟဲထီၣ်ဆိနၤ, ဟဲထီၣ်ဘျီန့ၣ် တဲဝဲဒၣ် ဟဲခီဝဲဒၣ်လုၢ်ဝါတကျါန့ၣ်န့ၣ် ပာ်လၢကၠီနၤ, တဘၣ်နီတမံၤဘၣ်မ့ၢ်န့ၣ်တဂၤဒီး, ဘၣ်ဃးလၢကစီၤပၤဖိခွါန့ၣ်ဒုး တဘၣ်နီတမံၤဘၣ်နၤ. ပှၢ်ကၠီဖီၣ်ဃဲတဲဝဲနၤဒုး နမ့ၢ်ကဲနပၢ်သွံၣ်ထံနာ်က့န့ၣ် နတၢ်လီၤစၢၤလီၤသွဲၣ်ဘၣ်ဃးလၢတၢ်ဝံတၢ်နါဒုး တအိၣ်နီတစဲးဘၣ်နၤ. လၢနဒ့မုၣ်ထံၣ်နၤ ဟဲထီၣ်ဝဲထံတဲဝဲ. ဒီးတုၤမ့ၢ်လၢတဲဝဲဒၣ် ကစီၤပၤဖိမုၣ်တဒါလဲၤထီၣ်လၢကၠီဖီၣ်ဃဲမၢအီၤဘျီန့ၣ် တဲဝဲဒၣ် တၢ်လဲၤထီၣ်ဝဲဒၣ်လၢကၠီဖီၣ်ဃဲဟံၣ်ပူၤန့ၣ် တၢ်လဲၤထီၣ်ဝဲကြဲးကြဲးခါထီၣ်ဃီသွါတသွါတသွါ, ကၠီဖီၣ်ဃဲမၤဒီးလုၢ်ထီၣ်န့ၣ်န့ၣ်တဲဝဲ, တၢ်လဲၤခါထီၣ်တသွါ ခံသွါ သၢသွါတသွါဘျီန့ၣ် လၢလွံၢ်သွါတသွါန့ၣ် လီၤကြၢးမဲာ်ဖူးလၢဟီၣ်ခိၣ်လိၤန့ၣ်တဲဝဲ. လၢလီၤကြၢးမဲာ်ကတုၤလီၤလၢဟီၣ်ခိၣ်လိၤဘျီန့ၣ် ကၠီဖီၣ်ဃဲန့ၣ် လဲၤဒိးလီၤအစုဖီနၤတဲဝဲ. လီၤကြၢးမဲာ်တတုၤလၢဟီၣ်ခိၣ်လိၤဘၣ်ဘျီန့ၣ် ကၠီဖီၣ်ဃဲဒိးလီၤဖဲန့ၣ်တဲဝဲ, ကစီၤပၤဖိမုၣ်တဒါန့ၣ် မဲာ်သၣ်ဘိၣ်ဘၣ်ဖျးဒီးဟီၣ်ခိၣ်မးလဲကဲဖဲန့ၣ်ဟီတဲဝဲ. နာ်က့န့ၣ် ကၠီဖီၣ်ဃဲလဲၤဒိးလီၤစုယါဘျီန့ၣ် ကဲဘူးထီဝဲကၠီဖီၣ်ဃဲစုလိၤန့ၣ် ပ ပှၤကၠီဖီၣ်ဃဲကွၢ်ထီၣ်ဝဲဒၣ်ကစီၤပၤဖိခွါန့ၣ် မဲာ်တဲဝဲဒၣ်ဒ်နၤ, ပှၤမ့ၢ်နဒ့မုၣ်ဒုး တဖျိဘၣ်. အဃိန့ၣ်ဒုးနဒွးဘၣ်လဲၣ်နီၤ, မ့ၢ်တဲနၤလၢနဒ့မုၣ်တဖျိဘၣ်ဒုးနဒွးဘၣ်လီၤမ့ၢ်ဧါ. အခီပညီန့ၣ် နပၢ်အတၢ်လီၤစၢၤလီၤသွဲၣ်ဘၣ်ဃးလၢ တၢ်ဝံတၢ်နါတၢ်တဂ့ၤတၢ်တဝါန့ၣ် အိၣ်ဝဲဒၣ်ဒီးနဒ့မုၣ်လီၤ. အဃိန့ၣ်ဒုး နကဆိကမိၣ်ယၤလဲၣ် ကစၢ်စီၤပၤဖိခွါဧၢ, ဒီးနဒ့မုၣ်တၢ်ဒုးတၢ်ဒိၣ်တၢ်ဂ့ၤဒိၣ်တၢ်ဝါတၢ်ဒုးဒီးပှၤ ယကွၢ်ဒုးဂ့ၤညီမးလီၤ. အဃိန့ၣ်ဒုးတဲညီနၤတီတီန့ၣ် နကဲဝဲဒၣ်အကၠီအဃိန့ၣ်ဒီး ယဲဒုးယတဟးတဲကြီဒီး အဝဲပှၤဒီပုၢ်ဒီဝဲၢ် ပှၤပိာ်မုၣ်ပိာ်မၢၤနီတဘျီယဘၣ်အဃိန့ၣ်ဒီး ယတဲနၤဆိကတၢၢ်တဘျီလီၤလၢယကွၢ်ညီနဒ့မုၣ်ဂ့ၤတၢ်ဟီနၤ, ယကွၢ်နဒ့မုၣ်ဂ့ၤနီၢ်ကီၢ်လီၤနၤ. စးလီၤန့ၣ် ကစီၤပၤအဖိခွါန့ၣ် တၢ်ကွၢ်လီၤကၠီဖီၣ်ဃဲမဲာ်ဒီး တဲဝဲဒီး ကၠီဖီၣ်ဃဲဧၢဒီး နဘၣ်မၤယါလီၤ မ့ၢ်ကန့ၣ် ယဒ့မုၣ်ဒီးတၢ်လီၤစၢၤလီၤသွဲၣ်လၢပှၤဝံပှၤနါဒီး ကဝံကနါထီၣ်ဒီးကအီၣ်ဟုၣ်ဒီးပှၤမးဒၣ်အံၤ. ကၠီဖီၣ်ဃဲဒီးတတဲတၢ်နီတမံၤလၢၤဘၣ်နၤ, ကၠီဖီၣ်ဃဲတဲအီၤဒ်နၤ, ယသ့ၣ်ညါလီၤယၤတဂၤဒီးနၤတဂၤလီၤ. နဒ့မုၣ်မ့ၢ်ဝံမ့ၢ်နါနာ်က့သ့ၣ်န့ၣ် ပှၤသ့ၣ်ညါန့ၣ် အိၣ်လီၤနၤဒီးယၤခံဂၤလီၤ. ဒီးပှၤဒူဖိသဝီဖိအဂၤဒီးတသ့ၣ်ညါနီတဂၤဘၣ်အဃိန့ၣ်န့ၣ်, က့ၤဃီၤ က့ၤဃီၤအိၣ်ဂ့ၤလၢသဝီပူၤန့ၣ်, က့ၤဃီၤက့ၤနၤ, ဒီးနဒ့မုၣ်ဒီးဒိၣ်တၢ်ဂ့ၤတၢ်ဒုး ပှၤမၤတဘၣ်ယဘၣ်နၤနာ်က့ဒီး က့ၤဃီၤက့ၤန့ၣ် တဲဝဲက့ၤဃီၤလၢနသဝီန့ၣ်. ပှၤတုၤမ့ၢ်လၢကၠီဖီၣ်ဃဲတဲဝဲဒၣ် ကစီၤပၤဖိခွါန့ၣ်ဝံၤလီၤန့ၣ် ပှၤမ့ၢ်ဘၣ်ဃးလၢကစီၤပၤဖိမုၣ်တဒါဒီးဒုးအိၣ်တသ့အိၣ်တဘၣ်လၢၤဘၣ်နၤ. န့ၣ်ထံၣ်တၢ်ဆိကမိၣ်န့ၣ် ဆိကမိၣ်န့ၣ်ထံၣ်အမိၢ်တခီခီ ဒီးအနီၢ်ခံဂၤန့ၣ် သံတခီခီ ဒီးအမိၢ်သံတခီခီ ဒီးအပၢ်တၢ်ဂ့ၢ်တၢ်ကျိၤဘၣ်ဃးလၢ အပၢ်န့ၣ် ဟးအီၣ်တူၢ်အီၣ်ကလီၤ အနီၢ်အီၣ်တူၢ်အီၣ်ကလီၤ ပှၤထံဖိကီၢ်ဖိတခီခီန့ၣ်, ပှၤကစၢ်စီၤပၤဖိမုၣ်တဒါန့ၣ်ဒုးအိၣ်တသ့အိၣ်တဘၣ်လၢၤ ဟီၣ်ဆဲးထူညါခံန့ၣ် ယီၢ်လီၤညါဟီၣ်ခိၣ်လိၤန့ၣ် သီၣ်ညါထူထူထူန့ၣ်, ဒီးခီၣ်ဖံးခီၣ်ဖျီၣ်တအိၣ်လၢၤဘၣ်ယါန့ၣ်န့ၣ်, ပီထီၣ်က့ၤအကၠီခံန့ၣ်က့ၤဃီၤဆူသဝီန့ၣ် ဟီၣ်လဲၤလၢ်ဟီၣ်သီၣ်လဲၤလၢ်န့ၣ်ဝဲန့ၣ် ပှၤကစီၤပၤဖိခွါဒုးဆိကမိၣ်တၢ်တဘၣ်လၢၤဘၣ် တဘျီညါဒုး ဘၣ်မၤကယၤလဲၣ်နၤ, ယဒ့မုၣ်တဂၤဒီး ဝံနါထီၣ်ဒီးဘျီဒုး မၤဘၣ်လၢၤဘၣ်လဲၣ် တဘျီအံၤဒုး, ပှၤဘၣ်ကူၣ်ထီၣ်ကျဲ ဘၣ်ဃုကျဲ ဘၣ်ဃုသရၣ်လၢ ဒ်သိးလၢကနီၣ်ဟးထီၣ်န့ၢ်ယဒ့မုၣ်တၢ်တခါအံၤအဂီၢ်န့ၣ် ဘၣ်လဲၤဃုသရၣ်လၢက့ၤလၢမတၤလဲၣ်နၤ. ပှၤစးထီၣ်မ့ၢ်လီၤကစၢ်စီၤပၤဖိခွါတဂၤန့ၣ်န့ၣ် ပှၤတၢ်ဝါထီၣ်ဆူသဝီသးပှၢ်န့ၣ် တဲဝဲဒၣ်ဒ်နၤ, သဝီသးပှၢ်ဧၢ, မ့ၢ်မတၤလၢအမၤတၢ်သ့ မၤတၢ်ဘၣ်အူတၢ်လိတၢ်သ့, ဂဲၤတၢ်သ့ဘၣ်ဃးလၢတၢ်ကလူးတၢ်ကလၤ တၢ်ဝံတၢ်နါသ့အိၣ်တဂၤလဲၣ်နၤ. ပှၤကစၢ်အဝဲဘၣ်ဃးလၢသဝီသးပှၢ်န့ၣ် တၢ်ကွၢ်ထီၣ်ကစၢ်စီၤပၤဖိခွါတဂၤန့ၣ် မ့ၢ်တဲဝဲဒၣ်ဒ်နၤ, တၢ်ဖိဒိၣ်ခွါဧၢ, မ့ၢ်ဘၣ်ဃးလၢပအိၣ်ကစၢၢ်ခိၣ်သဝီတၢ်လီၢ်တၢ်ကျဲတရၢအံၤန့ၣ် ဘၣ်ဃးလၢပှၤဂဲၤတၢ်ကါန့ၣ်န့ၣ် တအိၣ်ကြီကြီဘၣ်နၤ, ပှၤသူၣ်က့သးပှၢ်တရၢန့ၣ်ဒုးအိၣ်လၢညါတကျါန့ၣ်ဒုးသံလၢာ်ထီၣ်လံနၤ. အိၣ်တဂၤတဂၤနာ်က့န့ၣ် ကအိၣ်ဖးယံၤဖးစၢၢ်, နကဘၣ်လဲၤဘၣ်လၢခံလါသၢလါကျဲညါ, ဒီးတၢ်လီၢ်တၢ်ကျဲကျါန့ၣ် နဘၣ်လဲၤတဘိးဘၣ်အဃိန့ၣ်ဒုးဒီး, ဖိဒိၣ်ဧၢနၤ, မ့ၢ်ကါန့ၣ်ဒုးဒီး နအဲၣ်ဒိးမၤကကါလဲၣ်နၤ, တဲယိၤဖးတံၢ်က့ၤသုနၤ. ဖဲဘျီန့ၣ် ကစၢ်စီၤပၤဖိခွါန့ၣ် တၢ်တဲဝဲဒၣ်ဖးတံၢ်သဝီသးပှၢ်န့ၣ် တဲဝဲဒၣ်ဒ်နၤ, ခီဖျိလၢယဲဒၣ်အံၤန့ၣ် ယလီၤစၢၤလၢယလီၤသွဲၣ်လၢယပၢ်န့ၣ် ကဲပှၤဝံပှၤနါအဃိန့ၣ်ဒီး, တၢ်လီၤစၢၤလီၤသွဲၣ်မ့မ့ၢ်ယၤဒုးတဝံတနါဘၣ်နၤ, ကၠီဖီၣ်ဃဲတဲယၤ, မ့မ့ၢ်လၢယဒ့မုၣ်ဒုး တၢ်လီၤစၢၤလီၤသွဲၣ်ဘၣ်ဃးလၢယပၢ် တၢ်လီၤစၢၤလီၤသွဲၣ်ဘၣ်ဃးလၢတၢ်တဂ့ၤတၢ်တဝါဘၣ်န့ၣ် ပၣ်ဃုာ်တဝဲ, အဃိန့ၣ်ဒီးယကဘၣ်မၤကကါလဲၣ်နၤ. ဒီးသဝီသးပှၢ်တၢ်ကွၢ်လီၤဝဲဒၣ် အဝဲကစီၤပၤဖိခွါမဲာ်န့ၣ် တဲဝဲဒၣ်ဒ်နၤ, ဒီးကၠီဖီၣ်ဃဲဒီးအမၤတၢ်မ့ၢ်သ့ဒီးတဲနၤမ့ၢ်သ့ဒီး ကၠီဖီၣ်ဃဲနၤဒုးတစဲးနမှဲဒုး ဆိကမိၣ်သးဒုးပှၤတဂၤန့ၣ်ဒုး တဟးတဲကြီဒီးပှၤညီယံၣ်ဘၣ်, ဒီးတသီၣ်တသဲယံၣ်ဘၣ်ကစုကစုန့ၣ်, ဒီးတကးဒံးဘၣ်န့ၣ် တၢ်လၢကၠီဖီၣ်ဃဲတဂၤန့ၣ် အဖုလၢညါန့ၣ်ကျၢၤတဝဲ, ဘၣ်လဲၤတၢ်ဟီလၢကၠီဖီၣ်ဃဲအိၣ်န့ၣ်ဟီ, ကၠီဖီၣ်ဃဲတဂၤန့ၣ် လၢညါန့ၣ် အဖုန့ၣ် ပှၤမံၤဒိၣ်သၣ်တုၤဒိၣ်မးတဝဲ, အဝဲဒၣ်န့ၣ်န့ၣ် ယဘၣ်ဃးလၢပသဝီဖဲန့ၣ် ကၠီဖီၣ်ဃဲအဖုန့ၣ် ဘၣ်တဲတီတီန့ၣ်, ပှၤအိၣ်လၢခူလၢဝ့ၢ် ပှၤအိၣ်ဖဲလဲၣ်ဖဲလဲၣ်န့ၣ် ဟဲလူၤန့ၢ်အီၤ ဟဲကိးန့ၢ်အီၤ ဟဲငါန့ၢ်အီၤ, ပှၤဟဲညါတုၤလၢကစီၤပၤညါ တဘျီဘျီန့ၣ် ကစီၤပၤဒၣ်လဲာ်န့ၣ် ဟဲတုၤညါလၢ ကၠီဖီၣ်ဃဲတဂၤန့ၣ် အဖုအိၣ်န့ၣ်တဝဲ, ဒီးတုၤမ့ၢ်လၢတဲဝဲဒၣ် သဝီသးပှၢ်န့ၣ် တၢ်တဲဝဲကစီၤပၤဖိခွါန့ၣ်လီၤန့ၣ်, ပှၤကစီၤပၤဖိခွါတဂၤန့ၣ် တၢ်ဆိကမိၣ်ဆိကမိၣ်ထီၣ်ဝဲဃဲနၤ, ပှၤမ့ၢ်ကၢ်န့ၣ်ဒုး ပှၤအံၤဒုးဘၣ်သ့ၣ်ဒုး အဖုကဟ့ၣ်တ့ၢ်အီၤတၢ်သ့တၢ်ဘၣ်တမံၤမံၤယါသု, ကၠီဖီၣ်ဃဲတဂၤအံၤဒုး, မ့ၢ်နကါဒုး အဖုကဟ့ၣ်တ့ၢ်အီၤတၢ်တမံၤမံၤက့ယါအဃိန့ၣ်ဒုး ပှၤတကျၢၤနီၢ်ကီၢ်ဒုးန့ၣ် ဘၣ်လဲၤဃီၤဆူအအိၣ်လီၤနၤ တဘျီညါဒုးန့ၣ်, ပှၤကစီၤပၤဖိခွါန့ၣ် တၢ်ကွၢ်ထီၣ်အဝဲဖါတံၢ်သဝီသးပှၢ်မဲာ်တဲဝဲဒၣ်ဒ်နၤ, တံၤဧၢ တၢ်ဘျုးတၢ်ဖှိၣ်လီၤနၤ, တၢ်ဘျုးတၢ်ဖှိၣ်လၢနတဲယပှၤယါလီၤနၤ. ပှၤကစီၤပၤဖိခွါဒီးဒ့မုၣ်တဒါန့ၣ်ဒုး အိၣ်တသ့အိၣ်တဘၣ်လၢၤဘၣ်တဝဲ, မ့ၢ်ဘၣ်ဃးလၢကစၢ်စီၤပၤဖိမုၣ်တဒါန့ၣ်ဒုး ပှၤ ဟီၣ်သံယၢၤသံတဝဲ တနီၤတရဲၣ်ပျံၤတၢ်ဖုးတၢ်လၢာ်လံဘျီညါန့ၣ်ဒုး ပှၤတၢ်လဲၤဃီၤဆူကၠီဖီၣ်ဃဲသဝီ အဝဲကၠီဖီၣ်ဃဲအဒၢးန့ၣ်, တုၤမ့ၢ်လၢလဲၤဃီၤလၢကၠီဖိၣ်ဃဲဒၢးဘျီန့ၣ် ကၠီဖိၣ်ဃဲတအိၣ်ဒီးဘၣ်နၤတၢ်နံၤန့ၣ်, ကၠီဖိၣ်ဃဲဘၣ်လၢ ဟးလဲၤကျီသ့ၣ်လဲၤကျီဝၣ်လဲၤလၢအဝဲပှၢ်ပူၤန့ၣ် ကမၤဘၣ်ဂ့ၤ ကမၤဘၣ်ဝါထီၣ်က့ၤကီးဝဲဒၣ်ဟံၣ်ဃီတစဲးနၤ လီၤပှဲၢ်လီၤပှီၤအဃိန့ၣ်ဒီး ပှၤ တၢ်ကၠီဖိၣ်ဃဲနၤတဘျီညါန့ၣ်ဒုး ဆိကမိၣ်လီၤသးက့နၤ အါ ပှၤဟဲဟးလၢပဟံၣ်ပဃီအိၣ်က့ကါဒုး ပကဘၣ်မၤဂ့ၤထီၣ်ကီး အဝဲကျူဖိမတၤဖိ ဖုဒါဖိမတၤဖိတစဲးနမှဲနၤ တၢ်နံၤန့ၣ် ကၠီဖိၣ်ဃဲန့ၣ်လၢပှၢ်ပူၤနၤဧၢ, ပှၢ်ကစီၤပၤဖိခွါဒီးဒ့မုၣ်တဒါန့ၣ်ဒုး တၢ် တထံၣ်ဝဲကၠီဖိၣ်ဃဲဘၣ် ဟဲက့ၤခိးဝဲလီၤနၤတဘျီညါန့ၣ်ဒုး, ကၠီဖိၣ်ဃဲဟဲက့ၤတုၤလၢအဟံၣ်ဘျီန့ၣ် တဲဝဲတၢ်ဆှ့ၣ်ဖုဒါသီၣ်ဖီဖီဘျီန့ၣ်, ပှၢ်ကစီၤပၤဖိခွါဒီးဒ့မုၣ်တဒါန့ၣ် ဟဲဃီၤဒီးလံနၤ, ဟဲဃီၤဆူကၠီဖိၣ်ဃဲဘျီန့ၣ် တဲဝဲဒၣ်ဒ်နၤ ပှၢ်ခွါဧၢနၤ, ခွါဖိၣ်ဃဲဝံသးစူၤလီၤ, လိၣ်ဘၣ်နတၢ်မၤစၢၤတခါဒုး တမ့ၢ်လၢတၢ်မၤစၢၤဖိတၢ်မၤစၢၤကဲဘၣ်နၤ လိၣ်ဘၣ်ညီတၢ်မၤစၢၤတခါလၢလၢသးအီၣ်သူလၢပဝဲဒီပုၢ်ဝဲၢ်ဖိခံဂၤအဂီၢ်လီၤ. အဃိန့ၣ်ဒုး နမၤစၢၤဝဲမ့ၢ်သ့ဒီး လီၢ်ခံန့ၣ် ပမၤစၢၤက့ၤနၤမ့ၢ်သ့အလီၢ်တမံၤမံၤန့ၣ် ပကမၤစၢၤကၣ်က့ၤနၤက့နၤ, ပကပာ်လီၤသးလၢဒီပုၢ်ဒီဝဲၢ်လီၤနၤ. အဃိန့ၣ်ဒီးမၤစၢၤဝဲဒၣ် အဝဲ ယဒ့မုၣ်ရၤမး တဲဝဲ အဝဲဒၣ်အံၤန့ၣ် ပှၢ်သူၣ်ပျံၤသးဖုးဒၣ်လၢလံ ဃိၣ်လီၤဃဲၤလီၤလၢလံ တမံၤန့ၢ်အီၣ်တဝံၣ်လၢၤဘၣ်နၤ. တုၤမ့ၢ်လၢနတဲအီၤလၢအဝဲဒၣ်န့ၣ် တၢ်လီၤစၢၤလီၤသွဲၣ်ပၣ်ဃုာ်ဒီးတၢ်တဂ့ၤတၢ်တဝါတၢ်ဝံတၢ်နါအဃိန့ၣ်န့ၣ် စးထီၣ်ညီဖဲန့ၣ် တၢ်တအီၣ်မ့ၤအီထံလၢၤဘၣ်. အံၤနကွၢ်အံၤ ဃိၣ်လီၤဃဲၤလီၤ လီၤသံလီၤဝါတတဲတၢ်လၢၤဘၣ်အဃိန့ၣ်န့ၣ်, ဒီးနမၤစၢၤမ့ၢ်သ့ဒီး ကၠီဖိၣ်ဃဲဧၢ ခွါဧၢနၤ မၤစၢၤညီတထံၣ်မးနၤ ဝံသးစူၤနၤလီၤနၤ. စးလီၤန့ၣ် ကၠီဖိၣ်ဃဲကွၢ်ထီၣ်ကစီၤပၤအဖိခွါတဂၤန့ၣ် မဲာ်တဲဝဲဒၣ်ဒ်နၤ, ယမ့ၢ်မၤစၢၤနဒ့မုၣ်န့ၣ် နကဘၣ်ဟံးယၤတၢ်အၢၣ်လီၤက့ၤ, နကဘၣ်မၤတၢ်အၢၣ်လီၤဒီးယၤမူနီၢ်မး ယကမၤန့ၢ်စၢၤနဒ့မုၣ်လီၤ. ပှၢ်ကစီၤပၤအဖိခွါန့ၣ်ဒီးကွၢ်ထီၣ်ကၠီဖိၣ်ဃဲမဲာ်ဒီးပှၢ်နၤ, မၤတၢ်အၢၣ်လီၤက့ၤမတၤလဲၣ် တၢ်အံၤဒုး မ့ၢ်မၤတၢ်အၢၣ်လီၤဒုး မၤကီလၢလၢမၤန့ၢ်နၤန့ၢ်လီၤနီၤ ကၠီဖိၣ်ဃဲနီၤ, ခွါနီၤ, မၤကီလၢလၢမၤန့ၢ်နၤန့ၢ်လီၤ, မၤလၢမၤန့ၢ်ဘၣ်ဒုး ဝဲနာ်က့ဒီး ပတအိၣ်လၢၤလၢပပၢ်သိးကျါလၢ အဝဲ နူၢ်ပူၤစီၤပူၤလၢကစီၤပၤလီၢ်ကျဲလၢၤဘၣ်အဃိန့ၣ်ဒီး ကျိၣ်ဖိစ့ဖိထူဖိလွဲဖိနာ်က့တပၣ်ဃုာ်ဒီးပှၤနီတမံၤဘၣ်. အဃိန့ၣ်ဒုးန့ၣ် ပှၤ မၤလၢနမၤ ဒ်သိးပမၤမ့ၢ်န့ၢ်အလီၢ်ဒုး ယကဂုာ်ကျဲးစၢးမၤစၢၤက့ၤနၤလၢအန့ၣ်နၤ. ကၠီဖိၣ်ဃဲကွၢ်ထီၣ်ဝဲဒၣ်ဒ်နၤ, တလိၣ်ဘၣ်, တၢ်ထိးတၢ်တီၤတၢ်ကူၣ်ဘၣ်ကူၣ်သ့တၢ်ဂ့ၤတၢ်ဝါတၢ်လၢအဂုၤအဂၤတၢ်လုၢ်ဒိၣ်ပှ့ၤဒိၣ်ဒုးတလိၣ်ဘၣ်ဘၣ်နၤ. လိၣ်ဘၣ်လီၤလၢနဒ့မုၣ်ရၤန့ၣ်န့ၣ် ဒိပိာ်မုၣ်ဂ့ၤ ဒိပိာ်မုၣ်ဝါနၤ အဃိန့ၣ်ဒုးန့ၣ် ယတဲညီနၤတီတီ ယကွၢ်နဒ့မုၣ်ဂ့ၤနၤ တဲလီၤနၤယါန့ၣ်တထံၣ်လီၤ. တတဲထီထီၣ်ဒ်နၤဘၣ် ကတဲပှၤစၢၤနၤယါန့ၣ်လီၤ. ပှၢ်ဖဲန့ၣ်ဘျီဒုး ကစီၤပၤဖိခွါန့ၣ်ဒုး တၢ်ကွၢ်လီၤကၠီဖိၣ်ဃဲမဲာ်တဲဝဲဒၣ်ဒီး ဒီးကၠီဖိၣ်ဃဲဒီး နကွၢ်မုၢ်ဂ့ၤဒီးနမၤဘၣ်, နကွၢ်မုၢ်ဂ့ၤဒီး နတၢ်ဟဲဝံဟဲကၠီမ့ၢ်ဘၣ်ဒုးန့ၣ် လိၣ်ကိၢ်ဝဲလဲၣ်နၤ, နပြဲလဲၣ်လၢနဂီၢ်န့ၣ်န့ၣ်, အရ့ဒိၣ်လၢ နတဲတၢ်တခါန့ၣ်ဟီ ပှၢ်ကစၢ်အိၣ်ဝဲတမုာ်အိၣ်ဝဲတမုာ်ယုၢ်လၢၤဘၣ်နၤ အဝဲဒုးန့ၣ် ဒီးသူၣ်ပျံၤသးဖုးဒၣ်လၢာ်လံ တအီၣ်မ့ၤအီထံလၢၤဘၣ်. အါ ကၠီဖိၣ်ဃဲန့ၣ်ဒုး တဲဝဲဒၣ် okay တၢ်နံၤညါဒုး ယလဲၤကျီသ့ၣ်ကျီဝၣ်ဒီး ယလဲၤဆှၢဖုဒါပှၢ် ယဟဲက့ၤလီၤဘှံးလီၤတီၤနီၤ ယကလုၢ်ထံလုၢ်နိမ့ၢ်ဝံၤမး ခဲမုၢ်ဆ့ၣ်လၢဂီၤဂီၤန့ၣ် ဟဲလၢယအိၣ်နၤ. နမ့ၢ်ဟဲန့ၣ် ဟဲဒိးခီၣ်ဖံးနီၣ်ရၤရ့ၣ်သုခံဂၤန့ၣ်, ဟဲဒိးခီၣ်ဖံးနီၣ်ရၤရ့ၣ် ဟဲသုဒီပုၢ်ဝဲၢ်ခံဂၤန့ၣ် ခဲမုၢ်ဆ့ၣ်မးဟဲ. ဖဲဘျီန့ၣ် တဲဝဲဒၣ် မုၢ်ဆ့ၣ်ထီၣ်ဘျီန့ၣ် ကၠီဖိၣ်ဃဲန့ၣ်ဒုးကတဲာ်ကတီၤထီၣ်တၢ်ဃဲဃဲန့ၣ် တၢ်တဲဝဲဒၣ်လၢကၠီဖိၣ်ဃဲရၤန့ၣ်န့ၣ် လၢအဖုတသံတဖၣ်န့ၣ် အဖုဟ့ၣ်တ့ၢ်ဝဲဒၣ်တခါခံခါသၢခါညါက့နၤ, ဘၣ်ဃးလၢဒဲတဲဝဲဒၣ် ဘၣ်ဃးလၢတၢ်ဝံတၢ်နါမ့ၢ်ဂ့ၤ, တၢ်ကလူၤတၢ်ကလၤမ့ၢ်ဂ့ၤ, တၢ်လၢတဂ့ၤတဘၣ်သ့ၣ်တဖၣ်န့ၣ် တဝဲမ့ၢ်အိၣ်ဒီးပှၤကညီန့ၣ် တဂၤဂၤန့ၣ် မ့ၢ်ဟဲလၢကၠီဖိၣ်ဃဲအီၤန့ၣ် ကၠီဖိၣ်ဃဲန့ၣ် မ့ၢ်ဖျ့လီၤဘၣ်ဒီးဖဲအိၣ်တဘိန့ၣ်န့ၣ် တဲဝဲဒၣ် အါတက့ၢ်လၢတဲဝဲ ပှၤအိၣ်ဒီးတၢ်ကလူၤတၢ်ကလၤတၢ်ဝံတၢ်နါဒၣ်န့ၣ်န့ၣ် စံၣ်ဖျိးဟးတၢ်ဟးထီၣ်ဝံၤ တၢ်စံၣ်ထီၣ်ဝံၤဖျိးထီၣ်ဝံၤခဲလၢာ်လီၤနၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲတီတီန့ၣ်ဒုး တၢ်တနံၤညါန့ၣ်ဒုးန့ၣ် ပှၤ ကၠီဖိၣ်ဃဲဒုးခိးလီၤဝဲဒၣ်ကစီၤပၤအဖိခွါဒီးအဖိမုၣ်တဒါအခိၣ်လံနၤ. ဖဲန့ၣ်ဘျီန့ၣ် တဲဝဲဒၣ်ပှၤ ကစီၤပၤဒီးအဖိခွါတဂၤန့ၣ်ဒီး အဒ့မုၣ်တဒါခံဂၤနာ်က့ဒုးပှၢ်နၤ, အိၣ်တသ့အိၣ်တဘၣ်လၢၤဘၣ် မုၢ်ဝါထီၣ်န့ၣ် ကၢထီၣ်ခံန့ၣ် တဒိးခီၣ်ဖံးနီၣ်ဘၣ်န့ၣ် ဟဲဃီၤအံၤလီၤတဲဝဲ. ဟဲဃီၤလံ မုၢ်ဝါထီၣ်သူလံသူလံ ဟဲဃီၤန့ၣ် ဟဲဃီၤညါထုးထုးထုးကျီကျီကျီ ပှၤ ဟဲဃီၤညါတုၤလၢကၠီဖိၣ်ဃဲအဒၢးဘျီန့ၣ် တဲဝဲဒၣ် တၢ်ကိးကၠီဖိၣ်ဃဲနၤ, အိ ကၠီဖိၣ်ဃဲ ဟဲတုၤလံ ဟဲတုၤလံ. ကၠီဖိၣ်ဃဲတဲဝဲဒၣ် ဟဲမ့ၢ်တုၤဒီးဟဲထီၣ်လၢဟံၣ်ပူၤသုနၤ, ဟဲထီၣ် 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 ဟဲထီၣ်. ပှၢ်ဖဲဘျီန့ၣ် ကစီၤပၤဖိခွါန့ၣ် အဖိမုၣ်တဒါန့ၣ် လဲၤထီၣ်ဆူကၠီဖိၣ်ဃဲအိၣ်လံနၤ. လဲၤထီၣ်တုၤလၢကၠီဖိၣ်ဃဲဟံၣ်ပူၤဘျီန့ၣ် တဲဝဲဒၣ် ကၠီဖိၣ်ဃဲတဲဝဲဒၣ်န့ၣ်နၤ, ပှၢ် ဆ့ၣ်နီၤ ဆ့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါနၤဧၢ, မ့မ့ၢ်လၢနကၠီန့ၣ် နကဘၣ်ဆ့ၣ်နီၤနၤလၢတၢ်ကၠီၤနီၢ်ခိၣ်တကပၤနၤ, နဒ့မုၣ်န့ၣ် ဟဲဆ့ၣ်နီၤလိၤလိၤဖဲယမဲာ်ညါဖဲန့ၣ်. ပှၢ်တဲဝဲဒၣ်ကၠီဖိၣ်ဃဲန့ၣ် တၢ်ဖဲန့ၣ်န့ၣ် မၤဒီးဖဲတဘိတဝဲ, ဒီးလၢသူတဖျၢၣ်ဒီးဃဲတဘ့ၣ်န့ၣ် ပှၢ်ဃဲတဘ့ၣ်န့ၣ်ဒုး ကၠီဖိၣ်ဃဲကျ့ညါလၢအ့ၣ်ယုၢ်နၤ တဲဝဲဒၣ်ဖဲန့ၣ်. ကၠီဖီၣ်ဃဲကျ့ညါဃဲတဘ့ၣ်န့ၣ် စွါ စွါ စွါဒီးလၢသူတဖျၢၣ်န့ၣ် ကျ့ထီၣ်ဝဲဘျီ ကျ့လီၤဝဲဘျီ ကျ့လီၤဝဲဘျီ ကျ့ထီၣ်ဝဲဘျီ, ကၠီဖီၣ်ဃဲန့ၣ် ကွၢ်တၢ်လံၤဝါလံၤဝါဘျီန့ၣ် ကၠီဖီၣ်ဃဲကွၢ်ဝဲဒၣ်လၢ တဲဝဲ ကစီၤပၤဖိမုၣ်တဒါမဲာ်န့ၣ် ဝ့ၢ်ကစီၤပၤဖိမုၣ်တဒါတၢ်န့ၣ် ဒုးမဲာ်ချံကျိၣ်နီၣ်ညါမးယုၢ်ဒၣ်တဲဝဲဒၣ်, မဲာ်သၣ်ချံန့ၣ်အိၣ်ညါသူဆွ့ဖဲန့ၣ်ဒုးန့ၣ်, မဲာ်သၣ်ချံန့ၣ်အိၣ်ညါသူယုၢ်လၢဘျီန့ၣ် တဲဝဲဒၣ် ကၠီဖီၣ်ဃဲကွၢ်ဝဲန့ၣ် ကၠီဖီၣ်ဃဲတဲဝဲဒၣ်ဒ်နၤ သီၣ်နီၣ်စဲးတဂ့ၤ သီၣ်နီၣ်စဲးတဂ့ၤ, အိၣ်ဃိဒိ အိၣ်ဃိဒိ နမ့ၢ်တအိၣ်ဃိဒိဘၣ်ဒ်န့ၣ် ယကကျီနၤလၢနထီၣ်တဲာ်ခံကုာ်နၤ, ဝ့ၢ်ကၠီဖီၣ်ဃဲတဲဒၣ်ယါန့ၣ်ဘျီန့ၣ် တဲဝဲဒၣ်ကစီၤပၤဖိခွါန့ၣ်ဒုး အိၣ်လၢတၢ်ကပၤန့ၣ်ဒုး ကွၢ်စူၣ်ဃီဒ့မုၣ်န့ၣ်ဒုးဝ့ၢ် အဒ့မုၣ်တဂၤဒုး မဲာ်သၣ်ချံအိၣ်ညါသူယုၢ်နၤန့ၣ် တဲဝဲ, နကွၢ်အိၣ်ညါသူခံးဆွ့ဒ်ဂီၢ်န့ၣ် တဲဝဲ, ပှၢ်ကစီၤပၤဖိခွါန့ၣ်ဒုး ပှၢ်ကၠီထံလိာ်သးလံနၤ လၢအကၠီတဂၤန့ၣ်ဒုး မ့မ့ၢ်လၢအဒ့မုၣ်တဂၤန့ၣ်ဒုးန့ၣ်, ကွၢ်ဃီကၠီဖီၣ်ဃဲမဲာ်န့ၣ် တဲဝဲဒၣ်မးယုၢ်လၢ ပှၢ်အ့ၣ်တဃံးညါမဲာ်ကြံးကြံး ကြံးကြံးန့ၣ် အိၣ်ညါမဲာ်သၣ်ချံသူယုၢ်လၢဘျီန့ၣ်, ကၠီဖီၣ်ဃဲတဲအီၤဒ်လံနၤ ဝဲန့ၣ်, အိၣ်ဃိဒိနီၤ, နမ့ၢ်တအိၣ်ဃိဒိဘၣ်ဒုးန့ၣ် နကထီၣ်တဲာ်ခံကုာ် ကၠီဖီၣ်ဃဲတဲဒီးခံထံၣ်တထံၣ်ဘျီန့ၣ်, ကၠီဖီၣ်ဃဲကျ့လီၤဝဲဒၣ်ဃဲန့ၣ်, စွါ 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 ပှဲၤထီၣ်နွံထံၣ်ဘျီန့ၣ် ကၠီဖီၣ်ဃဲဖီၣ်ထီၣ်ဃဲတဘ့ၣ်န့ၣ်ဒီး ကၠီဖီၣ်ဃဲဖျ့လီၤဒီးဖဲတဘိန့ၣ် ဆွံတဝဲ, ဖျ့လီၤဝဲဒၣ်ဖဲကစီၤပၤဖိမုၣ်တဒါချၢဃံန့ၣ် ဆွံ ဆွံ ဆွံနွံထံၣ်, ဘျီန့ၣ် ဘၣ်ဃးလၢကၠီဖီၣ်ဃဲန့ၣ် ဖီၣ်ဒၣ်ဃဲတဘ့ၣ်န့ၣ် တဲဝဲဒၣ်, ဖီၣ်ထီၣ်ဃဲမၤကိၤတဘ့ၣ်လီၤန့ၣ် ကျီလီၤညါကစီၤပၤဖိမုၣ်တဒါတၢ်န့ၣ် အခိၣ်သၣ်ဃံန့ၣ် ထီၣ်နၤတထံၣ်တဝဲ, ဝ့ၢ် ကၠီဖီၣ်ဃဲကျီလီၤဝဲဒၣ်ခိၣ်သၣ်ဃံတထံၣ်ဝံၤန့ၣ် တဲဝဲဒၣ် ကစီၤပၤဖိမုၣ်တဒါတၢ်န့ၣ်ဒုးရ့းလီၤထၢနၤ, လၢရ့းလီၤထၢလီၤန့ၣ် တဲဝဲဒၣ် ကၠီဖီၣ်ဃဲန့ၣ် ဖျ့ဒီးဝဲဒၣ်သၢထံၣ်တဝဲ, ဆွါ ဆွါ ဆွါဒီးအဖုဖးဒိၣ်ဟ့ၣ်တဲအီၤဖဲလၢညါတဘိန့ၣ်န့ၣ်, တၢ်ဖျ့ဒီးဝဲသၢထံၣ်န့ၣ် ဝံၤဘျီန့ၣ် တဲဝဲဒၣ် ပှၢ်ကစီၤပၤဖိမုၣ်တဒါန့ၣ်ဒုး လီၤဂာ်ညီလၢသးပနီၣ်ဝံၤအသးန့ၣ် ရ့းလီၤဖၢ တဲဝဲ အိၣ်ညါလီၤသံလီၤဝါလီၤပဲ အိၣ်ညါဝါပဲာ်ဆွဲန့ၣ် လီၤဂာ်လၢပှၤသံပှၤထံတအိၣ်လၢၤဘၣ်န့ၣ် တဲဝဲ ဖဲဘျီန့ၣ် တဲဝဲဒၣ် ပှၢ်ကစီၤပၤဖိခွါန့ၣ်ဒုး ကၠီထံလိာ်သးလံနၤ, ကစီၤပၤဖိခွါဒၣ်ကွၢ်ကၠီဖီၣ်ဃဲမဲာ် တဲဝဲဒၣ်, နကျီသ့ၣ်ဒ့မုၣ်ခိၣ်သၣ်ဃံခါဒုး သ့ၣ်ဖးလံအသိး သံလံအသိးနၤ နအံၤဒုး နမၤသံဒ့မုၣ်တီတီလီၤနၤတဂၤဒုးနၤ, ပှၢ်ကၠီဖီၣ်ဃဲတဲဝဲ အိၣ်ခိးဒံး အိၣ်ခိးဒံး တၢ်တဝံၤတတဲဒံးဘၣ် အိၣ်ခိးဒံးအီၤ, နဲဒၣ်န့ၣ် အိၣ်ဃိမ့ၢ်သ့အီၤနၤ, နအိၣ်ဃိမ့ၢ်တသ့ဘၣ်ဒုး ကက့ၤနုာ်ဆူ နအိၣ်တကပၤလီၤဝဲဒုး ကက့ၤနုာ်ဆူ နပူၤတဲဝဲ ပှၢ်စးန့ၣ်ကစီၤပၤဖိခွါန့ၣ် ဆ့ၣ်နီၤအိၣ်ဃိဒိလၢန့ၣ် ကနီၤကရဲန့ၣ် ပျံၤတၢ်တဲနၤ, တကၠိဖိလဲၣ်တဲဝဲ ကၠီဖီၣ်ဃဲအတြဲၤအိၣ်တဘ့ၣ်န့ၣ် တၢ်လီၤဂာ်ညါလၢ တၢ်အိးထီၣ်ညါတြဲၤဘ့ၣ်န့ၣ် သီၣ်ညါအ့ကနၤ တၢ်ဝံၣ်လီၤညါတြဲၤသီၣ်ညါဖုကနၤန့ၣ်, တကၠိဖိန့ၣ် ပာ်ဖုလီၤညါလၢဟီၣ်ခိၣ်လၢန့ၣ် သီၣ်တဂၤန့ၣ် တိၢ် ဝါ ကၠီဖီၣ်ဃဲကနၣ်ထံနၤ, နနၢ်ဟူဧါ, နနၢ်ဟူဧါ ကစီၤပၤဖိခွါ, နနၢ်ဟူဧါ, တၢ်ဖုလီၤ တၢ်အိးထီၣ်တြဲၤ တၢ်ဖုလီၤလၢဒၢးခီၣ်ထံးသီၣ်တိၢ် လီၤဂာ်လၢပှၤခီၣ်ဖံးခီၣ်ဖျီၣ်တဖၣ်သီၣ်တဂၤန့ၣ် နနၢ်ဟူဧါ, ကၠီဖီၣ်ဃဲတဲယါန့ၣ်ဝံၤန့ၣ် တဲဝဲဒၣ်, ပှၢ်ဖဲန့ၣ်ဘျီန့ၣ် တဲဝဲဒၣ်, ကၠီဖီၣ်ဃဲအဃီတိာ်ခိၣ်န့ၣ် လီၤဂာ်ညီလၢပှၤလ့ၣ်ထီၣ်လ့ၣ်လိၤသီၣ်ညါအံၤအါ အံၤအါန့ၣ် ဒ်သိးလၢကဟဲထီၣ်ဆူဒၢးပှၤဂီၢ်န့ၣ် ကၠီဖီၣ်ဃဲဖီၣ်ထီၣ်ဃဲတဘ့ၣ်နီၤန့ၣ် ကၠီဖီၣ်ဃဲလဲၤဃီၤလံနၤ တဲဝဲဒၣ်, ကၠီဖီၣ်ဃဲဖီၣ်ထီၣ်ဃဲတဘ့ၣ်န့ၣ်ဒီး အစုလိၤဒီးဖဲတဘိန့ၣ် လဲၤဃီၤလီၤန့ၣ်, ကၠီဖီၣ်ဃဲတဲဝဲဒၣ်ဒ်နၤ, ပှၤသုဒၣ်ဝဲန့ၣ်ဒုးန့ၣ် သုဟဲထီၣ်ဒုးတသ့လၢၤဘၣ်နီၤ တြဲၤကပ့ၤလၢသုဂီၢ်လီၤ. အဃိန့ၣ်န့ၣ် တဲဝဲဒၣ်တၢ်ကိးသီၣ်လၢဒၢးခီၣ်ထံးနၤ ပှၤ ပျဲနုာ်ဝဲယဲၢ်သု တဲဝဲ, နမ့ၢ်တပျဲနုာ်ဝဲဒုးပသံလီၤဝဲဒုး, သူၣ်ကညီၤသးကညီၤဝဲယဲၢ်သုနၤ, ပှၤပှၤတဲတၢ်သီၣ်န့ၣ် အပိာ်မုၣ်ကလုၢ်သီၣ် အပိာ်ခွါကလုၢ်သီၣ်နၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် ကွၢ်လီၤဝဲဒၣ်ကစီၤပၤဖိခွါ နမ့ၢ်ထံၣ်ဧါန့ၣ်, နဒ့မုၣ်န့ၣ် တၢ်ထီၣ်ဒီးန့ၣ် တၢ်ဝံတၢ်နါတရၢၢ်န့ၣ် တဂၤခံဂၤတကးဘၣ် အိၣ်ဒီဒူၣ်ညါအဃိန့ၣ်န့ၣ်, ပှၤဘၣ်မၤညါဖးနးညါဝဲန့ၣ်, တကၠိဖိန့ၣ် တဲဝဲဒၣ် တကၠိဖိလဲၣ်, တၢ်သီၣ်လီၤလံနၤ ပှၤတခွ့လီၤသီၣ်တူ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 လၢဒၢးခီၣ်ထံးဖဲန့ၣ်တပျၢ်ဘျီန့ၣ်, ကၠီဖီၣ်ဃဲန့ၣ် ဖီၣ်ထီၣ်ဝဲဒၣ်ဃဲတဘ့ၣ်ဒီးအဝဲ အဖဲတဘိန့ၣ်ဘျီန့ၣ် တဲဝဲဒၣ်ဒ်နၤ, သုမ့ၢ်ဟဲဒီးတဘျီဒီး သုသံကၠီတဝဲ, သုက့ၤတဘၣ်လၢၤဘၣ်, ဒီးသုကသံဖဲလီၤ. အခဲန့ၣ် ယပျဲပူၤသုဒ်နၤ, သုမ့ၢ်စံၣ်ထီၣ်ဒီးစံၣ်ထီၣ်, သုမ့ၢ်ဟဲထီၣ်ဒီးတဘျီဒုန့ၣ် သုကသံလီၤ, သုကသံကိးဒံနီၢ်ဒဲးလီၤနၤ. တကၠိဖိဘျီန့ၣ် တဲဝဲဒၣ် တၢ်သီၣ်လီၤမၢ်လၢကၠီ တၢ်ဘှ့ၣ်တၢ်ဘှီၣ်လၢနၤ. ဖဲဘျီန့ၣ် ကစီၤပၤဖိမုၣ်တဒါန့ၣ်ဒုန့ၣ် ကသါထီၣ်က့ၤကယီကယီတဲဝဲ, နီၣ်ထီၣ်က့ၤအသးကယီကယီဘျီန့ၣ် တဲဝဲဒၣ် ကၠီဖီၣ်ဃဲ ပှၢ်ကွၢ်လီၤဝဲဒၣ် ကစီၤပၤဖိခွါတဂၤန့ၣ်မ့ၢ်တဲဝဲဒၣ်ဒ်န့ၣ်, နထံၣ်ဧါအံၤ နဒ့မုၣ်န့ၣ် တဘျီညါဒုန့ၣ် နဒ့မုၣ်န့ၣ်ဒု မ့ၢ်ဘၣ်ဃးလၢတၢ်အၢတၢ်သီရၢၢ်န့ၣ် ဟးထီၣ်လၢနဒ့မုၣ်အလိၤလၢကၠီလံ, စံၣ်လၢကၠီလံ ပျံၤတၢ်လံ ဟဲဝဲတဘူၣ်ဟဲဝဲတသ့လၢၤဘၣ်, ယနီၢ်ဟးထီၣ်ယနီၢ်စံၣ်ဝဲလၢာ်လံ, နာ်က့န့ၣ် ယတမၤသံနီတဂၤဘၣ်, ယမ့ၢ်မၤသံအဝဲသ့ၣ်န့ၣ် အဝဲသ့ၣ်န့ၣ် တက့ၤလၢၤဘၣ် ကအိၣ်တ့ၢ်ဝဲဒီးကသံဝဲဒၣ်ဖဲအံၤ ဒၢးခီၣ်ထံးဝဲဒုး တစ့တပ့ၤဘၣ်အဃိန့ၣ် ယပျဲစံၣ်ဝံၤခဲလၢာ်လီၤနီၤ. အဃိန့ၣ်ဒုး ပှၤတရၢၣ်န့ၣ်ဒုး တမ့ၢ်လၢကလဲၤထီၣ်လၢပှၤကညီလိၤမ့ၢ်ဂ့ၤ, ကဟးထီၣ်လၢတၢ်ဝံၤဒ်သိး ဆၣ်ဖိကီၢ်ဖိလိၤမ့ၢ်ဂ့ၤ, ကလဲၤကမၤပှၤကညီသ့ၣ်တဖၣ်န့ၣ် မၤတန့ၢ်လၢၤဘၣ်. ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ်န့ၣ် အတၢ်သိၣ်တၢ်သီအိၣ်ဒီးအဝဲသ့ၣ်လီၤ. အကစၢ်ကျဲန့ၣ် ကဘၣ်လဲၤဒ်သိးအကစၢ်ကျဲ အကစၢ်တၢ်သိၣ်တၢ်သီလီၤ. မ့ၢ်ဟးထီၣ်လၢပှၤလိၤမ့ၢ်ဂ့ၤ မ့ၢ်လဲၤလၢဆၣ်ဖိကီၢ်ဖိလိၤမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တုၤလၢမ့ၢ်ထီၣ်လၢပှၤလိၤတဂၤန့ၣ် အဝဲသ့ၣ်န့ၣ်အသံလီၤ. အလဲၤဝဲတသ့လၢၤဘၣ်အဃိန့ၣ်န့ၣ် တုၤမ့ၢ်လၢကၠီဖီၣ်ဃဲန့ၣ် တဲဝဲဒၣ်ကစီၤပၤဖိခွါန့ၣ်ဝံၤဘျီန့ၣ် ပှၤကစီၤပၤဖိခွါ ကွၢ်လီၤဝဲဒၣ်ဒ့မုၣ်တဂၤန့ၣ် တၢ်ဂဲၤသးထီၣ်ဂ့ၤဃဲၤဃဲၤဃဲၤလီၤဒီး တၢ်ဂဲၤဆၢထၢၣ်ဆ့ၣ်နီၤကဲညါနၤ. တၢ်တဲကဒါဘျီညါဒုးန့ၣ် ပှၤတဲဒၣ်ကလုၢ်န့ၣ် မုာ်ယုာ်နၤ ခုၣ်ယုာ်မုာ်ပၢၤတဲဒၣ်သ့ၣ်တဖၣ်န့ၣ်ဒုးန့ၣ် ကနၣ်ထံၣ်ဃီန့ၣ် ပှၤ နသူၣ်ပှံၢ်သးပှံၢ်ထီၣ်ဖျဲၣ် သူၣ်ပှံၢ်သးပှံၢ်ထီၣ်နာ်က့န့ၣ် နမ့ၢ်တဲလီၤနၤ မ့ၢ်ကိးနၤကၠီတထံၣ်န့ၣ် နသူၣ်လီၤသးလီၤလၢာ်လီၤ တဲဝဲတဘျီညါန့ၣ်ဒုး စးထီၣ်မ့ၢ်လီၤန့ၣ် ကစီၤပၤဖိခွါန့ၣ် ကွၢ်ဒီးကၠီဖီၣ်ဃဲမဲာ်တဲဝဲဒၣ်, ပှၤဖိၣ်ဃဲဧၢ, တၢ်ဘျုးတၢ်ဖှိၣ်တဆံးဃီဘၣ်လၢနမၤစၢၤဝဲဒၣ်ယဒ့မုၣ်တၢ်ခါလီၤနၤ. အဃိန့ၣ်ဒုးဒီး ပှၤဒ်သိးနတဲအသိးန့ၣ်ဒုးတလိၣ်ဘၣ်နၤ, တၢ်ဆၢကတီၢ်မ့ၢ်ဘၣ်ဘျီဒုးဒီး ပကကွၢ်ကျဲၤဝဲဒၣ်ဒုးနီၤ, ပသးပ့ၤနီၣ်တန့ၢ်ဘၣ်နၤ. ကၠီဖီၣ်ဃဲတဲဝဲသးပ့ၤနီၣ်တဂ့ၤအီၤ, နမ့ၢ်သးပ့ၤနီၣ်ဒုးနဘျးတဲဝဲ. ပှၤ ကၠီဖီၣ်ဃဲန့ၣ်တဲကလံၤတၢ်ချုးလံနၤ ဘျီညါန့ၣ်ဒုး ကွၢ်လီၤဒီးပှၤဒ့မုၣ်တဘျးတဘျး ပှၤ တဲဝဲကစီၤပၤဖိမုၣ်တဒါန့ၣ် တၢ်စံးဘျုးစံးဖှိၣ်ကၠီဖီၣ်ဃဲနၤ. ပှၤစံးဘျုးစံးဖှိၣ်ဝဲတပျၢ်လီၤန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် က့ၤဃီၤဆူတဝီပူၤလီၤနၤ. ဖဲဘျီန့ၣ် တဲဝဲဒၣ်တၢ်ဟူထီၣ်သါလီၤဒိၣ်ထီၣ်ရုၢ်ရုၢ်လီၤတဲဝဲ, ဟူထီၣ်သါလီၤလၢ ကစီၤပၤတဂၤန့ၣ်န့ၣ် ဟးအီၣ်ဒၣ်ယံၤထီၣ်လံတဲဝဲ. အလီၢ်အကျဲန့ၣ်ယံၤထီၣ်လံ, ဟးသုးယံၤထီၣ်အလီၢ်အကျဲ ဘၣ်မနုၤအဃိလဲၣ် လၢအခူအဝ့ၢ်ပူၤန့ၣ် ပှၤကညီတအိၣ်လၢၤဘၣ်နၤ. အီၣ်ဝဲဒၣ်အဂီၢ်န့ၣ်တအိၣ်လၢၤဘၣ်အဃိန့ၣ် ဟဲထီၣ်သုးယံၤထီၣ်အသးတဆီတဆီလံနၤတဲဝဲ. နာ်က့န့ၣ် ဟဲသုးယံၤထီၣ်အသးနာ်က့န့ၣ် တၢ်ဟဲထီၣ်ဖီၣ်ပှၤကညီန့ၣ် တၢ်က့ၤအီၣ်ဝဲဒၣ်လၢအကစၢ်ဝ့ၢ်ပူၤလီၤ, လၢအကစၢ်နူၢ်ပူၤစီၤပူၤလီၤတဲဝဲ. စးထီၣ်မ့ၢ်လီၤန့ၣ် ဟူထီၣ်ဝဲလၢ ကၠီဖီၣ်ဃဲအနၢ်ပူၤလံ တဘျီညါန့ၣ်ဒုး ပှၤတဲဝဲဒၣ်ပှၤလဲၤညါဒီဒူၣ်ဒီထၢလၢပှၤကလဲၤမၤသံဝဲဒၣ်ကစီၤပၤန့ၣ် တၢ်တနံၤန့ၣ် ပှၤကစၢၢ်ခိၣ်မ့ၢ်ဂ့ၤ ကစီၤပၤလၢအခူဝ့ၢ်လၢအဂၤဃုဝ့ၢ်န့ၣ်နာ်က့န့ၣ် ဟဲပာ်ဖှိၣ်ထီၣ်သးဒီဒူၣ်လၢ ကလဲၤဒုးဒီးကလဲၤမၤသံဝဲဒၣ်ကစီၤပၤဝံနါတဂၤလီၤနၤ. ပှၤလဲၤလံ တဲဝဲဒၣ်ဖဲစးထီၣ်ဝဲလီၤန့ၣ် ပှၤလဲၤညါဒီဖှဲးန့ၣ် ပှၤကၠီဒီးချံဒီးဘီဒီးနးဒီးဃဲဒီးကွါန့ၣ် ပှၤလဲၤပှီၤပှီၤ, ပှၤလဲၤဘျီန့ၣ် ပှၤလဲၤဃုဒၣ်ကစီၤပၤတဂၤန့ၣ်တဘၣ်ဘၣ်နၤ. ပှၤဃုညါန့ၣ် တဲဝဲဒၣ်နူၢ်ပူၤစီၤပူၤအပှၤဃုတဘၣ်ဘၣ်, အခူပူၤဝ့ၢ်ပူၤအပှၤဃုတဘၣ်ဘၣ်န့ၣ် ပှၤယၤကီၢ်နၤတဲဝဲ. တုၤမ့ၢ်လၢပှၤလဲၤနာ်က့အကျါန့ၣ် လီၤမၢ်တဂၤတဂၤတဲဝဲ, ပှၤလဲၤအကျါန့ၣ် လီၤမၢ်တဂၤတဂၤနၤ. ပှၤကၠီၣ်ထံထီၣ်သးလၢာ်လံ တဘျီညါန့ၣ်ဒုး ဖဲန့ၣ်ကစၢ်စီၤပၤလၢအဂၤဃုဝ့ၢ်နာ်က့သ့ၣ်တဖၣ်န့ၣ်ဒုး ကၠီၣ်ထံထီၣ်သးတကးဒံးဘၣ်န့ၣ် အထံဖိကီၢ်ဖိအပှၤသ့ၣ်တဖၣ်န့ၣ် လၢအကလဲၤဒုးဝဲဒၣ်ဒီး ကစီၤပၤဝံနါတဂၤန့ၣ်န့ၣ် ပှၤလဲၤသ့ၣ်တဖၣ်အကျါန့ၣ် ပှၤလီၤမၢ်တဲဝဲ, ပှၤကသ့ၣ်လီၤမၢ် ပှၤကဆီလီၤမၢ်ဘၣ်ဒံးတဲဝဲ. ပှၤအဝဲန့ၣ်ဘျီဒုးန့ၣ် ဟူထီၣ်သါလီၤပှီၢ်ပှီၢ်န့ၣ် ပှၤတဲဒုး ပှၤတဘၣ်လဲၤမၤဘူးနီတစဲးလၢၤဘၣ် တၢ်တဂၤန့ၣ်ဒုး ပှၤလဲၤမၤဘူးတဘူၣ်လၢၤဘၣ်နၤ. စးလီၤန့ၣ် ဟူထီၣ်လၢကၠီဖီၣ်ဃဲနၢ်ပူၤန့ၣ် ကၠီဖီၣ်ဃဲဒွးဒီး ပှၤဘၣ်လဲၤအသုတၢ်တဂၤဒုး ဘၣ်သးလဲၤတိၢ်ကီၢ်ညီသးဒံးနၤ, ပှၤတဘၢဘၢန့ၣ်ဟီဧါနၤ, ဆ့မၢညီလဲၣ်နၤ, ပှၤတဂၤအံၤဆံးဆူၣ်လဲၣ်နၤ, ဘၣ်လဲၤတိၢ်ကီၢ်ညီလၢယၤတဘဲအသုနၤ. စးန့ၣ် ကၠီဖီၣ်ဃဲန့ၣ် လဲၤဃီၤဝဲဒၣ်ဆူ ကစီၤပၤဖိခွါ, ကစီၤပၤဝံနါဖိခွါတဂၤန့ၣ်အိၣ်န့ၣ် လၢသဝီပူၤန့ၣ် တဲဝဲဒၣ်ဒ်နၤ ခွါနကလဲၤပီၢ်အခံဂၤ, နက့ၤပီၢ်အခံဂၤ က့ၤလၢပက့ၤဟးခံဂၤ, ပကက့ၤဟးဝဲဒၣ်လၢနပၢ်အနူၢ်ပူၤစီၤပူၤန့ၣ် နက့ၤပီၢ်အခံဘူးဧါနၤ. ပှၤကစီၤပၤဖိခွါန့ၣ် ကွၢ်ထီၣ်ဝဲဒၣ်ကၠီဖီၣ်ဃဲမဲာ်တဘျီတဘျီ, တဲဝဲဒၣ်ဒ်နၤ, ပှၤမ့မ့ၢ်နၤဒုးဘူးနၤ, ဘူးဘူးဘူး မ့မ့ၢ်နၤဒုး ယပီၢ်နခံဘူးဝဲ, မ့မ့ၢ်ပှၤဝံပှၤဂၤဒုးတက့ၤဘၣ်, မ့မ့ၢ်ပှၤဝံပှၤဂၤမ့ၢ်လဲၤဒုး ယတလဲၤနီတစဲးဘၣ်နၤ. မ့မ့ၢ်နၤတဂၤဒုး မ့ၢ်ဘၣ်တဲတီတီဒုး နမ့ၢ်လဲၤဒုး ယကပီၢ်နခံနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယကပီၢ်နခံဒီး အက့ၢ်အဒၣ်လိၤနီၢ်ကီၢ်နၤ. စးဖျိန့ၣ် ကၠီဖီၣ်ဃဲန့ၣ် ကိးကးဒၣ်ယၤန့ၣ်ဝံၤလီၤန့ၣ် ကၠီဖီၣ်ဃဲန့ၣ် ပှၤဒွးမ့ၢ်လဲၤမ့ၢ်တလဲၤဒံးဘၣ်လဲၣ်နၤ, နာ်က့ဒုး ဘၣ်ခိးကနၣ်ဒံးနၤ တၢ်အိၣ်သးဒံးနၤ. စးလီၤန့ၣ် တဲဝဲဒၣ် ကစီၤပၤဝံနါတဂၤန့ၣ်ဒုးန့ၣ် တမ့ၢ်အိၣ်ဖဲအခူအဝ့ၢ်လၢၤဘၣ်နၤ, ဝးလီၤလၢကစီၤပၤလၢအဂၤ, ကစီၤပၤအဂၤတဝ့ၢ်လံတဲဝဲ. တၢ်လဲၤဘျီန့ၣ် တဲဝဲဒၣ် ပှၤထံၣ်အီၤလၢကျဲတဲကပိာ်တီၤ ပှၤထံၣ်လၢန့ၣ်ဘျးလၢန့ၣ်ဘျးနာ်က့န့ၣ် ပှၤဖိပှၤလံၤ ပှၤဖိပှၤမါန့ၣ် ပှၤသံကိးမုၢ်နံၤ လီၤမၢ်ကိးမုၢ်နံၤလီၤနၤ. တနီၤနီၤန့ၣ် ဖိသၣ်လီၤမၢ်, တနီၤန့ၣ် အသးပှၢ်ဒၣ်လဲာ်န့ၣ် လီၤမၢ်ဒံး, မုၣ်ကနီၤဖိသၣ်ခွါန့ၣ် လီၤမၢ်ကိးမုၢ်နံၤ, ကိးမုၢ်နံၤလီၤန့ၣ် ပှၤကစီၤပၤသ့ၣ်တဖၣ်န့ၣ် တဝ့ၢ်ဒီးတဝ့ၢ်န့ၣ်ဒုး ကိးဖှိၣ်လိာ်သးလံနၤ. ဘၣ်ဃးလၢပှၤခိၣ်ပှၤနၢ်တရၢၣ်န့ၣ်န့ၣ် ကိးဖှိၣ်လိာ်သးလံ တဘျီညါန့ၣ် တဲဝဲဒၣ်, ပှၤတဘျီညါဒုး ပဘၣ်ကွၢ်ထွဲပဖိပလံၤမ့ၢ်ဂ့ၤလီၤနၤဧၢ, ပတဘၣ်မၢပှၤဖိ ပဖိပလံၤဟးထီၣ်ဟးလီၤလၢၤဘၣ်နၤ. ဖဲန့ၣ်န့ၣ် တဲဝဲဒၣ် ကစီၤပၤဝံနါတဂၤ တၢ်မ့ၢ်လဲၤအီၣ်ဒၣ်လၢပှၤခူပှၤဝ့ၢ်နာ်က့န့ၣ် အါတက့ၢ်လၢတၢ်ဟဲက့ၤကဒါဆူအခူအဝ့ၢ်တနံၤဃီတနံၤဃီလီၤနၤ. ချ့မး, ပှၤတရၢၣ်န့ၣ်န့ၣ် တၢ်လၢပှၤဝံပှၤနါဒ်န့ၣ်န့ၣ် တဲဝဲဒၣ်ချ့ယုၢ်နၤ, မ့ၢ်ဘံၣ်လီၤမဲာ်န့ၣ် မ့ၢ်လဲၤဖျိန့ၣ် တၢ်လဲၤတုၤဖဲနီၤနၤ, ပှၤကစီၤပၤဝံနါရၤန့ၣ် ပှၤဆူၣ်ဒိၣ်မးပှၤတဂၤန့ၣ် တဲဝဲ, တၢ်မ့ၢ်ဘံၣ်လီၤမဲာ်လဲၤဖဲန့ၣ်န့ၣ် တၢ်တုၤဖဲန့ၣ်လီၤ, မ့ၢ်ဘံၣ်လီၤက့ၤအမဲာ်ဒီး မ့ၢ်ဟဲက့ၤတုၤဖဲန့ၣ် တုၤဖဲန့ၣ်လီၤနၤ. ပှၤစးထီၣ်မ့ၢ်လီၤ ကၠီဖီၣ်ဃဲန့ၣ်ဒုးဆိကမိၣ်နၤ ပှၤတဂၤဒုးဖးဆူၣ်ညါမၢ်, အပိၢ်စၢ်ဝဲန့ၣ်ဒုးန့ၣ် ပှၤကလဲၤညီမ့ၢ်တညီဘၣ်လဲၣ်နၤ ကၠီဖီၣ်ဃဲဆိကမိၣ်သးဃဲဃဲနၤ အါ ဘၣ်ညီလဲၣ်နၤ တၢ်ခါဒုး, နာ်က့န့ၣ် ကၠီဖီၣ်ဃဲန့ၣ် တၢ်တနၤန့ၣ် ကၠီဖီၣ်ဃဲမံမီၢ်နၤ တဲဝဲဒၣ်, ကၠီဖီၣ်ဃဲမံမီၢ်ဝဲဒၣ်ဒ်အံၤ တဲဝဲဒၣ်, လၢအဖုဖးဒိၣ်န့ၣ် တၢ်တဲအီၤနၤ, တၢ်လံၤဖိဧၢ, နဲဒၣ်အံၤဒုး, ဖုကတဲစၢၤနၤဒ်အံၤလီၤနၤ, နမ့ၢ်ဒီးလဲၤမၤဒီးပှၤတဂၤန့ၣ်ဒုး, ပှၤတဂၤန့ၣ်ဒုး တမ့ၢ်ပှၤယိယိဖိဘၣ်နီၤ ဖုတဲနီၤ နဖဲန့ၣ် နဘၣ်ကၠီလၢနစုလိၤဘၣ် နဘၣ်လ့လၢနကိာ်ဘိလိၤ, နဖဲန့ၣ် နကဘၣ်လ့လၢနကိာ်ဘိလိၤ နတဘၣ်ကၠီလၢနစုလိၤဘၣ်. မ့မ့ၢ်လၢဖုဟ့ၣ်နၤတၢ်ဘိၣ်ခံဘိၣ်န့ၣ်န့ၣ် တဲဝဲဒၣ် ပီကၠီလၢနစုစ့ၣ်တဘိၣ် နစုထွဲတဘိၣ်, ဘျီန့ၣ် နမ့ၢ်လဲၤတိၢ်ကီၢ်ဒီးအဝဲဒၣ်လၢဘၣ်ဃးလၢတၢ်တဂၤန့ၣ်န့ၣ် တၢ်ဝံတၢ်နါခိၣ်ဖးဒိၣ်ဖဲန့ၣ်တဂၤန့ၣ် နမ့ၢ်တိၢ်ကီၢ်ဒီးပှၤတဂၤန့ၣ်န့ၣ် နကဘၣ်တဲတၢ်လၢတၢ်ကတိၤလၢဆူၣ်ဆူၣ်လီၤတဲဝဲ, နဘၣ်တဲတၢ်ကတိၤကပုာ်လုးနီတထံၣ်ဘၣ် နကဘၣ်တဲတၢ်တၢ်ကတိၤဆူၣ်ဆူၣ်လီၤန့ၣ်, နၤဒီးအီၤန့ၣ်ဒုး သုကဘၣ်ယါလီၤသုသးလီၤ, သုကဘၣ်ဒုးလီၤသုသးလီၤဖဲန့ၣ်န့ၣ် နာ်က့န့ၣ် နစုဒ့လိၤလၢနကၠီၤတံၢ်ဃာ်တၢ်ခံလိၣ်ခါန့ၣ်န့ၣ် ဘၣ်ဃးလၢဖုဟ့ၣ်တ့ၢ်နၤအသူတလိၣ်ဒီးအဝါတလိၣ်ခါန့ၣ်န့ၣ် နကဘၣ်ဆွံနုာ်က့ၤဒၣ်လၢနဆ့ကၤထၢၣ် အစ့ၣ်တလိၣ်ဒီးအထွဲတလိၣ် နဘၣ်ဆွံနုာ်က့ၤလၢနဆ့ကၤထၢၣ်ပူၤတဲဝဲ. ဖဲန့ၣ်မးန့ၣ် နကထုးထီၣ်ဝဲဒၣ်နဃဲမၤကူလၢဖုပၢ်တ့ၢ်နၤ ဖုပၢ်တ့ၢ်နၤဃဲဖးဒိၣ်နၤဘၢၣ်ငါဖးဒိၣ်တဘ့ၣ်န့ၣ်န့ၣ် နကဘၣ်ကျီလီၤဝဲန့ၣ်ဘျီန့ၣ် အါ စးထီၣ်မ့ၢ်န့ၣ် ကၠီဖီၣ်ဃဲန့ၣ် မံမီၢ်တၢ်ယါန့ၣ်ဝံၤလီၤန့ၣ် ပှၤ မုၢ်နၤခီကၠီဖီၣ်ဃဲန့ၣ် ကွၢ်တၢ်လၢအဒၢးခီၣ်ထံးန့ၣ် မံနီၣ်သးမံတန့ၢ်လၢၤဘၣ်နၤ ကွၢ်လၢအီၣ်ဒီးဘျုးဃဲ ဃဲအီၣ်ဒီးမီၢ်ကျိဃဲ ဃဲဖၢထီၣ်ဝဲဖှါဖှါနၤ အါ ကၠီဖီၣ်ဃဲဒွးနၤ ပှၤတၢ်တခါဒုးဘၣ်လဲၤလီၤ မ့ၢ်တမၤဝဲ မ့ၢ်တလဲၤဘၣ်ဒုး ပှၤတဂၤဒုးကအီၣ်တူၢ်အီၣ်ကလီၤ ပှၤထံဖိကီၢ်ဖိဒီတဝ့ၢ် ကအီၣ်ဝဲဒၣ်ပှၤခူဖိခိၣ်ဝဲၢ်ဖိတကးဒံးဘၣ် ကအီၣ်ဝဲဒၣ်ဒီးပှၤကစၢၢ်ခိၣ်ကလိကျါဒီး ကဟဲတုၤလၢပသဝီလီၤ. အဃိန့ၣ်ဒုးတဂ့ၤတဝါလၢၤဘၣ်. အဃိန့ၣ်ဒုး ကဘၣ်စးထီၣ်တၢ်ရဲၣ်တၢ်ကျဲၤ ကဘၣ်လဲၤလီၤသုနၤ ဖဲလီၤန့ၣ် ကၠီဖီၣ်ဃဲန့ၣ် မုၢ်ဝါထီၣ်လဲၤလဲၤဃီၤဝဲဒၣ်ဆူ ကစီၤပၤဖိခွါတဂၤန့ၣ်အိၣ်ဒီးလံနၤ, တဲဝဲဒၣ်ဒ်နၤ, ပှၤ ခွါဧၢ, ပီယခံ, တၢ်မၤလၢနဒ့မုၣ်န့ၣ်ဒုး ပကမၢအိၣ်တ့ၢ်ဒီးလၢဝဲဒၣ်လၢတဝီသးပှၢ်ဟံၣ်န့ၣ် တဝီသးပှၢ်န့ၣ်ကအိၣ်ဒီး ဖိမုၣ်ဖိခွါ ဖိမုၣ်ဖိ အိၣ်ခံဂၤသၢဂၤယ့ၣ်, မၢနဒ့မုၣ်န့ၣ် အိၣ်တ့ၢ်ဒီး အဝဲဒၣ်တဝီသးပှၢ်အဖိမုၣ်ဖဲန့ၣ်န့ၣ်, ဒီးတဝီသးပှၢ်အိၣ်ဝဲဒၣ်ဝဲဘၣ်နီတမံၤဘၣ်, ဘၣ်ကိၢ်ဘၣ်ဂီၤလၢနဒ့မုၣ်ဂီၢ်တဂ့ၤ, နၤဒုးန့ၣ် နကဘၣ်ပီယခံနၤ ကၠီဖီၣ်ဃဲန့ၣ် ကွဲထီၣ်ဝဲဒၣ်ကစီၤပၤဖိခွါန့ၣ်ဘျီလၢဖျိးလီၤတဲဝဲ, လဲၤန့ၣ် တက့ၤလိာ်ဝဲတဘျီဃီဝဲဒၣ်လၢ ဘၣ်ဃးလၢကစီၤပၤလၢ အဝံအနါတဂၤန့ၣ်အဝ့ၢ်ဘၣ်နၤ, လဲၤဆိဝဲဒၣ်လၢကစီၤပၤလၢတဝံတနါဘၣ်ကျါန့ၣ်အဝ့ၢ်န့ၣ်တဲဝဲ, ကၠီဖီၣ်ဃဲန့ၣ် လဲၤတဝ့ၢ်ဝံၤတဝ့ၢ်, ဝ့ၢ်တဝ့ၢ်ဝံၤတဝ့ၢ်, ဘၣ်မနုၤဃိလဲၣ် တၢ်လၢကၠီဖီၣ်ဃဲန့ၣ် အဲၣ်ဒိးဟးလိာ်ကွဲဘၣ်ကီးလၢခူပူၤဝ့ၢ်ဝံၤနၤ အဲၣ်ဒိးဟးလိာ်ကွဲဘၣ်ကီးလၢခူပူၤဝ့ၢ်ပူၤ အဲၣ်ဒိးလဲၤဟးလိာ်ကွဲဘၣ်ကီးလၢ ကစီၤပၤအသိးအကျါလၢအနူၢ်ပူၤစီၤပူၤလၢ ခူပူၤဝ့ၢ်ပူၤအဃိန့ၣ်ဒီး ပှၤကၠီဖီၣ်ဃဲန့ၣ် မၢဝဲဒၣ်ကစီၤပၤဖိခွါန့ၣ် ဟးလိာ်ကွဲယီၤန့ၣ်, ဒီးကစီၤပၤဖိခွါန့ၣ် နာ်က့ဒီးဘၣ်တဲတီတီန့ၣ် ကစီၤပၤကိးဝ့ၢ်ဒဲးန့ၣ် သ့ၣ်ညါအီၤကိးဝ့ၢ်ဒဲးလီၤနၤ, ဘျီန့ၣ် ကစီၤပၤဖိခွါန့ၣ် ဟးလိာ်ကွဲလၢကစီၤပၤလၢ ဘၣ်တဲအဂၤဃုဝ့ၢ်န့ၣ်အဝ့ၢ်ဘျီန့ၣ် ပှၤ ကၠီဖီၣ်ဃဲန့ၣ် ပီခံမၢယုၢ်နၤတဲဝဲ, ဟးပီဝဲခံန့ၣ် ဟးဃဲဃဲ ကၠီဖီၣ်ဃဲလဲၤကွၢ်ထီၣ်ဒၣ်လၢခူလၢဝ့ၢ်လၢကစီၤပၤဒီးန့ၣ် အခူဝ့ၢ်န့ၣ် ဘှဲဘှဲဘျီန့ၣ်, ကၠီဖီၣ်ဃဲန့ၣ် ကွၢ်ထီၣ်ဝဲဒၣ်ကစီၤပၤဖိခွါန့ၣ် မဲာ်တဲဝဲဒၣ် ပှ့ၤ နၤရၤအံၤ နဟးထံၣ်ဆးမးလဲၣ်လၢခူလၢဝ့ၢ်ဒီး, ဒီးနသမူသကိးန့ၣ်ထ့ၣ်ကစီၤပၤလဲၣ်လဲၣ်မးနၤအံၤ, အဃိန့ၣ်ဒုးန့ၣ် ပှၤနဲဒၣ်ဒုးနကဘၣ်က့ၤထီၣ်က့ၤကစီၤပၤလၢနပၢ်လီၤတၢ်ဟီ မ့မ့ၢ်နၤဒုး, အဃိန့ၣ်န့ၣ် တလိၣ်ကိၢ်ဘၣ်, တဘျီညါဒုး ပကဘၣ်ဖျိးလီၤက့ၤဆူ နပၢ်ဝ့ၢ်လၢ နပၢ်အအိၣ်တၢ်လီၢ်အဝ့ၢ်န့ၣ် ပကက့ၤဟးက့ၤဖဲန့ၣ်တဘျီနၤ, ဘျီန့ၣ် ကစီၤပၤဖိခွါတဂၤန့ၣ်ဒုး တၢ်ကွၢ်ထီၣ်ဝဲဒၣ် ကၠီဖီၣ်ဃဲမဲာ်န့ၣ် ပှၤပျံၤတၢ်လိၤလိၤ, ပှၤက့ၤဘူးလိၤလိၤ တဘူးလိၤလိၤယဲနၤ နာ်က့ဖဲန့ၣ်န့ၣ် တဲဝဲဒၣ် ကၠီဖီၣ်ဃဲန့ၣ် ကွဲထီၣ်ဝဲဒၣ်ဘၣ်ဃးဝဲဒၣ်လၢ ကစီၤပၤသ့ၣ်တဖၣ်န့ၣ် ဃုဝ့ၢ်န့ၣ် အပျဲၢ်ဖိပျဲၢ်လံၤလၢဘၣ်ဃးလၢအကျၢၤအခီဘၣ်ဃးလၢ ဒ်သိးကျီသ့ခးချံၣ်သ့ကျၢၤထီၣ်နာ်က့န့ၣ် ကွဲထီၣ်ယဲနၤ, ကွဲထီၣ်ကစီၤပၤတဝ့ၢ်န့ၣ် ကွဲထီၣ်ဝဲလီၤယဲၢ်ဂၤလီၤနၤ, ဒီးကွဲဝဲဒၣ်ဃု ကစီၤပၤဃုဝ့ၢ်ဒီး တဝ့ၢ်ယဲၢ်ဂၤ တဝ့ၢ်ယဲၢ်ဂၤန့ၣ် ပှၤဘျုးဂၤညါက့နၤ, ဖဲလၢန့ၣ် ပီထီၣ်ဝဲဒၣ် ကစီၤပၤဖိခွါလၢအပၢ်ဝံနါတဂၤန့ၣ် အခံဘျီန့ၣ် ကၠီဖီၣ်ဃဲန့ၣ် ပီထီၣ်ဝဲဒၣ်ကစီၤပၤဖိခွါန့ၣ်ခံန့ၣ်ဖျိးလီၤနၤ, က့ၤဝဲဒၣ်ဆူအပၢ်ဝ့ၢ်ဘျီန့ၣ်နၤ, ပှၤ က့ၤဘျီန့ၣ် တဲဝဲဒၣ် ဘၣ်ဃးလၢကစီၤပၤလၢအဝံအနါတဂၤဒီး တၢ်ဟဲလီၤလံနၤ ဝဲန့ၣ်, တၢ်ဟဲလီၤဆူအဖိခွါအိၣ်န့ၣ် တၢ်တဲဝဲဒၣ် ဖိခွါဧၢ, ဒီးနလဲၤစံၣ်နလဲၤတယူၤဖံဘါအံၤဘျီ ပၢ်တဲ, ဒီးပၢ်သ့ၣ်နီၣ်ဘၣ်သုဘီနၤဧၢ, သုတၢ်အံၤဒုး သုလဲၤက့ၤဖဲလဲၣ်နၤ, ဟဲက့ၤကမီၤနၤ, ဒီးပၢ်နာ်က့အိၣ်သယုၢ်သညိဂ့ၤရၤဒီးအိၣ်ဂ့ၤတမုာ်အိၣ်ဂ့ၤတခုၣ်လၢၤလဲၣ်နၤ, ဒီးထံဖိကီၢ်ဖိကရၢၢ်နာ်က့ဒုးလီၤမၢ်လၢာ်လံ, ဘျီညါဒုးစံၣ်ဒါယၤလၢာ်လံအဃိန့ၣ်ဒုးဒီးပှၤ အိၣ်ဂ့ၤတမုာ်အိၣ်ဂ့ၤတယုၢ်လၢၤဘၣ်နၤ, ဟဲက့ၤထီၣ် ဒီးဟဲကွဲထီၣ်ဒီးနသကိးဖိကျါန့ၣ် ဟဲကွဲထီၣ်ဟဲကွဲထီၣ်ဟဲထီၣ်ပာ်တဲ, ဟဲက့ၤထီၣ်လၢပၢ်နူၢ်ပူၤစီၤပူၤဖဲန့ၣ် ဟဲက့ၤထီၣ်က့ၤလၢပၢ်နူၢ်ပူၤစီၤပူၤန့ၣ် ဟဲက့ၤထီၣ်ဟဲက့ၤထီၣ်, ဟဲက့ၤအီၣ်မ့ၤအီထံဒီးပၢ်နၤ, ဝ့ၢ်ဖဲန့ၣ်ဒုး ကၠီဖီၣ်ဃဲန့ၣ် ကွၢ်တၢ်တဘျီတဘျီ လ့ၤထီၣ်ဝဲဒၣ်ဖုတဲအီၤဒ်သိးဖုတဲအီၤအသိးန့ၣ်, လ့ၤထီၣ်ဝဲဒၣ်ဖဲန့ၣ်ဝဲဒၣ်, တဘိန့ၣ်လၢအကိာ်ဘိလိၤတဘျီဃီဘျီန့ၣ် ဖီၣ်ထီၣ်ဝဲဒၣ် လၢအဖုဟ့ၣ်အီၤတၢ်ဘိၣ်သူတဘိၣ်ဒီးဝါတဘိၣ်န့ၣ် ဖီၣ်ထီၣ်ဝဲဃဲလီၤဝဲဒၣ်ဖဲန့ၣ်ဘျီန့ၣ်, ဖီၣ်ထီၣ်ဘျီန့ၣ် ပှၤပီထီၣ်လီၤဝဲဒၣ်ကစီၤပၤဖိခွါန့ၣ်ခံန့ၣ်, လၢကစီၤပၤဖိခွါန့ၣ်အလီၢ်ခံန့ၣ် မၤယုၢ်နၤ, ဒီးကၠီဖီၣ်ဃဲန့ၣ် လၢအထၢၣ်ပူၤန့ၣ် အိၣ်ဒီးဃဲနးဘၢၣ်ငါတဘ့ၣ်လၢအဖုဖးဒိၣ်ပာ်တ့ၢ်န့ၢ်အီၤတဘ့ၣ်နာ်က့ဒုး မၤယုၢ်ယံလီၤနၤ, ပီထီၣ်ကစီၤပၤဖိခွါခံန့ၣ် ဃဲဃဲ, လၢတၢ်မဲာ်ညါန့ၣ် ကစၢ်စီၤပၤလၢအဝံအနါတၢ်န့ၣ်ဒုး တဲဝဲဒၣ်က့ၤထီၣ်ညါဃီသွါန့ၣ် တသွါ, တသွါလီၤန့ၣ် တၢ်ကွၢ်လီၤတၢ်နၤ ကွၢ်လီၤတၢ်ဆူ တဲဝဲဒၣ်ကၠီဖီၣ်ဃဲဒီးအဖိခွါသ့ၣ်တဖၣ်ဒီးအသမူသကိးသ့ၣ်တဖၣ်န့ၣ်အိၣ်န့ၣ် တဲဝဲဒၣ်, မဲာ်ချံအိၣ်ညါသူတတိၢ်ဂီၤတတိၢ်န့ၣ် မၤယုၢ်နၤတဘျီညါန့ၣ်ဒုး တဲဝဲ, မဲာ်န့ၣ်ဒုးတနံၤတအ့လၢၤဘၣ်နၤ, မဲာ်သၣ်ချံန့ၣ်အိၣ်ညါသူတတိၢ်ဂီၤတတိၢ်ဘျီန့ၣ် တၢ်အ့ထီၣ်ညါမဲာ်န့ၣ် အမဲာ်လီၤစဲၤခီလီၤစဲၤတဘျီညါန့ၣ်ဒုး ပှၤ ကစီၤပၤဖိခွါန့ၣ်ဒုး တၢ်ကွၢ်လီၤဝဲဒၣ်ကၠီဖီၣ်ဃဲမဲာ်တဲဝဲဒၣ်ခွါဧၢ, တၢ်တဝီညါဒုးပသံလၢာ်လီၤသု, ပဟဲက့ၤပဟဲတဒူၣ်အံၤဒုးပသံလၢာ်လီၤသုနၤ, ကၠီဖီၣ်ဃဲန့ၣ် လၢအစုဒ့လိၤန့ၣ် တပ့ပ့ဝဲဒၣ် တၢ်ဖုဟ့ၣ်တဲအီၤတၢ်ဘိၣ်ခံဘိၣ်န့ၣ် အသူတဘိၣ်အဝါတဘိၣ်ဟါန့ၣ် ဖီၣ်ဃာ်တံၢ်ဝဲဒၣ်လၢအစုလိၤန့ၣ် မးမးလီၤနၤဝဲန့ၣ်ဒုး, တပျဲနီတစဲးလၢၤဘၣ် ဖီၣ်ဃာ်တံၢ်ဝဲမးမးန့ၣ် တဲဝဲဒၣ်လီၤဂာ်ညါလၢ ပှၤဟဲဘှါဝဲဒၣ်ကၠီဖီၣ်ဃဲအစုအသူတလိၣ် ဖီၣ်ဃာ်တံၢ်တၢ်သူတလိၣ်အဝါတလိၣ်ဟါန့ၣ်, လီၤဂာ်ညါလၢတၢ်ဟဲဘှါဒၣ်ကၠီဖီၣ်ဃဲအစုဟါန့ၣ်န့ၣ် လီၤဂာ်ဝဲလၢတၢ်ဟဲဘှါဒၣ်ကၠီဖီၣ်ဃဲအစုဘျီန့ၣ် ကၠီဖီၣ်ဃဲန့ၣ် ပ့ညါလၢမၤယုၢ်နၤ ကၠီဖီၣ်ဃဲန့ၣ် မဲာ်ထီၣ်ဂီၤထီၣ်လံတဘျီန့ၣ် နာ်က့ဒုး မဲာ်ဂီၤထီၣ်လံနၤ ကၠီဖီၣ်ဃဲန့ၣ် အဝ့ၢ်တဆံးထီၣ်အစုန့ၣ် ထူထူန့ၣ်, ဝ့ၢ် တဲဝဲဒၣ် ကစီၤပၤလၢဃုဝ့ၢ်တကျါန့ၣ် အပျဲၢ်ဖိတဝ့ၢ်ယဲၢ်ဂၤ တဝ့ၢ်ယဲၢ်ဂၤ ဟဲပိာ်ဝဲဒၣ်ကၠီဖီၣ်ဃဲအခံကျါနာ်က့ဒုး ကွၢ်ထံထီၣ်ကၠီဖီၣ် ပှၤကွၢ်ထံကၠီဖီၣ်ဃဲန့ၣ် ကၠီဖီၣ်ဃဲန့ၣ် လီၤဂာ်လၢတၢ်ယူၤထုးအီၤယ့ၢ်လီၤနၤ ဖဲန့ၣ်ဘျီန့ၣ် တဲဝဲ ကစီၤပၤဖိခွါန့ၣ်ဒုး တၢ်က့ၤထီၣ်ကယီကယီတုၤလၢ အပၢ်နူၢ်ပူၤစီၤပူၤ တၢ်ပျီဖးလဲၢ်ဘၣ်ဃးလၢ ပှၤတၢ်အီၣ်တၢ်အီ ကစီၤပၤအီၣ်တၢ်အီတၢ်လီၢ်တတီၤန့ၣ်ဘျီန့ၣ် အပၢ်န့ၣ် ဆၢထၢၣ်ညါလၢတၢ်မဲာ်ညါန့ၣ် မၤယုၢ်နၤ ကွၢ်လီၤတၢ်တဲဝဲ, မတၤလၢဟဲဘူၣ်ယၤတဂၤလဲၣ်တဲဝဲ, ပှၤကျါဖဲသုကျါဖဲန့ၣ် ပှၤလၢအဟဲဘူၣ်ယၤလၢကဟဲယါယၤန့ၣ် အိၣ်တဂၤသ့ၣ်ညါလံနၤ ပှၢ်ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢကစၢ်စီၤပၤဖိခွါတဂၤန့ၣ် တဲဝဲဒၣ် သူၣ်ကနိးသးကနိးထီၣ်လံနၤ တဘျီညါန့ၣ်ဒုးန့ၣ် ဘၣ်တဲတီတီန့ၣ်ဒုး စုတနိးခီၣ်တနိးလၢာ်လံ. ပှၢ်တၢ်ကနိးညါကျဲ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 န့ၣ် ဘိကလီၤရံး ဘိကလီၤရံးအီၤနၤ ကၠီဖီၣ်ဃဲကွၢ်ဃီၤမဲာ်တဲဝဲဒၣ်နၤ ခွါ, ပၢ်နသးမုၢ်ဂၢၢ်ဟီ, ဘၣ်နီတမံၤဘၣ်, ဘၣ်နီတမံၤဘၣ် ယအိၣ်ဖဲနကပၤလီၤ ပၢ်နသးမုၢ်ဂၢၢ်ဟီနၤ. မ့ၢ်ဘၣ်ဃးလၢကစီၤပၤဃုဝ့ၢ်အပှၤဒူၣ်န့ၣ်ဒုး တဲဝဲဒၣ် ပှၢ်ထုးထီၣ်ဃဲ ထုးထီၣ်ဘီ ထုးထီၣ်ချံ ထုးထီၣ်ကွါကလါနၤ. ကၠီဖီၣ်ဃဲတဲဝဲဒၣ် သုမၤယါန့ၣ်တသ့ဘၣ်, တဘၣ်ထုးထီၣ်တၢ်နီတမံၤတဂ့ၤ နာ်က့န့ၣ် ထုးထီၣ်လၢဃဲန့ၣ်တဂၤတဘ့ၣ်န့ၣ် တလိၣ်မၤချံမၤကွါနီတစဲးတဂ့ၤ ထုးထီၣ်လၢဃဲန့ၣ် ပလီၢ်သုသးအီၤ ထုးထီၣ်လၢဃဲန့ၣ်. ဖဲလၢကၠီဖီၣ်ဃဲန့ၣ် တဲဝဲဒၣ်တကၠိဖိန့ၣ် တုၤမ့ၢ်လၢတၢ်ဟဲဘှါစု တၢ်ဟဲဘှါဝဲတန့ၢ်ဘၣ်ဘျီန့ၣ် ကၠီဖီၣ်ဃဲန့ၣ် ဆွံန့ၢ်ဝဲဒၣ် တဲဝဲဒၣ်လၢအဖုဟ့ၣ်တ့ၢ်ဝဲဒၣ် အဝဲတၢ်ဘိၣ်သူတလိၣ်ဝါတလိၣ်န့ၣ် ဆွံန့ၢ်ဝဲဒၣ်လၢအဆ့ကၤထၢၣ်မးန့ၣ် စ့ၣ်တလိၣ်အထွဲတလိၣ်တဲဝဲ ဖဲန့ၣ်မၤဒ်သိးအဖုတၢ်မံၤဒုးမံမီၢ်တဲဝဲအသိးန့ၣ် တကၠိဖိလီၤနၤ. ကၠီဖီၣ်ဃဲန့ၣ် ထုးထီၣ်ဃဲလၢနဘၢၣ်ငါဖးဒိၣ်လၢအဖုဖးဒိၣ်ပာ်တ့ၢ်နီၣ်တဘ့ၣ်န့ၣ်န့ၣ် ဖီၣ်ထီၣ်ဃဲလီၤန့ၣ် တဲဝဲဒၣ် မ့ၢ်န့ၣ်ဘျီဒုန့ၣ် ကစၢ်စီၤပၤလၢအဝံနါဒီး တမ့ၢ်ကစၢ်စီၤပၤလဲၣ်တဲဝဲ မဲာ်လီၤစဲးခီၣ်လီၤစဲး မဲာ်ဖးထီခီၣ်ဖးထီ စုမ့ၣ်ဖးထီခီၣ်မ့ၣ်ဖးထီန့ၣ် ဝၢ်တဲဝဲဒံးမုၢ်ဒံးဆ့ထီၣ်ကလါန့ၣ် ဟဲပျုၢ်ဝ့ၢ်ဝီၤညါတၢ်ဖူဖးဖူဖးဖဲန့ၣ် ဝ့ၢ်ဖဲန့ၣ်ဘျီဒု မ့ၢ်ဘၣ်ဃးလၢအဖိခွါန့ၣ်ဒု ကၠီၣ်ထံတၢ်န့ၣ် အိၣ်ညါလၢကၠီဖီၣ်ဃဲချၢဃံန့ၣ် ကၠီဖီၣ်ဃဲန့ၣ် ဖီၣ်ထီၣ်ဃဲတဘ့ၣ်လီၤန့ၣ် ကၠီဖီၣ်ဃဲန့ၣ် ဖီၣ်ထီၣ်ဝဲဒၣ်ဃဲတဘ့ၣ်လီၤန့ၣ် လဲၤဃီၤဝဲဒၣ်ဆူ ကစီၤပၤလၢအဝံအနါတဂၤန့ၣ်အိၣ်လီၤတဲဝဲ တုၤမ့ၢ်လဲၤဃီၤလၢကစီၤပၤလၢအဝံအနါတဂၤန့ၣ်အအိၣ်ဘျီန့ၣ် ကၠီဖီၣ်ဃဲန့ၣ် ဖီၣ်ထီၣ်ဃဲတဘ့ၣ်န့ၣ် ကလီညါဝဲဒၣ်တဲဝဲ ကစီၤပၤလၢအဝံအနါထီၣ်တဂၤန့ၣ်န့ၣ် အခီၣ်ဒ့န့ၣ် တဲဝဲတိၤတကုာ်နၤ လၢတိၤတကုာ်ဘျီန့ၣ် တဲဝဲဒၣ် တၢ်ကဂီၤထီၣ်ညါကၠီဖီၣ်ဃဲန့ၣ် အခိၣ်သၣ်ဃံဆူၣ်န့ၣ် လၢကဂီၤထီၣ်ကၠီဖီၣ်ဃဲခိၣ်သၣ်ဃံဆူၣ်န့ၣ် ကၠီဖီၣ်ဃဲကလီညါဝဲန့ၣ် တဲဝဲဒၣ်စုဒ့တိၤဒီးတခီနၤ တကၠိဖိလဲၣ် ကၠီဖီၣ်ဃဲကလီဒ်န့ၣ် စုဒ့တိၤခီၣ်ဒ့တိၤတပျၢ်ဖိဒီးဘျီန့ၣ် ပှၤတဲဝဲဒၣ် တုၤမ့ၢ်လၢအစုဒ့တိၤခီၣ်ဒ့တိၤဘျီန့ၣ် တၢ်ရ့းလီၤဖၢနၤ ပှၤလၢရ့းလီၤဖၢလီၤန့ၣ် ကဲထီၣ်လၢကစီၤပၤလီၢ်လီၢ်လီၤနၤ ကဲထီၣ်လၢကစၢ်စီၤပၤန့ၣ် ဖဲလီၤန့ၣ် ကၠီဖီၣ်ဃဲန့ၣ် ဘ့ၣ်လီၤဖဲလံတဘျီညါန့ၣ်ဒု ကၠီဖီၣ်ဃဲန့ၣ် ဘ့ၣ်လီၤဖဲလီၤန့ၣ် လဲၤဃီၤဝဲဒၣ်ဆူ ကစီၤပၤထီၣ်န့ၣ် တၢ်ဖျ့လီၤညီကစီၤပၤန့ၣ် တဲဝဲဒၣ် ဆွး ဆွး ဆွးဖဲန့ၣ် နွံထံၣ်န့ၣ်, ဖဲန့ၣ် ကၠီဖီၣ်ဃဲန့ၣ် ကျီလီၤဝဲဒၣ်ဒီးဃဲဖးဒိၣ်တဘ့ၣ် ဃဲမၤကိၤတဘ့ၣ်န့ၣ် ကျီလီၤညါတီတီကစီၤပၤန့ၣ် နခိၣ်သၣ်ဃံဒီးလံ ဖီၣ်ကနၤဖဲန့ၣ်န့ၣ်, တကၠိဖိလဲၣ် ကၠီဖီၣ်ဃဲန့ၣ် ကျီလီၤညါကစီၤပၤန့ၣ် စးလၢအခိၣ်တုၤလၢလၢခီၣ်န့ၣ် ကျီညါဖီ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  ယဲၢ်ညီဝဲ ဖီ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 န့ၣ်တဲဝဲ, ယဲၢ်လီၤဝဲတပျၢ် ယဲၢ်ထီၣ်ဝဲတပျၢ် ယဲၢ်လီၤဝဲတပျၢ် ယဲၢ်ထီၣ်ဝဲတပျၢ် နွံဝီဘျီန့ၣ်, ကစီၤပၤန့ၣ်ဒုးန့ၣ် ပှၤတၢ်ကိးပသူထီၣ်က့ၤလၢပှၤကညီကျိာ်ဒ်သိးလၢပှၤမုၢ်ဆ့ၣ်မုၢ်ဂီၤတဲရၣ်သီၣ်လံ တဘျီညါန့ၣ်န့ၣ် အဲၣ်ဒိးအီထံသူၣ်ဝံသးစံးသးလၢမ့ၤလဲၣ် တဲဝဲ အဲၣ်ဒိးအီမ့ၤအဲၣ်ဒိးအီထံဒၣ်လဲၣ် တဘျီညါန့ၣ် တဲဝဲ, လၢတၢ်ကပၤန့ၣ် တၢ်နံၤသီၣ်ညါဟါဟါဟ့ဟ့ဟိဟိကလၢ်န့ၣ်, ပှၤနံၤသီၣ်ဒီးပိာ်မုၣ်ပိာ်ခွါဖဲန့ၣ်တပျၢ်န့ၣ် တဲဝဲ, ကၠီဖီၣ်ဃဲန့ၣ် ဖီၣ်ဒီးဖဲတဘိန့ၣ် လဲၤဃီၤလူၤဝဲလီၤနၤ, လဲၤဃီၤလၢပှၤနံၤသီၣ်လီၤတီၤဘျီန့ၣ် ကၠီဖီၣ်ဃဲန့ၣ် ကျီလီၤညါဒၣ်ဝဲဒၣ်ဖဲ ခိၣ်မ့ၤခိၣ်အီၣ်မ့ၤခိၣ်ဖဲန့ၣ် ခိၣ်ကျါန့ၣ်ခိၣ်န့ၣ်, ဖီဖးဖီဖး ကၠီဖီၣ်ဃဲကျီဝဲန့ၣ် ပျၢ်တကၠိဖိန့ၣ် တဲဝဲတၢ်သွံၣ်သ့ၣ်တဖၣ်န့ၣ် ယူၤဝၤလီၤညါန့ၣ် နကွၢ်ညါတၢ်သွံၣ်တဖၣ်န့ၣ် ယူၤဝၤလီၤညါန့ၣ် တဲဝဲဒၣ် သွံၣ်ပြိသွံၣ်ပြါထီၣ်ကလၢ်န့ၣ်, မ့ၢ်ဘၣ်ဃးလၢကစၢ်စီၤပၤန့ၣ် တဲဝဲဒၣ်ဖဲန့ၣ်န့ၣ် တၢ်သ့ၣ်နီၣ်ထီၣ်က့ၤအသးလီၤနၤ, တုၤမ့ၢ်လၢတၢ်သ့ၣ်နီၣ်ထီၣ်က့ၤသးလီၤန့ၣ်, ပှၤတၢ်ကွၢ်တၢ်ဖီၣ်လီၤအစုဒ့ခီၣ်ဒ့ဘျီန့ၣ် ပှၤ အစုဒ့တတိၤခီၣ်ဒ့တတိၤလၢၤဘၣ်တဲဝဲ, ဘၣ်ဃးလၢပှၤစုဒ့တိၤခီၣ်ဒ့တိၤန့ၣ် ကဲဝဲဒၣ်လၢတၢ်ဝံတၢ်နါလီၤ. ဘၣ်ဃးလၢကစၢ်စီၤပၤတၢ်န့ၣ်ဒုး တဝံအစုဒ့တတိၤခီၣ်ဒ့တတိၤလၢၤဘၣ်နၤ, ဖဲဘျီန့ၣ် တဲဝဲဒၣ်ပှၤ လၢတၢ်သွံၣ်ယွၤလီၤလီၢ်လၢတၢ်အီၣ်မ့ၤလီၢ်သ့ၣ်တဖၣ်န့ၣ်န့ၣ် တဲဝဲတကၠိဖိန့ၣ် တၢ်ကိးပသူထီၣ်ညါန့ၣ် မိၢ်ပၢ်ဧၢ ပှၢ်တကၠိဖိန့ၣ် လီၤမၢ်လၢာ်, တၢ်သီၣ်တပျၢ်လီၤန့ၣ် တဲဝဲဒၣ်သံလီၤသံလီၤနၤ, တၢ်သီၣ်ဒ်သိးသံလီၤသံလီၤ သံကွံာ်သံကွံာ်, နဲလၢနဃိန့ၣ် တဲဝဲဒၣ် လၢနဃိန့ၣ်န့ၣ် မၤယါဃိန့ၣ်န့ၣ် ပဘၣ်သံဃုာ်ဒီးနၤလီၤနၤ, ပှၤတဲတၢ်သီၣ်ဝဲန့ၣ် ကျးဒ်သိးလၢတၢ်ကလူၤတၢ်ကလၤတဲတၢ်သီၣ်လီၤနၤ, ပှၤသံဖဲန့ၣ်န့ၣ် တၢ်သံတၢ်ပှၢ်န့ၣ် လီၤဂာ်လၢကျီကျါန့ၣ် တၢ်သွံၣ်ယွၤလီၤညါဒီဒူၣ်န့ၣ်, ပှၤဘၣ်ဃးလၢတၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ်န့ၣ် အကစၢ်သ့ၣ်တဖၣ်န့ၣ်သံလီၤတဘျီညါန့ၣ်န့ၣ်, ဖဲန့ၣ်ကၠီဖီၣ်ဃဲန့ၣ် ထုးထီၣ်ဝဲအဃဲတဘ့ၣ်န့ၣ် တၢ်ထိးလီၤဝဲဒၣ်တၢ်သွံၣ်တၢ်စီၤလၢကဲဝဲဒၣ်ဒီးအဃဲမၤကိၤနးဘၢၣ်ငါတဘ့ၣ်န့ၣ်ဝံၤလီၤန့ၣ်, တၢ်ဟဲဂီၤဆူကစၢ်စီၤပၤန့ၣ်တဲဝဲ တၢ်ဒိၣ်ကစၢ်စီၤပၤဧၢ, တဘျီညါအံၤဒုးမၤသံန့ၢ်နၤလၢာ်လံ. တၢ်ဝံတၢ်နါတၢ်ကလူၤတၢ်ကလၤတၢ်အၢတၢ်သီသ့ၣ်တဖၣ်လၢအိၣ်နၢနပူၤသ့ၣ်တဖၣ်န့ၣ်ခဲလၢာ်န့ၣ် သံလၢာ်လံ ဟးထီၣ်လၢာ်လံ. အဃိန့ၣ်ဒုးစးထီၣ်ဂ့ၤတၢ်နံၤဒီးဆူမဲာ်ညါန့ၣ် ကိးဖှိၣ်ကိးတံၤက့ၤနဖိန့ၣ်လံန့ၣ် ကၠီဖီၣ်ဃဲတဲဝဲဒၣ်ဒ်နၤ ကိးဖှိၣ်ကိးတံၤက့ၤနဖိန့ၣ်လံ ဒီးတၢ်အၢတၢ်သီတၢ်တဂ့ၤတၢ်တဝါဘၣ်လၢ ဘၣ်ဃးလၢ နခူပဝ့ၢ်ပူၤသ့ၣ်တဖၣ်န့ၣ်ဒုးတအိၣ်လၢၤဘၣ်. အဃိန့ၣ်ဒုးမၤဂ့ၤထီၣ်က့ၤနခူနဝ့ၢ် ဒီးထိးကဆှီမၤကဆှီလၢသံ နဟံၣ်ဖးဒိၣ်နဃီဖးဒိၣ်နနူၢ်နစီၤပူၤဖဲန့ၣ်တဲဝဲ. ကၠီဖီၣ်ဃဲတဲဒၣ်န့ၣ်ဝံၤဘျီန့ၣ် တဲဝဲဒၣ် ပှၤကစၢ်စီၤပၤန့ၣ် တၢ်ဟဲစံၣ်ဃီညါတူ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 လၢ ကၠီဖီၣ်ဃဲန့ၣ် တၢ်ဟဲဖီၣ်ဃုညါကၠီဖီၣ်ဃဲန့ၣ် တၢ်ဘါလီၤညါကၠီဖီၣ်ဃဲန့ၣ် တၢ်ဟီၣ်ပသ့န့ၣ် ဟုဟုန့ၣ် ဝ့ၢ်စးထီၣ်မး တၢ်ဟီၣ်ပသ့ဘျီန့ၣ် တၢ်ကွၢ်လီၤဝဲဒၣ် အဖိခွါမဲာ်န့ၣ် တၢ်ဟဲစံၣ်ဖီၣ်ဃုာ်ဒီးအဖိခွါန့ၣ် တၢ်ဟီၣ်ညါဟုဟုဘျီန့ၣ် တၢ်သံကွၢ်ဝဲဒၣ်အဖိခွါန့ၣ် ဒီးနမိၢ်မးတဲဝဲ နမိၢ်မး ဒီးနဒ့မုၣ်ဒ့ခွါကျါမး ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် လဲၤက့ၤဘျီနၤ. ဝ့ၢ်တုၤမ့ၢ်စးထီၣ်ဘျီန့ၣ် ကစၢ်စီၤပၤန့ၣ် လီၤကမၢကမၣ်ညါတၢ်န့ၣ် တဲဝဲဒၣ်လီၤဂာ်ညီလၢလီၤဂာ်လၢပှၤသံဝံၤတဝီန့ၣ် ပၢၢ်ထီၣ်ဝဲတသ့ၣ်ညါတၢ်နီတမံၤလၢၤဘၣ်ကန့ၣ်န့ၣ်. စးထီၣ်ဖဲဘျီန့ၣ် ကၠီဖီၣ်ဃဲန့ၣ်ဒုးန့ၣ် တၢ်ကွၢ်ထီၣ်ဝဲဒၣ်ကစီၤပၤဖိခွါန့ၣ် မဲာ်တဲဝဲဒၣ်ဒ်နၤ ကဲခွါ တဘျီညါအံၤဒုးန့ၣ် ဒီးနပၢ်ခူအဝ့ၢ်န့ၣ်န့ၣ် ကယဲၢ်မ့ၢ်ဘိးဘၣ်သ့ၣ်ညါလီၤက့ၤ, ကယဲၢ်မ့ၢ်နပၢ်ထံဖိကီၢ်ဖိကမျၢၢ်န့ၣ် မၢဟဲက့ၤကဒါလၢ ထံ အဝဲအထံအကီၢ်ပူၤဖဲအခူအဝ့ၢ်ပူၤန့ၣ်, ဒီးဝဲနာ်က့ ပှၤအိၣ်လၢကစၢၢ်ခံကလိကျါနာ်က့ ပကဟဲလီၤအိၣ်ဖှိၣ်က့ၤလီၤနၤ တဘျီညါ ပကဟဲလီၤဟးလၢသုတၢ်လီၢ်တၢ်ကျဲဒီး ပကဟဲလီၤဟးအိၣ်ကိးသုက့ၤနၤ. ဒီးပှၤထံဖိကီၢ်ဖိဘၣ်ဃးလၢဟးစံၣ်အိၣ်လၢ ကစီၤပၤလၢအဂၤဃုဝ့ၢ်အကျါတကျါန့ၣ် မၢဟဲက့ၤဖှိၣ်ဝဲဒၣ်လၢနပၢ်တၢ်လီၢ်တၢ်ကျဲန့ၣ်, ဒီးတၢ်လီၢ်တၢ်ကျဲတကျါဒီးမုာ်မးခုၣ်မး, ဒီးတၢ်ပလီၢ်တၢ်ခုၣ်ဒိၣ်မး ထံကျိကျါဒီးဂ့ၤဒိၣ်မး ဆှံဒိၣ်မး, အဃိန့ၣ် သုအိၣ်မုာ်အိၣ်ခုၣ်လီၤမး တဘျီညါဒုးန့ၣ် ကိးဖှိၣ်က့ၤသုပှၤန့ၣ် စးထီၣ်န့ၣ် ကစီၤပၤဖိခွါန့ၣ် ဘိးဘၣ်သ့ၣ်ညါလီၤဆူ ကစီၤပၤဃုဝ့ၢ်န့ၣ်အိၣ်လီၤန့ၣ်, ကစီၤပၤဃုဝ့ၢ်တကျါနာ်က့ဒုး ဟဲဖှိၣ်ဟဲတ့ၢ်ဝဲတဘျီညါတဲဝဲ, ဟဲဖှိၣ်ဝဲဒၣ်လၢကစီၤပၤလၢအဝံအနါ အတဝံတနါလၢၤဘၣ်တဘျီညါ, ဟဲဖှိၣ်ဝဲဒၣ်လၢကစီၤပၤလၢကၠီဖီၣ်ဃဲ လဲၤမၤသံဝဲဒၣ်တၢ်ဝံတၢ်နါတဝ့ၢ်န့ၣ် တဲဝဲတဘျီန့ၣ်, ကစီၤပၤဃုဝ့ၢ်နာ်က့ တၢ်တဲဝဲဒၣ်နၤ တၢ်ဟဲဖှိၣ်ဘျီန့ၣ်, တၢ်ဟဲသူၣ်ထီၣ်က့ၤဟံၣ်ဃီ တၢ်ဟဲမၤစၢၤ တၢ်ဟဲဆှၢတၢ် ဒ်သိးဘၣ်ဃးလၢတၢ်မၤစၢၤသ့ၣ်တဖၣ်န့ၣ် ပှီၤပှီၢ်နၤ, ဖဲန့ၣ်န့ၣ် တဲဝဲဒၣ် ကၠီဖီၣ်ဃဲန့ၣ်ဒုး တၢ်က့ၤထီၣ်က့ၤဆူအသဝီနၤ တၢ်ကွၢ်ထီၣ်ဝဲဒၣ်ကစီၤပၤဖိခွါန့ၣ်မ့ၢ်တဲဝဲဒၣ်ဒ် ယကက့ၤထီၣ်က့ၤဆူယသဝီ, အဃိန့ၣ်န့ၣ်, ဒီးတယံာ်တမီၢ်ဒီး နမ့ၢ်ချုးမ့ၢ်ဒၣ်ဒီး နက့ၤထီၣ်ပီယခံန့ၣ်, မ့တမ့ၢ်ဟီဒီးနကအိၣ်တ့ၢ်ဒီးနပၢ်, ဒီးနဒ့မုၣ်တဒါမး အိၣ်တ့ၢ်လၢကစၢၢ်ခိၣ်န့ၣ်, မၢက့ၤကိးက့ၤသုနၤ. ဖဲန့ၣ်န့ၣ် တဲဝဲဒၣ် ပှၢ်တဘျီညါန့ၣ်ဒုး တဲဝဲဒၣ်ကစီၤပၤဖိခွါန့ၣ် ဒီးကစီၤပၤနာ်က့ၤဒုး ပိာ်ထီၣ်ကၠီဖီၣ်ခဲခံကၠီ. ဖဲန့ၣ်န့ၣ် တဲဝဲထံဖိကီၢ်ဖိတဘျီညါန့ၣ် ဟဲက့ၤဖှိၣ်က့ၤပှီၤ ပှီၤဟဲက့ၤမၤကဆှီက့ၤဝဲဒၣ် ကစီၤပၤခူအဝ့ၢ်န့ၣ်. ဖဲဘျီန့ၣ် ကစီၤပၤဒီးကၠီဖီၣ်ခဲဒီး အဝဲအဖိခွါနာ်က့ၤ လဲၤထီၣ်ပိာ်ကၠိဝံၤအဖိမုၣ်လၢကစၢၢ်ခိၣ်န့ၣ် လဲၤထီၣ်ဘျီန့ၣ် တဲဝဲဒၣ် ဘၣ်ဃးလၢကၠီဖီၣ်ခဲဒုးက့ၤတုၤလၢအသဝီဘျီန့ၣ် တၢ်က့ၤဘ့ၣ်လီၤက့ၤအဖဲမိၢ်န့ၣ်ဃဲဃဲ, တၢ်က့ၤပာ်ဝဲဒၣ်ဘၣ်ဃးလၢအဖုဟ့ၣ်တ့ၢ်အီၤဒၣ်ရဲၣ်န့ၣ် က့ၤမၤကဆှီ, က့ၤမၤဝဲဒီးဖိဆံၣ်သၣ်တယီဘီလီၤန့ၣ် က့ၤမၤဝဲမူနီၢ်ဘျီန့ၣ် တဲဝဲဒၣ် ကစီၤပၤန့ၣ်ဒုး တၢ်လဲၤမံအိၣ်ကိးကၠီဖီၣ်ခဲနၤဘျီညါန့ၣ်ဒုး ကစီၤပၤဖိမုၣ်အဖိခွါန့ၣ် တၢ်လဲၤမံဟးလၢမံအိၣ်ကိးကၠီဖီၣ်ခဲလီၤ. ဖဲန့ၣ်ကစၢ်စီၤပၤတဲဝဲဒၣ်ဒ်နၤ, ကၠီဖီၣ်ခဲတဂၤဒုး ကဘၣ်လဲၤလီၤလၢယခူယဝ့ၢ်လီၤ, မ့ၢ်တလဲၤဘၣ်ဒုးတသ့ဘၣ်တဲဝဲ, ဘၣ်ပိာ်ယခံလီၤတဘျီညါဒုးန့ၣ် ပှၢ်ကစီၤပၤဖိခွါန့ၣ်ဒုး တၢ်ယူၤဖီၣ်ဟုတံၢ်ကၠီဖီၣ်ခဲန့ၣ် တဲဝဲဘၣ်လဲၤယလီၤ, ကၠီဖီၣ်ခဲဒုးဘၣ်လဲၤနၤ. ပှၢ်စးထီၣ်န့ၣ် ကၠီဖီၣ်ခဲအဒူဖိသဝီဖိနာ်က့ၤဒုး ပိာ်ထီၣ်ကၠီဖီၣ်ခဲခံကၠီ, ပိာ်ထီၣ်ကစီၤပၤခံလၢကၠီနၤတဲဝဲ, လဲၤလီၤဝဲဒၣ်ဆူကစီၤပၤခူကစီၤဝါပၤဝ့ၢ်လီၤတဘျီညါန့ၣ်န့ၣ်. စးထီၣ်ဘျီန့ၣ် တဲဝဲဒၣ် ဘၣ်ဃးလၢကစီၤပၤဖိမုၣ်တဒါနာ်က့ၤဒုး မ့ၢ်ဘၣ်တဲတီတီန့ၣ်ဒုး ကစီၤပၤနာ်က့ၤဒုး ဘၣ်သူၣ်ဘၣ်သးဝဲဒၣ်ဒီးကၠီဖီၣ်ခဲနၤဝဲန့ၣ်န့ၣ်. ဖဲန့ၣ်ဘျီဒီး တုၤလၢဘၣ်သူၣ်ဘၣ်သးဒီးကၠီဖီၣ်ခဲလီၤဒီး ကစီၤပၤဃုဝ့ၢ်ကျါနာ်က့ၤဒုး တၢ်ကၠီဖီၣ်ခဲတၢ်မံၤဒိၣ်ကတၢၢ်ဒီးတဘျီညါန့ၣ်န့ၣ်, ကစီၤပၤဃုဝ့ၢ်န့ၣ် ပှၤပျံၤဝဲကၠီဖီၣ်ခဲတၢ်န့ၣ် ကိးဂၤဒဲးတဲဝဲ, ပှၤပျံၤဝဲကၠီဖီၣ်ခဲန့ၣ် ပှီၢ်ပှီၢ်လဲၣ်. အဃိန့ၣ်ဒီး ကၠီဖီၣ်ခဲန့ၣ် တုၤမ့ၢ်လၢ မၤဝဲဒၣ် မၤသံဝဲဒၣ်တၢ်ဝံတၢ်နါတၢ်အၢတၢ်သီန့ၣ်ဝံၤဘျီန့ၣ်, ပှၢ်ကစၢ်စီၤပၤန့ၣ် ဃ့ဝံသးစူၤက့ၤအထံဖိကီၢ်ဖိန့ၣ် ပှီၢ်ပှီၢ်လီၤန့ၣ် ပှၤထံဖိကီၢ်ဖိတဲနၤ, တဘၣ်နီတမံၤဘၣ် တၢ်ဒိၣ်ကစၢ်စီၤပၤဧၢ, တမ့ၢ်ကီးလၢနကစၢ်အဲၣ်ဒိးမၤဝဲခီဖျိလၢတၢ်ဝံတၢ်နါတၢ်ကလူးတၢ်ကလၤတၢ်တဂ့ၤတၢ်တဝါဘၣ်ဒီး တၢ်အၢတၢ်သီ ကန့ၣ်အဃိဒီး နဲဒၣ်က့ၤဒီး နဘၣ်တူၢ်ဘၣ်တဆီအံၤလီၤ. တၢ်နဖိနမါဘၣ်ဒီး နအီၣ်ဒံးဘျီဒုဒီး ဝဲနာ်က့ၤ ပဖိပလံၤဒု နလိၣ်တဲလၢၤဝဲလဲၣ်နၤ, ဘၣ်ကိၢ်ဘၣ်ဂီၤလၢတဂ့ၤ, တၢ်ပူၤကွံာ်လီၤန့ၣ် ပူၤကွံာ်လီၤနၤ, ပတဆိကမိၣ်လၢၤဘၣ်နၤ. စးလီၤန့ၣ် ကစၢ်စီၤပၤန့ၣ် ဘိးဘၣ်သ့ၣ်ညါလီၤလံနၤ, သးကဖျီဒၣ်သးဖိမုၣ်ဒီးကၠီဖီၣ်ဃဲလီၤတဲဝဲ. ဝါ ကၠီဖီၣ်ဃဲနာ်က့ၤဒု တၢ်ကွၢ်ဘၣ်ဖိမုၣ်ဂ့ၤဃဲဃဲနာ်က့ၤတသီၣ်ဘၣ်နၤ. ဖဲဘျီဒီး တုၤမ့ၢ်လၢကစီၤပၤဘိးဘၣ်သ့ၣ်ညါဘျီန့ၣ် တဲဝဲဒၣ် ဘၣ်ဃးလၢကစီၤပၤဂၤဃုဝ့ၢ်နာ်က့ၤန့ၣ် တဲဝဲထံဖိကီၢ်ဖိကမျၢၢ်န့ၣ် အဲၣ်ဒိးထံၣ်ဘၣ်ကၠီဖီၣ်ဃဲနၤဧၢ တဲဝဲ. ပှၢ်ကစီၤပၤဃုဝ့ၢ်န့ၣ် ဟဲညါဃုဝ့ၢ်ဒဲးဒ်န့ၣ် တဲဝဲ ထံဖိကီၢ်ဖိကမျၢၢ်နကွၢ်ဘၣ်ညါန့ၣ် ပှၤကညီဖးညါန့ၣ် နကွၢ်ကဲလၢာ်န့ၣ် တဲဝဲဒၣ် ထီၣ်ပြိပာ်ပှၤကညီခိၣ်သၣ်ဃံကျါန့ၣ် ပှၤကညီကျါန့ၣ် တဖျၢၣ် ပှၤကညီကျါန့ၣ် တဂၤတဂၤတဂၤဂၤရဲၣ်လီၤသးဖးညါန့ၣ်န့ၣ် နကွၢ်ကတ့ၢ်ပာ်ယၤ. ဖဲလီၤန့ၣ် ပှၤဖျီဒၣ်ကၠီဖီၣ်ဃဲလီၤ တဲဝဲ ဒီးကစီၤပၤဖိမုၣ်တဒါန့ၣ် တုၤမ့ၢ်လၢကစီၤပၤဖျီဒၣ်ဖိမုၣ်ဒီး အဝဲ အဖိမုၣ်တဒါဒီးကၠီဖီၣ်ဃဲဝံၤဘျီန့ၣ် ပှၤကဒုးထီၣ်ကၠီဖီၣ်ဃဲလၢကစီၤပၤနၤဧၢ, ကၠီဖီၣ်ဃဲတဲဝဲ သးကမၢဝဲဒၣ်လၢသးကၠီနၤ, သးကၠီလၢအဝဲနဖိခွါဒိၣ်န့ၣ် လၢသးကၠီသးယီၤဖးန့ၣ် ကထီၣ်ဒၣ်ဝဲလၢအပၢ်လီၢ်န့ၣ် ဘၣ်နီတမံၤဘၣ်. နာ်က့န့ၣ် သးကကဲန့ၢ်ဝဲဒၣ် သးကၠီအပျဲၢ်ခိၣ်ဆၢၣ်မး bodyguard မးတဲဝဲ, ကစီၤပၤပျဲၢ်ခိၣ်ဆၢၣ်မးလိၣ်ဘၣ်. နဲဒုးနသူၣ်ပှၢ်သးပှၢ်လံ ပၢ်ဧၢနၤ, တၢ်ကွၢ်ကစီၤပၤန့ၣ် မ့ၢ်တဲဝဲဒၣ် နဲဒုးနသူၣ်ပှၢ်သးပှၢ်လံ မၤစိးလၢရ့, မၢလၢနဖိခွါထီၣ်လၢနလီၢ်န့ၣ်, နာ်က့န့ၣ် ယကကဲန့ၢ်နဖိခွါ bodyguard လိၣ်ဘၣ်နၤ, ယကကဲန့ၢ်ယကၠီ bodyguard လံနၤ. စးထီၣ်ဖဲဘျီန့ၣ် တဲဝဲဒၣ် ပှၤဒုးထီၣ်ဝဲဒၣ်အဝဲအဖိခွါန့ၣ် ထီၣ်လၢကစီၤပၤနၤ. ဘၣ်ဃးလၢကၠီဖီၣ်ဃဲဒုးကဲထီၣ်ဝဲဒၣ်အကၠီဒၣ်န့ၣ် အ bodyguard န့ၣ် ဘၣ်ဆၣ်သနာ်က့န့ၣ် တၢ်ဘၣ်ဃးလၢကၠီဖီၣ်ဃဲဒၣ်န့ၣ်ဒုး ပှၤကၠီၣ်ထံဝဲဒိးန့ၢ်ဒံးကစီၤပၤဒံးနၤ. ကစီၤပၤနွံဝ့ၢ်တဲဝဲ ဃုဝ့ၢ်နွံဝ့ၢ်နာ်က့န့ၣ် ကၠီၣ်ထံကၠီဖီၣ်ဃဲလီၤဖဲန့ၣ်န့ၣ်. ဒီးတုၤမ့ၢ်လၢကၠီဖီၣ်ဃဲဖျီက့ၤသးဒီး ကစီၤပၤဖိမုၣ်တဒါလီၤဒီး မ့ၢ်တဲတီတီန့ၣ် အိၣ်မုာ်ဆိးပၢၤဂ့ၤနၤ. ဒီးအိၣ်မုာ်အိၣ်ခုၣ်ထီၣ်က့ၤ ဒ်သိးတၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်န့ၣ်န့ၣ် သံလၢဘျီန့ၣ်တဲဝဲ တၢ်တဂ့ၤတၢ်တဘၣ်သ့ၣ်တဖၣ်န့ၣ် ဟးထီၣ်ဝံၤလၢကၠီဘျီန့ၣ်ဒီး ခူဝ့ၢ်ကျါန့ၣ် အိၣ်မုာ်အိၣ်ခုၣ်ထီၣ်က့ၤဒီး ကစီၤပၤသးပှၢ်တလၢဝံနါတၢ်နာ်က့တဝံတနါလၢၤဘၣ်ဘျီညါအံၤ. ဒီးအိၣ်မုာ်ဆိးပၢၤလီၤဒီး တၢ်လၢပျၢၤယုၢ်န့ၣ် ကတၢၢ်ဝံၤဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီ ဒ့မုၣ်ဒ့ခွါမုၣ်အါဖါတံၢ်ဖံဖု လၢဟ့ၣ်ဂံၢ်ဟ့ၣ်ဘါကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါမၤန့ၢ်အီၣ်ကဲနုာ်ဒုၣ်နုာ်ဒါဒၣ်သုဝဲကိးဒံနီၢ်ဒဲးတက့ၢ်နီၤ. တကးဒံးဘၣ်န့ၣ် လၢယတၢ်တဲတၢ်လၢပျၢၤသ့ၣ်တဖၣ်အပူၤန့ၣ် အကမူးကမၣ်ဒီးကအိၣ်စ့ၢ်ကီးဝဲနီၤ. အဃိန့ၣ်ဒုး ဃ့ဝံသးစူၤဘၣ်သုကိးဒံနီၢ်ဒဲးလီၤနီၤ. တၢ်ဘျုးတၢ်ဖှိၣ်လီၤ.